အဆိကတၢၢ် ပသးခုစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလၢကစၢ်ယွၤပာ်မူဒံးပှၤ, ကစၢ်ယွၤဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ်လုၢ်ဒိၣ်ပှ့ၤဒိၣ် ဒ်အံၤအသိးလၢပကအိၣ်ဘၣ်လၢကစၢ်ယွၤအဂၢၢ်ပူၤ, ပကမၤလိဘၣ်ယွၤအကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ်အဃိဒီး ပစံးဘျုးယွၤဒိၣ်မးန့ၣ်လီၤ. ဒီးတကးဘၣ် ပသးအိၣ်ဆၢဂ့ၤဆၢဝါလိာ်စ့ၢ်ကီးပသးလၢမုၢ်တဟါညါအံၤ ပအိၣ်လၢတၢ်လီၢ်တတီၤညါအံၤမ့ၢ်ဂ့ၤ, ပဒီပုၢ်ဝဲၢ်မိၢ်ပၢ်သရၣ်သမါအိၣ်လၢတၢ်လီၢ်အယံၤလၢအအိၣ်လၢထံချၢကီၢ်ချၢသ့ၣ်တဖၣ် ပဖှံဖူသ့ၣ်တဖၣ်မ့ၢ်ဂ့ၤ, သးအိၣ်ဆၢဂ့ၤဆၢဝါလိာ်ပသးကိးဂၤဒဲးလၢဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤ ဒီးဂီၤလၢအဂ့ၤကိးဂၤဒဲးန့ၣ်တက့ၢ်. မ်ယွၤလၢအမူဝဲတဂၤ ဘျုးထူးဖှိၣ်ထီၣ်တၢ်ဆိၣ်ဂ့ၤဆိၣ်ဝါန့ၣ် ကလီၤဘၣ်လၢသုလိၤကိးဒံကိးနီၢ်ဂၤဒဲးထူထူတီၤတီၤ မ့ၢ်တၢ်ဆၢဂ့ၤဘၣ်လၢအဆိန့ၣ်လီၤ. အခဲအံၤန့ၣ် ပကရူၢ်သကိးဝဲဒၣ်ပမီထိၣ် ဒ်အညီနုၢ်အသိး လၢမ့ၢ်ဝဲဒၣ် 1 ၡမူၤအ့လး အဆၢဒိၣ် 12 အဆၢဖိ 24 မ့ၢ်ဝံၤန့ၣ်ဒီး ယကဘါထုကဖၣ်ကွဲမုာ်က့ၤကစၢ်ယွၤန့ၣ်လီၤ. 1 ၡမူၤအ့လး အဆၢဒိၣ် 12 အဆၢဖိ 24, ထဲပျံၤယွၤဒီးမၤအတၢ်လၢတၢ်မ့ၢ်တၢ်တီ လၢသုသးဒီဖျၢၣ်ညါတက့ၢ်. အဂ့ၢ်ဒ်အံၤ, ကွၢ်ဆိကမိၣ်တၢ်အဒိၣ်တဖၣ်လၢအမၤန့ၢ်သုဂီၢ်တက့ၢ်. ပကဘါထုကဖၣ်ကွဲမုာ်ကစၢ်ယွၤ, လၢပှဲၤဒီးတၢ်အဲၣ် လၢပှဲၤဒီးတၢ်သးကညီၤ သုတၢ်လိၣ်ဘၣ်သးဘိစီဆှံကစၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒိၣ်နီၢ်မးန့ၣ်လီၤ. ပမ့ၢ်နဖိလၢအဂံၢ်စၢ်ဘါစၢ်လီၤ. ပအၢၣ်လီၤလၢနခီၣ်ထံးမဲာ်ညါ ပတလၢတပှဲၤဘၣ်. ပမၤကမၣ်ကစၢ်သးဘိယွၤထီဘိဒီးထီဘိ ကိးမုၢ်နံၤမုၢ်နၤဒဲး ကိးနၣ်ရံၣ်ကိးဆၢကတီၢ်ဒဲး, လၢပတၢ်အိၣ်မူ ပတၢ်ပာ်သူၣ်ပာ်သး ပတၢ်ဆိကမိၣ်ဆိကမးသ့ၣ်တဖၣ်, ပစုတၢ်ဖံးတၢ်မၤခီၣ်တၢ်ထွဲ, ပမၤကမၣ်ဘၣ်ကစၢ်သးဘိယွၤလၢကျဲအါဘိလီၤ. ဘၣ်ဆၣ်သနာ်က့ဒီး ပသ့ၣ်ညါလၢကစၢ်ယွၤန့ၣ်အဲၣ်ပှၤ ထီဘိတဘိယူၢ်ဃီဒီး ဝံသးစူၤပှၤဒီးပျၢ်ပတၢ်ကမၣ်လီၤ. အဃိဒီးကစၢ်သးဘိယွၤဧၢ, ပစံးဘျုးနၤဒိၣ်မးလၢနဆိၣ်ဂ့ၤပတၢ်အိၣ်မူ, အဒိၣ်အါန့ၣ်နပာ်ပှၤလၢဖိလီၢ် ပကအိၣ်ဒီးဘၣ်နၤလၢပၢ်, ပစံးဘျုးနၤလီၤ. ဒီးတကးဘၣ် ပစံးဘျုးနၤလၢနဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်လုၢ်ဒိၣ်ပှ့ၤဒိၣ်, နပာ်မူပာ်ဂဲၤဒံးပှၤ, ဒ်သိးပကမူလၢနဂီၢ်လီၤ. ဒီးပကမူဒီးပကမၤလၤကပီၤနၤ မူဒီးဘူၣ်ထီၣ်ဘါထီၣ်ဘၣ်ဒံးနၤ, အဃိဒီးပစံးဘျုးက့ၤနၤဒိၣ်မး. ဒီးတကးဘၣ် ပစံးဘျုးနၤလၢနဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် လုၢ်ဒိၣ်ပှ့ၤဒိၣ်ဒ်အံၤအသိး, ခီဖျိလၢပကနၢ်ဟူဘၣ်နကလုၢ်ကထါလၢ တဘျီဘၣ်တဘျီ တဘျီဘၣ်တဘျီ, အဃိဒီးပစံးဘျုးနၤဒိၣ်မး နကတဲာ်ကတီၤန့ၢ်ပှၤပခိၣ်ပနၢ်လုၢ်ဒိၣ်ပှ့ၤဒိၣ် လၢသိၣ်လိန့ၢ်ယုၤပှၤလၢထူကလုၢ်ယွၤကထါတၢ်မ့ၢ်တၢ်တီသ့ၣ်တဖၣ်, အဃိဒီးပစံးဘျုးက့ၤနၤဒိၣ်မး မ်နမံၤဘၣ်တၢ်စံးထီၣ်ပတြၢၤန့ၣ်တက့ၢ်. ဒီးမုၢ်ဟါဒီးဆၢကတီၢ်နၣ်ရံၣ်ဝဲ ပန့ၢ်ဘၣ်တၢ်ခွဲးတၢ်ယာ်တၢ်သဘျ့လၢပှဲၤ လၢပကဘူၣ်ထီၣ်ဘါထီၣ်ဘၣ်နၤ ပကမၤလိဘၣ်နကလုၢ်ကထါအဃိဒီးပစံးဘျုးက့ၤနၤလီၤ. ဒီးပကွဲမုာ်စ့ၢ်ကီးနၤလၢနကဟဲလီၤအိၣ်ဒီးပှၤ လၢပတၢ်မၤလိနကလုၢ်ကထါတဘျီညါအံၤ, တၢ်ဘူၣ်ထီၣ်ဘါထီၣ်နၤတဘျီညါအံၤ, ခီၣ်ထံးခၢၣ်သးကတၢၢ်ကလဲၤသးဂ့ၤဂ့ၤဘၣ်ဘၣ် ခီဖျိလၢယွၤအဘျုးအဖှိၣ်တၢ်ဆိၣ်ဂ့ၤ တၢ်ခဲလၢာ်ခဲဆ့ကဘၣ်လီၢ်ဘၣ်စးဝဲ, ဆိၣ်ဂ့ၤက့ၤပသရၣ်ဒိၣ် ဒီးဖိအီၤလၢနသးမုၢ်စီဆှံလၢတၢ်စံးတၢ်ကတိၤ နကလုၢ်ကထါအံၤန့ၣ်အိၣ်ဒီးအီၤ ပၢၤဘၣ်အီၤလၢနသးမုၢ်စီဆှံအစိကမီၤဒီးအနဲ ကယဲၢ်မ့ၢ်ကစၢ်ယွၤအကလုၢ်ကထါလၢကသီၣ်ထီၣ်တဘီလၢ်လၢ်လၢတဟါညါအံၤန့ၣ်ဒီး, ကမ့ၢ်တၢ်ဟဲခီဖျိသးလၢကစၢ်သးဘိယွၤသးမုၢ်စီဆှံဒုးစံးဒုးကတိၤအီၤအိၣ်ဒီးအီၤ, ဒီးမၤစၢၤအီၤ ဟ့ၣ်အီၤတၢ်ဂံၢ်တၢ်ဘါလၢနီၢ်ခိနီၢ်သးစ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤက့ၤပဝဲယွၤပှၤဂီၢ်မုၢ်သ့ၣ်တဖၣ်လီၤ. ပသုးဘူးသးလၢနခီၣ်ထံးမဲာ်ညါအံၤစ့ၢ်ကီးန့ၣ်ဒီး ပတၢ်ဝံတၢ်ယိးကအိၣ်တဂၤတမံၤတဂၤတမံၤလီၤ. တနီၤနီၤတၢ်ဃၢတၢ်စူၢ်ကဘၣ်ပှၤ, တနီၤနီၤပကအိၣ်ဒီးတၢ်ဆူးတၢ်ဆါ တၢ်တမုာ်တလၤပှၤနာ်က့ကအိၣ်ဝဲဒၣ်လီၤ. ပဟဲလၢနခီၣ်ထံးန့ၣ် ပဟဲလၢတၢ်သူၣ်သးတဒ်သိးလိာ်သးဘၣ်. ဘၣ်ဆၣ်သနာ်က့ဒီးကစၢ်ဧၢ, နီၣ်ထီၣ်ဟီထီၣ်ကွံာ်န့ၢ်ပှၤသူၣ်အၢသးခံး, တၢ်သူၣ်ဃၢသးဃၢ တၢ်ကၢၣ်တၢ်ကျူ လၢအိၣ်လၢပပူၤသ့ၣ်တဖၣ်ခဲလၢာ်ခဲဆ့ဒီး ပျဲနသးမုၢ်စီဆှံပၢက့ၤပသူၣ်ပသး, ဒီးပကသးခုဘၣ်လၢ တၢ်မၤလိနကလုၢ်ကထါတဘျီညါအံၤ, ပကအိၣ်ဒီးတၢ်သူၣ်ဖှံသးညီ တၢ်သူၣ်ခုသးခုလၢနပူၤလၢပတၢ်ဘူၣ်ထီၣ်ဘါထီၣ်နၤတဘျီညါအံၤ, ကမ့ၢ်လၢသူၣ်လၢသးဒီးလၢတၢ်မ့ၢ်တၢ်တီနီၢ်နီၢ်ကသ့န့ၣ်မၤစၢၤပှၤန့ၣ်တက့ၢ်. ဆိၣ်ဂ့ၤဘၣ်က့ၤဒံးစ့ၢ်ကီး ပဝဲလၢမၤသကိးတၢ်တဟါညါအံၤကိးဂၤဒဲး, ပဖိမုၣ်လၢဒ့န့ၢ်ပှၤတၢ်မ့ၢ်ဂ့ၤ တၢ်သးဝံၣ်စံးထီၣ်ပတြၢၤ, တၢ်ထုကဖၣ်လၢကဘၣ်တၢ်စိာ်ထီၣ်အီၤ ကမ့ၢ်တၢ်လုၢ်လၢဘၣ်ကစၢ်အသး, ဟဲလီၤစိာ်န့ၢ်ပှၤတၢ်ဘျုးတၢ်ဖှိၣ်ဒီးတၢ်ဆိၣ်ဂ့ၤန့ၣ်တက့ၢ်. ဆိၣ်ဂ့ၤက့ၤစဲးဖီကဟၣ်လၢဘၣ်တၢ်သူအီၤတဖၣ်လီၤ. ခဲအံၤပအးလီၤလၢနစုပူၤလီၤ. မ်နကသုးကျဲၤကတဲာ်ကတီၤစဲးဖီကဟၣ်တဖၣ် ကပူၤဖျဲးတၢ်ဟးဂူာ်ဟးဂီၤ, လၢ connection သ့ၣ်တဖၣ်စ့ၢ်ကီး ကဂ့ၤဝဲ ဘၣ်လီၤဘၣ်စးဝဲ, ပှၤလၢအိၣ်လၢဘူၣ်သကိးဘါသကိးတၢ်ဒီးပှၤလၢကလံၤကျါတဖၣ် ကနၢ်ဟူဘၣ်ယွၤကလုၢ်ကထါရှဲရှဲလၢကသ့န့ၣ် အိၣ်ဒီးပှၤ ဒီးမၤစၢၤက့ၤပှၤ ဒီးပဒိးအးလီၤက့ၤတၢ်ခဲလၢာ်လၢနစုပူၤ, ဆိၣ်ဂ့ၤက့ၤပပုၢ်လၢဖီၣ်န့ၢ်ပှၤစဲးဖီကဟၣ်, ပုၢ်ဒ့မုၣ်လၢဒိးန့ၢ်ပှၤတၢ်ဂီၤ, တဂၤလၢပလီၢ်ကျဲလၢတၢ်မၤသကိးတၢ်တဘျီညါ အိၣ်ဒီးပှၤကိးဂၤဒဲး, ဒီးဆိၣ်ဂ့ၤက့ၤပဝဲဒၣ်နပှၤဂီၢ်မုၢ်သ့ၣ်တဖၣ်ကိးဂၤဒဲးန့ၣ်တက့ၢ်. ပျၢ်ပှၤလၢပဂံၢ်စၢ်ဘါစၢ် ပတလၢတပှဲၤလၢအိၣ်ဒီးပှၤတူၢ်လိာ်က့ၤပတၢ်ဘူၣ်ထီၣ်ဘါထီၣ်နၤအံၤ, ထဲလၢပှၤနစၤရ့းဖိယ့ၣ်ၡူးခရံာ်မံၤပဃ့ကညးနၤ, ဒီးပကွဲမုာ်နၤလီၤတၢ်အဲၣ်ပၢ်ယွၤအိၣ်လၢမူခိၣ်ကစၢ်ဧၢ, အၤမ့ၣ်. ပကသးဝံၣ်စံးထီၣ်ပတြၢၤ ယွၤလၢထါသးဝံၣ် နီၣ်ဂံၢ်တၢ ဒ်ပသးဝံၣ်ညီနုၢ်တ့ၢ်လံအီၤအသိး, နီၣ်ဂံၢ်တၢလၢအမ့ၢ်ဝဲဒၣ် ပထီၣ်သရိာ်ဘါယွၤမူ, ပထီၣ်သရိာ်ဘါယွၤမူ, အိၣ်ဝဲဒၣ်လွံၢ်ဆၢလီၤ. ပမ့ၢ်ထံၣ်ဒီးပကသးဝံၣ်ကိးဆၢဒဲးန့ၣ်တက့ၢ်. ယသးခုစံးဒိၣ်လဲၣ်, တပှၤဂၤစံးယၤဟဲ, ပဘၣ်သးကပၤယွၤတက့ၢ်. အလၢယသးဒီဖျၢၣ်, ယထီၣ်ဆံးအကစၢ်, ဒီးစံးပတြၢၤကစၢ်ဖဲန့ၣ် စံးယွၤအလီၢ်မုၢ်မုၢ်, ကယဲၢ်လၢတၢ်အဘျုး, ဒီးခူဒုးကျိၤကရၢဃာ်အီၤ ဖဲန့ၣ်ပဒုးအိၣ်ဖျါ, ပတြၢၤဒီးဒၢကနၢၤ, တၢ်သးခုကစီၣ်ဆှံအကစၢ်. ဒၤဝံးဖိခွါဖးဒိၣ်, မၤကျၢၤအီၤလၢပစိၤ, ဒီးစံးနၢ်စံးညီၣ်တၢ်ဖဲန့ၣ်, မၢပှၤစီဆှံသးခု, ပှၤဒ့မုၣ်ပသးအုး, ဒီးပှၤအဖိမၤမုာ်ထီၣ်က့ၤ မ်လၢတၢ်ခိၣ်တၢ်မုၢ်, အိၣ်လၢနခူဒုးလီၤ, ဒီးဘၣ်နပှၤဝ့ၢ်ဖိခဲလၢာ်, ပှၤမ့ၢ်ဃုနၢ်တဂ့ၤ, ပတၢ်မၤအထီၣ်က့ၤ, တၢ်ဆိၣ်ဂ့ၤအကဘၣ်အီၤသ ပစံးဘျုးဘၣ်က့ၤ ယွၤအပှၤဂီၢ်မုၢ်ကိးဂၤဒဲးလၢသးဝံၣ်စံးထီၣ်ပတြၢၤယွၤ, ဒီးပစံးဘျုးဘၣ် ပဖိမုၣ်လၢဆှၢပှၤလၢတၢ်ဒ့လီၤ. ပစံးဘျုးကစၢ်ယွၤလၢပန့ၢ်ဘၣ်တၢ်ခွဲးတၢ်ယာ်လုၢ်ဒိၣ်ပှ့ၤဒိၣ် ဒ်အံၤအသိးလၢပအိၣ်ဘၣ်လၢကစၢ်ယွၤအဂၢၤပူၤလၢတၢ်သဘျ့ အဃိသတးဒီးလီၢ်အိၣ်လၢပဘၣ်စံးဘျုးကစၢ်ယွၤဖးဒိၣ်ဖးဒိၣ်, ပအိၣ်စ့ၢ်ကီးဒီးပခိၣ်ပနၢ်လုၢ်ဒိၣ်ပှ့ၤဒိၣ် လၢကစၢ်ယွၤဃုထၢပာ်လီၤန့ၢ်ပှၤ လၢကနဲၣ်ပှၤကျဲ ကဒုးဒိၣ်ထီၣ်ပှၤလၢသူၣ်လၢသး, အဃိဒီးပစံးဘျုးယွၤအလီၢ်အိၣ်ဝဲဒၣ်ဖးဒိၣ်ဖးဒိၣ်န့ၣ်လီၤ. တဟါညါအံၤစ့ၢ်ကီးန့ၣ် ပဟ့ၣ်လီၤက့ၤတၢ်ဆၢကတီၢ် လၢပတၢ်အိၣ်ဖှိၣ်သရၣ် သရၣ်ဒိၣ်နီၢ်ကစၢ်ဒၣ်ဝဲအစုပူၤလၢလၢပှဲၤပှဲၤ လၢကလုၢ်အီၣ်ပှၤလၢကစၢ်ယွၤအကလုၢ်ကထါန့ၣ်လီၤ. ပသးခုဒိၣ်မးလၢပအိၣ်ဒီး ကစၢ်ယွၤအကလုၢ်ကထါ လၢတဆီတလဲနီတဘျီဘၣ်အကျါန့ၣ်, တၢ်ကတိၤလၢပကစၢ်ခရံာ်သးဘိ အဝဲဒၣ်ဆိးကါဝဲဒၣ်ထီဘိဒီးအပျဲၢ်အဘီၣ်သ့ၣ်တဖၣ် လၢအိၣ်မူဒံးအခါမ့ၢ်ဂ့ၤ, လၢဂဲၤဆၢထၢၣ်သမူထီၣ်က့ၤအခါမ့ၢ်ဂ့ၤ, တၢ်ကတိၤလၢသူဝဲဒၣ်ဒုး မ်တၢ်ဃူတၢ်မုာ်အိၣ်ဒီးသုတက့ၢ်. အဃိန့ၣ်တနံၤညါအံၤ ပဒုးသ့ၣ်နီၣ်လိာ်သကိးပသးလၢကစၢ်ခရံာ်တၢ်ကတိၤ, ဒီးပဆၢဂ့ၤဆၢဝါလိာ်ပသး, မ်ခရံာ်တၢ်ဃူတၢ်ဖိးပၢပဝဲယွၤအပှၤမုၣ်ကိးဒ်နီၢ်ဂၤဒဲးတက့ၢ်. တၢ်ဘျုးဒိၣ်မးလီၤ. တဟါညါအံၤန့ၣ် ပအဲၣ်ဒိးမၤလိဝဲဒၣ်လံာ်စီဆှံ လၢပကတိၢ်န့ၢ်မူထွဲအီၤ လၢတနံၤညါအံၤပကစၢ်ခရံာ်တၢ်ကတိၤအကျါန့ၣ်, ပကဖးသကိးဝဲဒၣ် လံာ်မးသဲအဆၢဖးဒိၣ် 24 အဆၢဖိ 12 ဒီးတဟါညါအံၤ ပကမၤလိသကိးဝဲဒၣ် လံာ်စီဆှံတဆၢအံၤ ဒ်ကစၢ်ယွၤအသးစီဆှံ နဲၣ်လိပဝဲသ့ၣ်တဖၣ်အသိး, ဒီးပဝဲသ့ၣ်တဖၣ် ပကပာ်စှၤလီၤပသး, သးလၢအကိၢ်သ့ၣ်တဖၣ်အံၤကပျဲ ယွၤအသးစီဆှံအီၣ်ဂီၤကွံာ်အီၤ, လၢထါညါအံၤကစၢ်ကလုၢ်ကထါ တၢ်သိၣ်လိနဲၣ်ယပှၤအဖီလာ်န့ၣ်တက့ၢ်. ပမ့ၢ်ထံၣ် ပကဖးသကိး လၢကစၢ်တၢ်ကတိၤတၢ်ဒီးပှၤခီဖျိလၢကစၢ်ကလုၢ်ကထါအံၤန့ၣ်တက့ၢ်. လံာ်မးသဲအဆၢဖးဒိၣ် 24 အဆၢဖိ 12, ဒီးမ့ၢ်တၢ်တတီတလိၤဘၣ်ကအါထီၣ်ဒီး, ပှၤအါဂၤအတၢ်အဲၣ်တၢ်ကွံကစှၤလီၤဝဲလီၤ. တ့လီၤ. တဟါညါအံၤ တၢ်ဂ့ၢ်အခိၣ်သ့ၣ် လၢပအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိးပသးလၢကစၢ်ခရံာ် အတၢ်ကတိၤတထံၣ်အံၤ လၢဘၣ်ဃးဒီးတဲဝဲဒၣ်လၢမုၢ်နံၤခံကတၢၢ် အတၢ်မ့ၢ်တၢ်န့ၣ် တၢ်ကမၤအသးတခါ လၢစံးဝဲဒၣ်ပဝဲသ့ၣ်တဖၣ်ဒ်လဲၣ်, တၢ်တတီတလိၤကအါထီၣ် ဒီးတၢ်အဲၣ်တၢ်ကွံကစှၤလီၤလီၤ. အဃိန့ၣ် တနံၤညါအံၤ ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ပအဲၣ်ဒိးဟံးန့ၢ်သကိးတၢ်အဂ့ၢ်အခိၣ်တီ, အဒီး Bible study ဒ် ပမ့ၢ်ထီၣ်လၢအခိၣ်တီဖိနာ်က့သ့မး, နာ်က့ပမ့ၢ်ထီၣ်ဒီးအခိၣ်တီဖိန့ၣ် ပှၤတိၢ်နီၣ်အီၤညီတစဲးအဃိန့ၣ် ပလဲၤအီၤဒ်သိးပဝဲသ့ၣ်တဖၣ်ပကတိၢ်နီၣ်အီၤညီအဂီၢ်န့ၣ် တၢ်အခိၣ်တီ လၢတဟါညါအံၤ သးအိၣ်ဒီးဒုးသ့ၣ်နီၣ်ထီၣ်က့ၤ ပဝဲကစၢ်ဖိမုၣ်ဖိခွါကိးဂၤဒဲးန့ၣ်မ့ၢ်ဒၣ် သ့ထံၣ်တၢ်အဂ့ၤ ဆၢထၢၣ်လၢတၢ်အဘၣ်, သ့ထံၣ်တၢ်အဂ့ၤ ဆၢထၢၣ်လၢတၢ်အဘၣ်. တၢ်လၢတၢ်အဂ့ၤ ဒီးတၢ်အအၢ မုၢ်ခံး ဒီးမုၢ်နံၤန့ၣ် အဝဲသ့ၣ်န့ၣ် အိၣ်သဃဲၤသဃဲၤဒီးသးခဲလၢာ်ခဲဆ့လီၤ. အဃိဖဲကစၢ်ယွၤ ဃုထၢထီၣ်ဒၣ်ပှၤအံၣ်စရ့လးဖိသ့ၣ်တဖၣ်အခါန့ၣ် တၢ်ကတိၤဝဲဒၣ်တထံၣ်တဲဒၣ် ယပာ်လီၤတၢ်ဂ့ၤ ဒီးတၢ်အၢလၢသုကဃုထၢအီၤလၢသုကလဲၤတၢ်ဆူညါန့ၣ်လီၤ. အဃိပဝဲသ့ၣ်တဖၣ် တနံၤညါအံၤ ဒ်ပမ့ၢ်ဒၣ်ကစၢ်ခရံာ်ဒိလီၤပှၤလၢပမ့ၢ်ဒၣ် ဘု လၢမ့ၢ်ဒၣ်ဘုစူၣ် ဘၣ်ဆၣ်တကပၤန့ၣ် နီၢ်ဆံးစၢ်ဝဲဒၣ်စ့ၢ်ကီးအသိး ပဘၣ်ပာ်သူၣ်ပာ်သးလၢတနံၤညါအံၤန့ၣ်လီၤ. အဃိန့ၣ် ပမ့ၢ်ကွၢ်ဝဲဒၣ် တနံၤညါအံၤတၢ်အိၣ်မူ လၢပဘၣ်လဲၤခီဖျိအံၤန့ၣ် မ့ၢ်လၢပအိၣ်မူလၢဟီၣ်ခိၣ်လီၤ. ဘၣ်ဆၣ်တနံၤညါအံၤပာ်သူၣ်ပာ်သးတၢ်ကတိၤလၢ ပကတိၤအီၤတခါဖိတခါဖိတခါဖိန့ၣ် မ့ၢ်တၢ်လၢထိၣ်ခိၣ်လၢဟီၣ်ခိၣ်ခဲလၢာ်တမ့ၢ်ဘၣ်. တၢ်လၢပကတိၤအီၤန့ၣ် တနီၤနီၤကထီၣ်ဂ့ၤထီၣ်က့ၤဆူမူခိၣ်န့ၣ်လီၤ. ပအိၣ်ဒုးပအိၣ်လၢဟီၣ်ခိၣ်လီၤမ့ၢ်မ့ၢ်န့ၣ် နအိၣ်လၢဟီၣ်ခိၣ်ဒုး နဘၣ်ကွၢ်ဆၢၣ်မဲာ်ဒီး ဟီၣ်ခိၣ်တၢ်ဆီၣ်သနံးသ့ၣ်တဖၣ်အံၤ ကစၢ်ခရံာ်ဒၣ်လဲာ်တဲဝဲဒၣ်န့ၣ်လီၤ. အဃိန့ၣ်တနံၤညါအံၤန့ၣ် ပအိၣ်မူဝဲဒၣ်လၢဟီၣ်ခိၣ်တဘ့ၣ်အမဲာ်ဖံးခိၣ်ကိးဂၤဒဲးလီၤ. အဃိန့ၣ် ပှၤအါဂၤထံၣ်တၢ် ဂၤမျိုးဂၤမျိုးအကျါန့ၣ် ပမ့ၢ်ကွၢ်ဒၣ်လၢလံာ်တၢမိၤၡ့အစးကတည်းကအိၣ် တမ့ၢ်ထဲပဝဲသ့ၣ်တဖၣ်ပထံၣ်တၢ်လၢအတဂ့ၤတကပၤ, ပကကွၢ်ဝဲဒၣ်ဖဲလံာ်တၢမိၤၡ့အဆၢဖးဒိၣ် 3 အဆၢဖိ 12 န့ၣ်, ဖဲန့ၣ်ပကထံၣ်ဘၣ်ဒၣ် negative ဒီး positive ပကထံၣ်ဘၣ်ဒၣ် ဟဲဖျါဝဲဒၣ်ရှဲရှဲဖဲန့ၣ်လံန့ၣ်လီၤ. တၢ်ထံၣ်တၢ်လၢအဂ့ၤ ဒီးတၢ်ထံၣ် တၢ်ပာ်ဒံးပာ်ကမၣ်လၢပှၤဂၤန့ၣ် ပထံၣ်ဝဲဒၣ်ဖျါဝဲဒၣ် ကစၢ်ယွၤတ့လီၤဟီၣ်ခိၣ်လၢဖဲန့ၣ်ပှၤအိၣ်ဒံးဒၣ်ခံဂၤလီၤ. အိၣ်ဒၣ်မိၢ်ဒိၣ်ပၢ်ဒိၣ် လၢပထံၣ်ဘၣ်အီၤန့ၣ်လီၤ. ဘၣ်ဆၣ်ဖဲအဝဲသ့ၣ်တဖၣ် အီၣ်ဘၣ်သ့ၣ်သၣ်လံန့ၣ် ပထံၣ်ဘၣ်ဒၣ် ကစၢ်ယွၤဟဲလီၤအိၣ်သကိးအဝဲသ့ၣ် ဒီးအဝဲသ့ၣ်ကွၢ်ဆၢၣ်မဲာ်ဝဲဒၣ်ကစၢ်ယွၤအမဲာ်တဘူၣ်လၢၤဘၣ် အိၣ်ခူသူၣ်သး. ဖဲန့ၣ်ကစၢ်ယွၤသံကွၢ်အီၤ, ဘၣ်မနုၤအဃိ တၢ်လၢယမၤလိာ်သု အီၣ်တဂ့ၤန့ၣ် သုဘၣ်အီၣ်လဲၣ်န့ၣ်, ပှၤလၢအမ့မ့ၢ် ပှၤလၢအသ့ၣ်ညါလီၤအတၢ်ဂံၢ်စၢ်ဘါစၢ်, ဒီးမၤကမၣ်တၢ်န့ၣ်ကတဲကစၢ်ယွၤဧၢ, ယၤလီၤ. မ့ၢ်ဒၣ်ယၤဟံၣ်ခိၣ်ဟံၣ်နၢ်စီၤအၤဒၣ်န့ၣ်လီၤ. ဘၣ်ဆၣ် တၢ်လၢဟီၣ်ခိၣ်ချၢန့ၣ် ပှၤကိးဂၤဒဲးန့ၣ် ဆိကမိၣ်လီၤသးလၢအဂ့ၤကိးဂၤဒဲးလီၤ. ယၤနာ်က့ဆိကမိၣ်လီၤသးယဂ့ၤလီၤ. အဃိအါတက့ၢ်ပလဲၤဆိကမိၣ်ဝဲဒၣ် အဝဲတဂ့ၤအဃိဘၣ်မလဲၣ် ယအီၣ်ဘၣ်လီၤ. အဃိန့ၣ်ပကွၢ်လၢလံာ်စီဆှံပူၤ, တၢမိၤၡ့အဆၢဖးဒိၣ် 3 အဆၢဖိ 12 န့ၣ်တဲလဲၣ်, ဒီးပိာ်ခွါန့ၣ်စံးဝဲဒၣ်, ပိာ်မုၣ်လၢနဟ့ၣ်လီၤယၤ, သုကနၣ်တၢ်တခါအံၤ ပာ်ဒံးပာ်ကမၣ်ပိာ်မုၣ်မ့ၢ်ပာ်ဒံးပာ်ကမၣ်ကစၢ်ယွၤလဲၣ်. တဲဒၣ်ကစၢ်ယွၤဧၢ ပိာ်မုၣ်လဲၣ် ယမ့ၢ်အိၣ်ဒၣ်တၢ်တဂၤန့ၣ်ဝံၤလီၤ. နတ့လီၤဒီးတၢ်မနုၤလဲၣ်, အပိာ်မုၣ်တဂၤဒီးနဟ့ၣ်ယၤန့ၣ်ဘၣ်မနုၤလဲၣ်, ပိာ်မုၣ်လၢနဟ့ၣ်ယၤ. အဃိတနံၤအံၤန့ၣ် ပဝဲသ့ၣ်တဖၣ်ပဘၣ်ပာ်သူၣ်ပာ်သးဝဲဒၣ်, ပှၤအိၣ်ဝဲဒၣ် အမျိုးမျိုးလၢတၢ်ကွၢ်ဆၢၣ်မဲာ်အံၤအဖီခိၣ်လီၤ. ဘၣ်ဆၣ်ပဝဲသ့ၣ်တဖၣ်ဘၣ်ပာ်သူၣ်ပာ်သး လၢပမ့ၢ်ဝဲဒၣ် မိၢ်ဒိၣ်ပၢ်ဒိၣ်အဖိသ့ၣ်တဖၣ် လၢမ့ၢ်ဒၣ် ဇာတိလူသား, အဃိန့ၣ်တၢ်ဖိတခါအံၤ ဟဲပာ်ဝဲဒီးပဝဲသ့ၣ်တဖၣ်, ပတတဲလၢပတၢ်ကမၣ်ဘၣ်, ပတအၢၣ်လီၤဘၣ်, ပတအဲၣ်ဒိးအၢၣ်လီၤဘၣ်, ပအဲၣ်ဒိးတဲလၢတၢ်မနုၤလဲၣ်, အဝဲဒၣ်အဃိ ယအီၣ်ဘၣ်န့ၣ်လီၤ. ဒီးတုၤလၢနခိၣ်နနၢ်ဂဲၤဆၢထၢၣ်ဒံးဘျီပိာ်မုၣ်နာ်က့တဲမနုၤလဲၣ်, အဝဲနာ်က့တအၢၣ်လီၤကီဘၣ် တဲဒၣ်မနုၤလဲၣ်, မ့ၢ်လၢဂုၢ်သ့ၣ်တဘိအတၢ်ဟဲလီၤန့ၢ်ယၤလီၤ. အဃိန့ၣ်ပထံၣ်ဘၣ်ဝဲဒၣ် တနံၤညါအံၤ ပပာ်ဒ့ၣ်ပာ်ကမၣ်လိာ်ပသး, ဒီးတနံၤအံၤတၢ်အိၣ်မူလၢပအိၣ်မူဘၣ်အံၤ ပတထံၣ်လၢပမၤကမၣ်တၢ်ဘၣ်, ပထံၣ်ဝဲဒၣ်လၢတၢ်မနုၤလဲၣ်, ပှၤအဂၤဟဲဒီး အခီပညီန့ၣ် မၤယံၤပှၤဒီးကစၢ်ယွၤ ပသ့ၣ်ညါဘၣ်န့ၣ်လီၤ. အဃိပကတူၢ်လိာ်ပတၢ်ဂံၢ်စၢ်ဘါစၢ်န့ၣ် ကီကတၢၢ်လီၤ ဟီၣ်ခိၣ်တဘ့ၣ်အချၢန့ၣ်, ပကတူၢ်လိာ်ဝဲဒၣ် ပမ့ၢ်ပှၤဂံၢ်စၢ်ဘါစၢ်လီၤန့ၣ် အါတက့ၢ်ပှၤမ့ၢ်ဘါထုကဖၣ်မး ပနၢ်ဟူပူၤလီၤ. ကစၢ်ဧၢ, တူၢ်လိာ်ဘၣ်ပမ့ၢ်ဖိဂံၢ်စၢ်ဘါစၢ်မ့ၢ်, ပဂံၢ်စၢ်ဘါစၢ်မ့ၢ်, စီၤပဂံၢ်စၢ်ဘါစၢ်န့ၣ် ပကဘၣ်သ့ၣ်ညါလီၤပသးကိးဆၢကိးကတီၢ်ဒဲးမး. အကဲအီၤတဘျီဘျီပဆိကမိၣ်သးလၢပှၤလၢပှဲၤသ့ၣ်တဖၣ်ဘျီန့ၣ် တဘျီဘျီ ပဝဲသ့ၣ်တဖၣ်ပတၢ်စံးတၢ်ကတိၤသ့ၣ်တဖၣ်အံၤ ပာ်ဒ့ၣ်ပာ်ကမၣ်ဘၣ်ပှၤဂၤသ့ဝဲဒၣ်န့ၣ်လီၤ. အဃိတနံၤညါအံၤ ကစၢ်ခရံာ်ဒ်တဲဝဲဒၣ် တၢ်အၢ ကအါထီၣ်အါထီၣ်ဝဲဒၣ်, ဒီးတၢ်အဲၣ်ကစှၤလီၤစှၤလီၤန့ၣ်လီၤ. အဃိတၢ်လၢယမၤလိန့ၢ်တၢ်လၢဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ်န့ၣ် လၢပစံးဒံးအခါန့ၣ် ပှၤဖီဝဲဒၣ် ဖယောင်းတိုင်, ပှၤဖီဒၣ် အန့ၣ် ပနဲတၢၣ်, တၢ်လၢပနဲတၢၣ်န့ၣ် တၢ်လၢယမၤလိန့ၢ်တၢ်တခါ မ့ၢ်ဒၣ်တၢ်အပှဲၤပှဲၤဖိလီၤ မုၢ်ကိၢ်ဒီးလီၤကပှဲၤလီၤ, တၢ်ကိၢ်ဒီးလီၤပှဲၤလီၤ. ဘၣ်ဆၣ်တၢ်လၢအပှဲၤတခါအံၤ လၢအမ့ၢ်ဒၣ်ဃီၣ် ပတဲဝဲဒၣ်တၢ်လၢအဃီၣ်တခါအံၤန့ၣ် လုၢ်န့ၣ်နဒွဲၣ်အီၤမီခိၣ်န့ၣ်ကဲထီၣ်ပၠးလီၤ, လၢအဝဲဒၣ်အပှံၢ်တဘိန့ၣ်, ဘၣ်ဆၣ်ဖဲအဝဲဒၣ်ပှဲၤဒံးဝဲဒၣ်အကိၢ်ဒံးဝဲဒၣ်အဆၢကတီၢ်န့ၣ် ပှၤလူလီၤအီၤ, ပှၤလူလီၤအီၤဒီးပှၤပၢနုာ်ဝဲဒၣ်လုၢ်လၢအဝဲဒၣ်အပူၤလီၤ. ဆၢကတီၢ်ဖဲန့ၣ်ပထံၣ်ဘၣ်ဝဲဒၣ် လုၢ်တခါအံၤမ့ၢ်ကိၢ်, ဒီးပနဲတၢၣ်အထံမ့ၢ်လီၤဝဲဒၣ်, ပနဲတၢၣ်အထံမ့ၢ်ပှံာ်ဝဲဒၣ်န့ၣ် မ့ၣ်အူခါအံၤမး ကဲဒၣ်ထီဘိလီၤ. တၢ်လၢယအဲၣ်ဒိးဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ်န့ၣ်, တနံၤညါအံၤ ပဝဲသ့ၣ်တဖၣ်လၢတၢ်ကွၢ်ဆၢၣ်မဲာ်အကျါန့ၣ် ဘၣ်သ့ၣ်သ့ၣ်ခီဖျိလၢလုၢ်ဖိတဘိအံၤကကပီၤအဂီၢ်န့ၣ်, ပဘၣ်လဲၤခီဖျိတၢ်အကိၢ်ကိးဂၤဒဲးလီၤ. ဘၣ်ဆၣ်ပနဲတၢၣ်န့ၣ် တဘျီဘျီလုၢ်လၢာ်လံ, နာ်က့အဝဲအဃီၣ်ဖိန့ၣ်အိၣ်ဒံး, အန့ၣ်ကွၢ်, ကွၢ်နက့ၤပၢနုာ်အီၤလၢတၢ်မနုၤလဲၣ်, လၢနဖီဖယောင်းတိုင်လီၤ. နသူသ့ကဒီးလီၤ. အိ ဖဲန့ၣ်တၢ်လၢမၤလိန့ၢ်တၢ်, လုၢ်အီၣ်ဖယောင်းတိုင်တလၢာ်နီတဘျီဘၣ်. အဃိပမ့မ့ၢ်ဒၣ်ပှၤအပှဲၤထဲလဲၣ်ထဲလဲၣ်ဘၣ်ဆၣ်, တနံၤညါအံၤ ပမ့ၢ်ပှၤသ့ၣ်တဖၣ် လၢအိၣ်ဝဲဒၣ် လၢကဘၣ်မ့ၢ်ဒ်သိး အန့ၣ်ဃီၣ်တခါအံၤ, ထီဘိထီဘိ ပှံာ်ဒံပှံာ်ဘၣ်ဆၣ်ပှံာ်ဝံၤဒီးတၢ်မနုၤလဲၣ်, နက့ၤဟံးအန့ၣ် နက့ၤပၢနုာ်ဒီးနဒွဲၣ်, ပှၤက့ၤမၤကဲထီၣ်ကဒီးဖယောင်းတိုင်လီၤ. အန့ၣ်မ့ၢ်တၢ်တခါလၢ တနံၤညါအံၤမၤလိန့ၢ်တၢ် လၢပဝဲသ့ၣ်တဖၣ် ပတၢ်အိၣ်မူစ့ၢ်ကီး တဘျီဘျီဒ်တၢ်လၢမၤပှံာ်ပှၤဒ်အိၣ်ဝဲဒၣ်အါမးလီၤ. ဘၣ်ဆၣ်တနံၤညါအံၤ ပပှံာ်အဃိ မ်ကဲထီၣ်တၢ်ကပီၤတက့ၢ်. ဒီးပပှံာ်အံၤန့ၣ် တုၤမးထီၣ်ဒီး က့ၤကဲက့ၤကဒီးတၢ်မနုၤလဲၣ်, ပနဲတၢၣ်လၢအကဲဘျုးကဲဖှိၣ်ဝဲဒၣ်သ့န့ၣ်လီၤ. ဃီၣ်န့ၣ်ဃီၣ်လီၤ. နဒွဲၣ်ခါဒ်ပှံာ်လီၤ. ဘၣ်ဆၣ်တုၤလၢအဝဲဒၣ် က့ၤကဲထီၣ်က့ၤ မးက့ၤကဲထီၣ်ဃီၣ်ဒီး နက့ၤသူက့ၤအီၤသ့ဝဲဒၣ်န့ၣ်လီၤ. အဃိတနံၤအံၤပဝဲသ့ၣ်တဖၣ် ပကဘၣ်ပာ်သူၣ်ပာ်သးဝဲဒၣ် တၢ်ဂ့ၢ် လၢပအိၣ်မူဝဲဒၣ်လၢဟီၣ်ခိၣ်တဘ့ၣ်အံၤ မဲာ်ဖံးခိၣ်ဒ်သိးတၢ်ကွၢ်ဆၢၣ်မဲာ်လၢအိၣ်ဝဲဒၣ် လၢပထံၣ်ဘၣ်အီၤလၢတနံၤဘၣ်တနံၤ ပကသ့ထံၣ်ဝဲဒၣ်တၢ်အဂ့ၤတကပၤ, ဒီးပကသ့ဂဲၤဆၢထၢၣ်လၢ တၢ်အဘၣ်တကပၤန့ၣ် အဆိကတၢၢ် တၢ်လၢပအဲၣ်ဒိးဖးလံာ်စီဆှံတဆၢဒ်န့ၣ် မ့ၢ်ဝဲဒၣ်ဖဲလံာ်ယိၤၡူ အဆၢဖးဒိၣ် 1 အဆၢဖိ 9 အအံၤပနၢ်ဟူဒၣ်ထီဘိလီၤ. ဒီးတၢ်ဂ့ၢ်တၢတထံၣ် လၢပအဲၣ်ဒိးဒုးသ့ၣ်နီၣ်ထီၣ်လိာ်ပသး, တၢ်အိၣ်သးဒ်လဲၣ်ဂ့ၤဒ်လဲၣ်ဂ့ၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ပာ်ဆူၣ်နသးတက့ၢ်. တစၢ်လီၤနဂံၢ်နဘါတဂ့ၤ. တၢ်ကွၢ်ဆၢၣ်မဲာ်ကအါမစါထဲလဲၣ်, တၢ်ကီတၢ်ခဲကအိၣ်မစါဒ်လဲၣ်, ပာ်ဆူၣ်နသးတက့ၢ်. ကဲပကပာ်ယိၤၡူအဆၢဒိၣ် 1 အဆၢဖိ 9 န့ၣ်တဲဝဲဒၣ်ဒ်လဲၣ်, ယမၤလိာ်လံနၤလံတမ့ၢ်ဘၣ်ဧါ, ပာ်ဆူၣ်နသး, ဒီးတံၤတဟီၣ်တက့ၢ်. တၢ်လၢတံၤတဟီၣ်န့ၣ် အခီပညီန့ၣ်မ့ၢ်ဒၣ် ပာ်ဒူနသး အိၣ်ဒီးတၢ်သူၣ်ဒူသးဒူတက့ၢ်. ဘျီတဲဝဲဒၣ်ဒ်လဲၣ်, ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ, အဂ့ၢ်ဒ်အံၤ, ယွၤနကစၢ်အိၣ်ဒီးနၤ ဖဲနလဲၤတၢ်တပူၤလၢ်လၢ်လီၤ. အအံၤမ့ၢ်ဒၣ်ကစၢ်ယွၤအတၢ်အၢၣ်လီၤ. အဃိန့ၣ် ပဝဲသ့ၣ်တဖၣ် ဖဲပတၢ်လဲၤခီဖျိ ပဘၣ်ကွၢ်ဆၢၣ်မဲာ်ဒီးတၢ်အကီကတၢၢ်, တၢ်ကွၢ်ဆၢၣ်မဲာ်လၢပဘၣ်အိၣ်ဝဲဒၣ် လၢဟီၣ်ခိၣ်တဘ့ၣ်အမဲာ်ဖံးခိၣ်န့ၣ်, ဒ်သိးပဝဲသ့ၣ်တဖၣ်ပလဲၤတၢ်ကသ့အဂီၢ်န့ၣ်, လံာ်စီဆှံလၢအသိၣ်လိပှၤအဆိကတၢၢ်တခါလၢပကလဲၤသကိးတၢ်လၢတဟါညါအံၤဒ်မ့ၢ်ဒၣ်တၢ်မနုၤလဲၣ်, ပာ်ဆူၣ်နသးတက့ၢ်. ပာ်ဆူၣ်နသးတက့ၢ်. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ်ဘၣ်မနုၤအဃိ ပဘၣ်ပာ်ဆူၣ်ပသးလဲၣ်. တနံၤညါအံၤဘၣ်မနုၤအဃိ လံာ်စီဆှံတဲဒၣ်တၢ်မနုၤလဲၣ်, တ့ၢ်စၢ်လီၤနသးတဂ့ၤ. စီၤပှၤကညီန့ၣ် အဝဲသ့ၣ်ကူၣ်ထီၣ်ဖးလီၤတၢ်သ့, ဘၣ်ဆၣ်ပှၤကညီန့ၣ် အကျဲကတၢၢ်သ့စ့ၢ်ကီးဝဲဒၣ်န့ၣ် မ့ၢ်တၢ်လၢ ပအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိးပသးလီၤ. ဘၣ်ဆၣ်ဖဲပဝဲသ့ၣ်ပသ့ၣ်ညါပကျဲကတၢၢ်လံ, တၢ်ကီတၢ်ခဲဘၣ်ပှၤအဆၢကတီၢ်န့ၣ် ပကသ့ၣ်နီၣ်ထီၣ်လံာ်စီဆှံတဆၢအံၤမး, လံာ်အ့းဖ့းစူး အဆၢဖးဒိၣ် 3 အဆၢဖိ 20, ဖဲန့ၣ်န့ၣ် ကစၢ်ယွၤအကလုၢ်ကထါ, ယွၤအတၢ်အၢၣ်လီၤအိၣ်ဒီးပဝဲသ့ၣ်တဖၣ် ဒ်လဲၣ်န့ၣ်တနံၤညါအံၤ မ်ပကသ့ၣ်နီၣ်ထီၣ်အီၤထီဘိန့ၣ်တက့ၢ်. အ့းဖ့းစူးအဆၢဖးဒိၣ် 3 အဆၢဖိ 20 တဲဝဲဒၣ်ဒ်လဲၣ်, ဒီးပှၤလၢအမၤအါန့ၢ်ဒိၣ်န့ၢ်ကယဲၢ်ပဃ့တၢ်, ဒီးဆိကမိၣ်တၢ်သ့တဂၤ, ဒ်အစိကမီၤလၢအမၤဝဲလၢပပူၤအသိး. အခီပညီမ့ၢ်ကွၢ်လၢခ့ခါကျိာ်န့ၣ် အဝဲဒၣ်တဲဒၣ်ဒ်လဲၣ်, တၢ်အစိကမီၤလၢယွၤပၢနုာ်ဃာ်လၢပပူၤန့ၣ် မ့ၢ်တၢ်တခါလၢကစၢ်ယွၤအိၣ်ဒီးအတၢ်ရဲၣ်တၢ်ကျဲၤဒိၣ်န့ၢ်ဒံး တနံၤညါအံၤတၢ်လၢပှၤကညီ ဆၢတဲာ်န့ၢ်နၤသ့န့ၣ်လီၤ. အဃိန့ၣ် တနံၤညါအံၤကစၢ်ယွၤအိၣ်ဒီးတၢ်တိာ်ဖးဒိၣ်, ဒီးအိၣ်ဒီးတၢ်ရဲၣ်တၢ်ကျဲၤဖးဒိၣ် လၢပဝဲသ့ၣ်တဖၣ်အဃိဒီး တနံၤညါအံၤပဝဲသ့ၣ်တဖၣ် ပတ့ၢ်စၢ်လီၤပသး အကြောင်းတအိၣ်ဝဲဘၣ်န့ၣ်လီၤ. ဖဲနသးလီၤဘှံးလၢတၢ်ဆူးတၢ်ဆါ နစံးကတၢၢ်ခီၣ်ကတၢၢ် လၢတၢ်အိၣ်သးအဆၢကတီၢ်န့ၣ်, တနံၤညါအံၤသ့ၣ်နီၣ်ထီၣ်ကစၢ်ယွၤ လၢအစံးနၤပာ်ဆူၣ်နသးတက့ၢ်. အဂ့ၢ်ဒ်လဲၣ်, အဝဲအိၣ်ဒီးတၢ်အါန့ၢ်ဒိၣ်န့ၢ်ဒံးတၢ်လၢ နဆိကမိၣ်တၢ်အံၤန့ၣ်လီၤ. အဃိန့ၣ် ဒ်တၢ်မၤလိလံာ်စီဆှံအသိးန့ၣ် ပကဟံးန့ၢ်ဆိ လၢလံာ်စီဆှံပူၤ ဖဲစီၤပၤဒၤဝံး စံးကတၢၢ် လဲၤတသ့လၢၤဘၣ်, ပှၤသးကွံာ်အီၤလၢလၢၢ်, ဘၣ်မၤတၢ်မနုၤလဲၣ်မၤတဘၣ်လၢၤဘၣ်. ဖဲန့ၣ်ပကထံၣ်ဘၣ်ဒၣ် ပှၤအဂၤ 500 ဘျဲၣ်ဘျဲၣ်အံၤန့ၣ်ဟီၣ်လီၤ, ပှၤဟီၣ်ခဲလၢာ်လီၤ. ကဲ ပကကွၢ်ဖဲ လံာ် 1 ၡမူၤအ့လး အဆၢဖးဒိၣ် 30 အဆၢဖိ 6 ဖဲန့ၣ် ပကထံၣ်ဘၣ်ဝဲဒၣ် တၢ်ဂ့ၢ်တခါအံၤန့ၣ်လီၤ. ဆၢကတီၢ်ဖဲန့ၣ်န့ၣ် စီၤဒၤဝံးန့ၣ် အဆံးန့ၣ်တဂ့ၤဒံး ဘၣ်မနုၤန့ၣ် အမံၤပှၢ်ကိးဒဲးကိးဝး ဟးလူၤမၤသံအီၤ, ဒီးအဝဲဒၣ်ဘၣ်ဃ့ဒၣ်တဆံးလိ လၢပှၢ်ပူၤ, ဘၣ်အိၣ်လၢကစၢၢ်ကျါ, ဘၣ်အိၣ်ဝဲဒၣ်လၢတၢ်လီၢ်လၢ ပှၤတဘၣ်အိၣ်အလီၢ်သ့ၣ်တဖၣ်, ဘၣ်ဃ့ၢ်ထီဃ့ၢ်လီၤ, မ့ၢ်နၢ်ဟူဝဲဒၣ်စီၤစီလူးဟဲဒီးဘၣ်ဃ့ၢ် စီၤဖဲန့ၣ်န့ၣ် ပှၤပိာ်ဝဲဒၣ်အခံအိၣ်ဒံးမး, ပထံၣ်ဘၣ်ဒၣ်ပှၤပိာ်ဝဲဒၣ်အခံအိၣ်, ဒီးပကထံၣ်ဘၣ်ဒၣ်လၢ တၢ်မၤသး ပကကွၢ်ဝဲဒၣ်ဖဲ 1 ၡမူၤအ့လး အဆၢဖးဒိၣ် 30 န့ၣ်, အဝဲသ့ၣ်လဲၤတၢ်သၢနံၤလဲၤကျဲဒီး ပှၤအမလ့းဖိသ့ၣ်တဖၣ်န့ၣ် ဟဲဝဲဒၣ်ဒီးဒုးဝဲဒၣ်စံကလး, ဒီးမၤနၢၤဝဲဒၣ်စံကလး, ပှၤအမလ့းဖိသ့ၣ်တဖၣ်ဒွဲၣ်ကွံာ်ဝ့ၢ် လၢမ့ၣ်အူဖဲန့ၣ်အခါ အဝဲသ့ၣ်အဖိအလံၤသ့ၣ်တဖၣ်န့ၣ် အိၣ်ဝဲဒၣ်လၢတၢ်လီၢ်တတီၤန့ၣ် လဲၤဒုးစၢၤပှၤအဂၤတၢ်, ဘၣ်ဆၣ်ဖဲအဝဲသ့ၣ်ဟဲက့ၤတုၤလၢစံကလးန့ၣ် ထံၣ်ဝဲဒၣ်မ့ၣ်အူအီၣ်ဝ့ၢ်ဒီတဝ့ၢ်လံ. ဒီးပကးဒံးဘၣ်ပထံၣ်ဘၣ်လၢဒုၣ်ဒါသ့ၣ်တဖၣ်န့ၣ် က့ၤဖီၣ်ကွံာ်ဝဲဒၣ်အဖိ အမါ, ဒီးစိာ်ကွံာ်တၢ်လၢအဂ့ၤသ့ၣ်တဖၣ်ခဲလၢာ်န့ၣ်လီၤ. အဃိန့ၣ် ပကွၢ်ဖဲအဆၢဖိ 3 ဒီး 4 န့ၣ် တၢ်ကွၢ်ဒ်လဲၣ်တဲလဲၣ်, ဒီးစီၤဒၤဝံးဒီးအပှၤကညီ ဟဲက့ၤတုၤဝဲဆူဝ့ၢ်ပူၤ, ဒီးကွၢ်ကွၢ်, ဘၣ်ဆူးကွံာ်လၢမ့ၣ်အူလီၤ. ဒီးအဖိအမါ, ဒီးအဖိခွါ, ဒီးအဖိမုၣ်န့ၣ် တၢ်ဖီၣ်န့ၢ်မၢကဲကုၢ်အီၤလီၤ. ဒီးစီၤဒၤဝံး ဒီးပှၤဂီၢ်မုၢ်အိၣ်ဒီးအီၤန့ၣ် ထုးထီၣ်အကလုၢ်, ဒီးဟီၣ်ဝဲတုၤ, ဟီၣ်မးတကဲလၢၤဘၣ်. ဟီၣ်ဝဲဒၣ်လဲာ်ဘၣ်မလဲၣ်, ဟီၣ်မးတကဲလၢၤဘၣ်. နလဲၤဒုးဆၢတၢ်, နမၤနၢၤဒ်နမၤနၢၤမ့ၢ်တၢ်န့ၣ်, ဘၣ်ဆၣ်နဲက့ၤလၢဟံၣ်နဟံၣ်လၢတအိၣ်လၢၤ, နဖိလၢတအိၣ်လၢၤ, နမါလၢတအိၣ်, နဖိလၢကနုာ်ဆၢနၤလၢတအိၣ်လၢၤ. အဃိန့ၣ်တနံၤညါအံၤန့ၣ်, ဖဲန့ၣ်ပှၤဂီၢ်မုၢ်သ့ၣ်တဖၣ်အသးလီၤဘှါ, ဟံးထီၣ်ဝဲဒၣ်လၢၢ်, ပတဲနၤပာ်တ့ၢ်ပှၤတနီၤလၢကခိးတ့ၢ်ဝ့ၢ်, နလဲၤကိးပှၤခဲလၢာ်ဘျီန့ၣ် ကဟ့ၣ်ဒ်လဲၣ်, တၢ်က့ၤဖီၣ်ပဖိ, တၢ်က့ၤဖီၣ်ပမါလၢာ်လံတကးဒီး ပသးလဲၤအိၣ်လၢဖျဲၣ်, ပြဿနာန့ၣ်, သးလဲၤအိၣ်လၢဖျဲၣ်, ပဘၣ်မၤဒ်လဲၣ်. ဖဲန့ၣ်ပှၤကသးကွံာ်အီၤလၢလၢၢ်ကဲဖးဆးဖဲအဆၢဖိ 6 န့ၣ်, ဆၢကတီၢ်ဒ်န့ၣ်အဆၢကတီၢ်န့ၣ် ဃံးဖးဒိၣ်နးဖးဒိၣ် ဖဲန့ၣ်တဲစီၤဒၤဝံး, ဒီးစီၤဒၤဝံးဘၣ်တၢ်ကိၢ်တၢ်ဂီၤနးမးလီၤ. အဂ့ၢ်ဒ်အံၤ, ပှၤဂီၢ်မုၢ်သးကကွံာ်အီၤလၢလၢၢ်လီၤ. အဂ့ၢ်ဒ်အံၤ, ပှၤဂီၢ်မုၢ်ခဲလၢာ်အသးတမုာ်ဘၣ်, တဂၤလၢအဖိခွါတဖၣ်အဃိ, တဂၤလၢအဖိမုၣ်တဖၣ်အဃိစုာ်စုာ်လီၤ. မ့မ့ၢ်စီၤဒၤဝံးပာ်ဆူၣ်အသးလၢယွၤအပူၤလီၤ. ပှၤကညီအပူၤနပာ်ဆူၣ်နသး, တၢ်မနုၤမးတအိၣ်လၢၤဘၣ်. အဃိစီၤဒၤဝံး အဝဲဒၣ်အတၢ်အိၣ်မူတခါလၢပမၤလိန့ၢ်တၢ်န့ၣ်, ဖဲအဝဲဒၣ်ဒီးအပှၤဂီၢ်မုၢ်သ့ၣ်တဖၣ် မၤမနုၤမးတဘၣ်လဲၤဒံးဒၣ်အဆၢကတီၢ်ဒၣ်လဲာ်န့ၣ်, စီၤဒၤဝံး အဝဲဒၣ်လံာ်စီဆှံတဲဒၣ် အဝဲဒၣ်ပာ်ဆူၣ်အသးလၢကစၢ်ယွၤအပူၤလီၤ. ဒီးပမ့ၢ်ကွၢ်ပှၤလၢအပာ်ဆူၣ်အသးလၢကစၢ်ယွၤအပူၤန့ၣ်, မ့ၢ်ပှၤဒ်လဲၣ်သ့ၣ်တဖၣ်လဲၣ်န့ၣ်တဲဧါ, ဖဲအဆၢဖိ 8 န့ၣ်တဲလဲၣ်, သံကွၢ်တၢ်လၢကစၢ်ယွၤလီၤ. မ့ၢ်ပှၤလၢအသံကွၢ်တၢ်လၢကစၢ်ယွၤလီၤ. ယဲဒ်ယထံၣ်လံာ်စီဆှံပူၤ ပှၤလၢအပာ်ဆူၣ်သးန့ၣ် မ့ၢ်ပှၤဒ်လဲၣ်သ့ၣ်တဖၣ်လဲၣ်. ပှၤလၢအသံကွၢ်တၢ်လၢကစၢ်ယွၤန့ၣ်လီၤ. မုၢ်ကယအိးထီၣ်ဝဲဒၣ် Facebook တဘျီဖိဒီးယကွၢ်, တဲဝဲဒၣ် ကွမ်းယာဆေးလိပ်သောက်သော အမှုတော်ဆောင်တို့သည် ဘုရားသခင် ရွေးနှုတ်သောသူ မဟုတ်ပါ။ ယကွၢ်, မ့မ့ၢ်မီၤထူတဖုတအိၣ်ဘၣ်, မ့ၢ်တဘျုးလၢ်ဒ်ပအီမီၤန့ၣ် တမီမီ, တၢ်ခါ မ့မ့ၢ်ဒ်ကနၤလဲၣ်. ဘၣ်ဆၣ်တကဲတကဲန့ၣ် ဆိ ပလဲၤဆုံးဖြတ်အီၤဒ်န့ၣ်ဒ်တမ့ၢ်ဘၣ်ကွၢ်. တနံၤညါအံၤပှၤလၢအဘူၣ်ဒီးကစၢ်ယွၤသ့ၣ်တဖၣ်အံၤန့ၣ်, နလဲၤထိၣ်အီၤလၢအဝဲသ့ၣ်တၢ်အီၣ်တၢ်အီတသ့ဘၣ်. နဘၣ်ထိၣ်အီၤလၢဖဲအဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအဒိၣ်ကတၢၢ်န့ၣ်, အဝဲသ့ၣ်ပာ်ဆူၣ်အသးလၢတၢ်ဂ့ၢ်မနုၤလဲၣ်. စီၤဒၤဝံးသံကွၢ်တၢ်လၢကစၢ်ယွၤ, စီၤဒၤဝံးသံကွၢ်တၢ်လၢကစၢ်ယွၤန့ၣ်လီၤ. အဃိန့ၣ် တနံၤညါအံၤပဝဲလၢအမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ် တၢ်လၢကစၢ်ယွၤန့ၣ် မ့ၢ်ကစၢ်ယွၤတဂၤလၢ အိၣ်ဒီးတၢ်စိတၢ်ကမီၤခဲလၢာ်လၢတနံၤညါအံၤ အဝဲဒၣ်ပၢဝဲဒၣ်ပခီၣ်ကါန့ၣ်လီၤ. ပကကွၢ်ဖဲလံာ်ယိၤဘးအပူၤတဘျီဖိ, တဘျီဖိလီၤ. အဂ့ၢ်ဒ်လဲၣ်, မ့ၢ်ဒၣ်ကၠီၣ်ညၣ်လီၤအဃိသတးန့ၣ် ပမၤလီၤတဘျီ, မ့မ့ၢ်ပမၤလၢလံာ်စီဆှံအမ့ၢ်အီၤန့ၣ် အဝဲဒၣ်ဒ် ပကထံၣ်ဘၣ်ဝဲဒၣ် ဖဲလံာ်စီဆှံအပူၤန့ၣ်, ကဲ ပကကွၢ်ဖဲအဆၢဖိ 16 န့ၣ်, လံာ်ယိၤဘးအဆၢဖးဒိၣ် 14, အဆၢဖိ 16 န့ၣ်တဲဒ်လဲၣ်, အဂ့ၢ်ဒ်အံၤ, ခဲကနံၣ်အံၤ နဂံၢ်ယခါတၢ်အဘျီတဖၣ်လီၤ. နခိးကွၢ်ယတၢ်ဒဲးဘး တမ့ၢ်ဘၣ်, ကစၢ်ယွၤခိးကွၢ်တၢ်မနုၤလဲၣ်. ကစၢ်ယွၤခိးကွၢ်ပှၤ တမ့ၢ်ထဲကွၢ်ပတၢ်ဒဲးဘးဘၣ်. အဝဲဒၣ်အစိတ်ဝင်စားဝဲဒၣ်တၢ်မနုၤလဲၣ်. ပှၤတဂၤအံၤကခါလၢဖဲလဲၣ်, ပှၤတဂၤအံၤကမၤမနုၤလဲၣ်, လၢဆၢကတီၢ်ဒ်ဆၢကတီၢ်န့ၣ် အဝဲဃၣ်အမဲာ်ဆူလဲၣ်, ခါဝဲဒၣ်ဖဲလဲၣ်, အဝဲဒၣ်ခိးကွၢ်ဝဲဒၣ်ပှၤန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်, တနံၤညါအံၤစီၤဒၤဝံး အဃၣ်အသးလၢကစၢ်ယွၤအအိၣ်န့ၣ် ကစၢ်ယွၤထံၣ်သၢ, ကစၢ်ယွၤသ့ၣ်ညါဝဲသၢ, ဒီးကစၢ်ယွၤလၢအတ့နၤန့ၣ် မ့ၢ်ကစၢ်ယွၤတဂၤလၢမူကတဲတၢ်မနုၤလဲၣ်, အဲၣ်ဒိးဟ့ၣ်တၢ်အါန့ၢ်ဒံးတနံၤညါအံၤတၢ်လၢနဃ့အဃိန့ၣ် ကွၢ်ဖဲလံာ်ရိမ့ၤအဆၢဖးဒိၣ် 10, ရိမ့ၤအဆၢဖးဒိၣ် 10, ပကထံၣ်ဝဲဒၣ်လံာ်စီဆှံသိၣ်လိပဝဲသ့ၣ်တဖၣ်ဒ်လဲၣ်. ပမၤလိလံာ်စီဆှံအရှ့ၣ်မံထီၣ်ဘျီ လံာ်စီဆှံဟဲထီၣ်တဆၢတဆၢနီၤ. ရိမ့ၤအဆၢဖးဒိၣ် 10 နီၤ, ဖဲ 9, ဖဲပကထံၣ်ဘၣ်တၢ်မနုၤလဲၣ်. ပကထံၣ်ဘၣ်ဒၣ် ရိမ့ၤအဆၢဖး 10 အဆၢဖိ 9 န့ၣ်တဲလဲၣ်, အဂ့ၢ်ဒ်အံၤ, နမ့ၢ်အၢၣ်လီၤကစၢ်ယ့ၣ်ၡူးလၢနတၢ်, ကမ့ၢ်လၢ 9 ဟီ, ကမ့ၢ်လၢ 9, ကနၣ် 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 ရိမ့ၤအဆၢဖးဒိၣ် 10 အဆၢဖိ 9 မ့တမ့ၢ် ကမ့ၢ် 9 လီၤ ကနၣ်ကီး, ကဲပာ်ဃာ်စ့ၢ်ကီး, ယအဲၣ်ဒိးတဲ လံာ်စီဆှံအဆၢန့ၣ်တၢ်မနုၤလဲၣ်, အဝဲမ့ၢ်ကစၢ်တဂၤလၢဟ့ၣ်လီၤနၤတုၤလၢအဖိခွါ, ဟ့ၣ်လီၤနၤတုၤလၢအဖိခွါလံန့ၣ်, တနံၤညါအံၤတၢ်လၢနသးလီသ့ၣ်တဖၣ် ဃုာ်ဒီးဖိခွါ, အဝဲဒၣ်ဟ့ၣ်လီၤနၤခဲလၢာ်ခဲဆ့န့ၣ် ဖျါဝဲဒၣ်ဖဲ လံာ် 2 ကရံၣ်သူး အဆၢဖးဒိၣ် 1 အဆၢဖိ 20 ဖဲန့ၣ်အိၣ်ဖျါဝဲဒၣ်န့ၣ်လီၤ. 2 ကရံၣ်သူး အဆၢဖးဒိၣ် 1 အဆၢဖိ 20, 21 ဖဲန့ၣ် ပကထံၣ်ဘၣ်ဝဲဒၣ်စ့ၢ်ကီး ကစၢ်ယွၤအကလုၢ်ကထါ လၢထီဘိထီဘိပဘၣ်ဒုးသ့ၣ်နီၣ်ထီၣ်လိာ်ပသးတဲလၢ 20, 21 န့ၣ်ဒ်လဲၣ်, အဂ့ၢ်ဒ်အံၤ, ဖဲဒၣ်ယွၤစံးပာ်တၢ်တဖၣ် မ့ၢ်တၢ်မ့ၢ်လၢအဝဲဒၣ်အပူၤသတးဒီး, မ့ၢ်စ့ၢ်ကီးအမ့ၢ်လၢအဝဲဒၣ်အဃိ, လၢယွၤအလၤကပီၤအဂီၢ်လၢပဝဲဒၣ်အဃိလီၤ. ဒီးပှၤလၢအမၤအိၣ်ဆံးအိၣ်ကျၢၤပှၤ, ဒီးသုလၢခရံာ်အပူၤ, ဒီးဖှူပှၤန့ၣ်မ့ၢ်ယွၤ လၢအစၢဃာ်ပနီၢ်ပှၤ, ဒီးဟ့ၣ်လီၤသးတၢ်ဟ့ၣ်ကီၤလၢပသးဃံးပူၤလီၤ. တနံၤအံၤကစၢ်ခရံာ်မ့ၢ် အဝဲဒၣ်တမ့ၢ်ထဲ, ကစၢ်ယွၤမ့ၢ်တမ့ၢ်ထဲအဲၣ်ဒိးလၢဟ့ၣ်ပှၤထဲတၢ်ဆိၣ်ဂ့ၤတခါဘၣ်, ဃုာ်ဒီးတၢ်ဆိၣ်ဂ့ၤတကးဘၣ်, ပကဘၣ်မၤန့ၢ်စ့ၢ်ကီး တနံၤအံၤယွၤအတၢ်ဟ့ၣ်ဖးဒိၣ်လၢမ့ၢ်ဒၣ် တၢ်ဆိၣ်ဂ့ၤကစၢ်လၢအမ့ၢ်ခရံာ်, ခရံာ်လၢအမ့ၢ်ဒၣ် ယွၤဒုးလၢပှဲၤတၢ်ခဲလၢာ်လၢအပူၤတဂၤ, ဒီးလၢခရံာ်အပူၤန့ၣ် ပဝဲသ့ၣ်တဖၣ်တၢ်မနုၤလဲၣ်, နမၤအမ့ၢ်လီၤန့ၣ်ဘၣ်မနုၤလဲၣ်, ယွၤဒုးလၢထီၣ်ပှဲၤထီၣ်ဝဲဒၣ်, ဒီးခရံာ်အံၤန့ၣ် မ့ၢ်ဝဲဒၣ်ယွၤဖှူ ပဝဲသ့ၣ်တဖၣ် လၢခရံာ်ဒီးမ့ၢ်ဒၣ်သးအတၢ်ဟ့ၣ်ကီၤ လၢပဝဲသ့ၣ်တဖၣ်န့ၣ်လီၤ. အဃိန့ၣ် တနံၤညါအံၤ ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပကဘၣ်ပာ်သူၣ်ပာ်သး လၢတၢ်အိၣ်သးအဆၢကတီၢ်ခဲအံၤ စီၤဒၤဝံး အဝဲဒၣ်မ့ၢ်ပှၤတဂၤလၢသိၣ်လိပဝဲသ့ၣ်တဖၣ် လၢပှၤကကွံာ်အီၤလၢလၢၢ် ပှၤတၢ်မုၢ်လၢ်လၢၢ် ပှၤဟီၣ်လံ ပှၤဆိကမိၣ်တၢ်တဘၣ်လၢၤအဆၢကတီၢ်န့ၣ် အဝဲဒၣ်သံကွၢ်တၢ်လၢယွၤ, ဒီးတဲဝဲဒၣ်ဒ်လဲၣ်, ကစၢ်ယွၤဧၢ, ယဘၣ်လူၤက့ၤ ဒုၣ်ဒါတဖုန့ၣ်ဧါ. အဝဲသံကွၢ်ဒၣ်လိၤလိၤလီၤ. ဒီးသံကွၢ်ကဒီးဝဲဒၣ် ယမ့ၢ်လူၤက့ၤအီၤန့ၣ် ယကချုးစ့ၢ်ကီးဧါ. ဖဲန့ၣ်န့ၣ် ပကထံၣ်ဝဲဒၣ်လံာ်စီဆှံ တဆၢအံၤဖဲမုၢ်ကၢ 1 ၡမူၤအ့လး အဆၢဖးဒိၣ် 30 န့ၣ် ဖဲန့ၣ်ပကထံၣ်ဘၣ်ဝဲဒၣ် အဝဲသ့ၣ်တဖၣ် လဲၤတၢ်ဖဲအဆၢဖိ 10 န့ၣ် ပှၤတနီၤနီၤ ခီဖျိလၢ အဂံၢ်အဘါစၢ်ဒီးတူၢ်ဘၣ်ခီၣ်ဘၣ်တၢ်တမုာ်လၢမုၢ်ကၢအဖိအမါသ့ၣ်တဖၣ်ပာ်အဃိန့ၣ် ဃ့အိၣ်တ့ၢ်ဝဲဒၣ်လၢထံကျိ လၢဘၣ် ထံကျိ ဘၣ်စိၣ် ပကထံၣ်ဘၣ်ဒၣ်ထံကျိ အဝဲဒၣ်တဲဒၣ်ဒ်လဲၣ် ပှၤ 200 န့ၣ်တၢ်မနုၤလဲၣ် အိၣ်လီၤတဲာ်တ့ၢ် တလဲၤဒီးအီၤလၢၤဘၣ်. စီၤပှၤလဲၤဒီးအဝဲသ့ၣ် အိၣ်တ့ၢ်ဒၣ် ပှၤလွံၢ်ကယၤနီၤ ပှၤလဲၤသကိးတၢ် စီၤအဝဲသ့ၣ်လဲၤ ဒီးပမ့ၢ်တဲလၢအဖုၣ်န့ၣ် တဲဝဲဒၣ် လဲၤထံၣ်ဝဲဒၣ် ပှၤသုးဖိတဂၤ ဖျါဖဲအဆၢဖိ 15 သုးဖိတဂၤလီၤဃံၤလၢကျဲကပၤဘျီန့ၣ် တဲဒၣ် ဒီးအီၣ်တၢ်အီၣ် ကတဲာ်ကတီၤန့ၢ်အီၤထံ ဒီးသံကွၢ်ဒၣ် နမ့ၢ်မတၤလဲၣ်. ဖဲန့ၣ်ပှၤသုးဖိတဂၤတဲဒၣ် ယမ့ၢ်ပှၤအၤမလ့းဖိလီၤ. ယလဲၤဒုးစၢၤတၢ် ဒီးပမၤနၢၤဒၣ်ဝ့ၢ်စံကလၤန့ၣ်လီၤ. ဘၣ်ဆၣ်ယသုးခိၣ်န့ၣ် ဖဲယအိၣ်တစူၢ်ဘၣ်ဒီး အဝဲပာ်တ့ၢ်ယၤဒ်သိးယကသံလီၤ. နမ့ၢ်ကတဲာ်ကတီၤန့ၢ်ယၤ ဒီးနမ့ၢ်အၢၣ်လီၤလၢ နတမၤသံယၤဘၣ်, ယကလဲၤဒုးနဲၣ်နၤ ယသုးခိၣ် ယသုးဖိသ့ၣ်တဖၣ်အိၣ်တၢ်လီၢ်ဒီး ပမ့ၢ်တဲလၢအဖုၣ်န့ၣ် ဖဲ 16 န့ၣ် အဝဲက့ၤဒီးဂုာ်န့ၢ်က့ၤဝဲဒၣ် အဖိအမါ ဒီးမၤန့ၢ်က့ၤ အတၢ်ပီးတၢ်လီခဲလၢာ်ခဲဆ့န့ၣ်လီၤ. လီၤဘှံးဝဲဒၣ် ပှၤတနီၤနီၤအိၣ်တ့ၢ်ဝဲဒၣ် ဒီးအဝဲသ့ၣ်တဖၣ် လဲၤဝဲဒၣ် ဒီးဟဲက့ၤဒုးတၢ် ကဲ သုဆိကမိၣ်စ့ၢ် ပှၤလၢအတလဲၤဒုးတၢ်အဂီၢ်န့ၣ် ကြၢးန့ၢ်တၢ်န့ၢ်သါ သုဆိကမိၣ်စ့ၢ်ကီး ကြၢးန့ၢ်ဧါ. တကြၢးန့ၣ်ဘၣ်. မ့မ့ၢ်ဒ်သိးနၤယၤစၢ်အိၣ် စီၤဖဲအဝဲသ့ၣ်လဲၤဒုးတၢ်ဒီးမၤနၢၤတၢ် ဟဲက့ၤစိာ်ပှၤအဖိအမါ ဟဲက့ၤစိာ်အဖိအမါ ဟဲက့ၤစိာ်တၢ်ထူးတၢ်တီၤခဲလၢာ်ဘျီန့ၣ်, ပှၤဂီၢ်မုၢ်လၢလဲၤဒုးတၢ်သ့ၣ်တဖၣ်တဲဒၣ်, သုဝဲသ့ၣ်သုတဟဲဒုးတၢ်ဒီးပှၤဘၣ်, သုအိၣ်တ့ၢ်လၢထံကျိဝၢ်ဘးခီအဃိန့ၣ်, သုဝဲသုတကြၢးဒီးတၢ်န့ၢ်သါဘၣ်. ဖဲန့ၣ်စီၤဒၤဝံး အဝဲဒၣ်ပသးကွၢ်စၢ်ကွၢ် ဖဲအဆၢဖိ 22 အတၢ်ပာ်သူၣ်ပာ်သးထီၣ်ဘးဖဲန့ၣ်တခါန့ၣ်တဲလဲၣ်, ဒီးပှၤအၢပှၤသီခဲလၢာ်, ဒီးပှၤဘၤလးအဖိလၢအအိၣ်ဝဲလၢ ပှၤတဖၣ်အကျါန့ၣ် ကတိၤတၢ်, ဒီးစံးဝဲဒၣ်, မ့ၢ်အတလဲၤဘၣ်ဒီးပှၤဘၣ်ဒီး, ပတဟ့ၣ်လီၤဘၣ်အီၤလၢတၢ်လၢပဂုာ်န့ၢ်က့ၤအကျါန့ၣ်ဘၣ်. ပကဟ့ၣ်လီၤအီၤထဲအမါ, ဒီးအဖိအလံၤတဖၣ်လၢအဂီၢ်ဒၣ်ဝဲ, တဂၤလၢအဂီၢ်ဒၣ်ဝဲစုာ်စုာ်, ဒ်သိးအကဆှၢထီၣ်, ဒီးဟးထီၣ်ကွံာ်ဝဲလီၤ. ဘၣ်ဆၣ်စီၤဒၤဝံးသးကွၢ် ဖဲ 23 န့ၣ်တဲလဲၣ်, ဒီးစီၤဒၤဝံးစံးဝဲဒၣ်, ယဒီပုၢ်ဝဲၢ်သ့ၣ်ဧၢ, သုတဘၣ်မၤဒ်န့ၣ် လၢတၢ်လၢယွၤဟ့ၣ်လီၤပှၤ လၢအအံးလီၤကွၢ်လီၤပှၤ, ဒီးဟ့ၣ်လီၤကွံာ်ပှၤလၢအဟဲထီဒါပှၤတဖု ဆူပစုပူၤန့ၣ်ဘၣ်. စီၤအဝဲထံၣ်ဝဲဒၣ်တၢ်မၤနၢၤတခါအံၤန့ၣ် မတၤတၢ်မၤနၢၤလဲၣ်. လၢအဒုးတၢ်ဒီးစီၤကၤလံယါအခါနာ်က့ပထံၣ်ဧါ. အဝဲလဲၤဒုးတၢ်ဒီး တဲဒၣ်ကစၢ်ယွၤကဟ့ၣ်လီၤယၤလၢနစုပူၤလီၤ, ကဟ့ၣ်လီၤနၤလၢယစုပူၤလီၤ. ဖဲန့ၣ်အဝဲဒၣ်ဟဲက့ၤစိာ်စီၤကၤလံယါအဒီတဘ့ၣ်ဒီး လဲၤပာ်ဒီးလၢပှၤလုၢ်တၢ်အဒိၣ်အအိၣ်. အဃိအံၤမၤလိန့ၢ်တၢ်လၢစီၤဒၤဝံးန့ၣ် တၢ်လၤကပီၤခဲလၢာ်န့ၣ် အဝဲဟ့ၣ်မတၤလီၤလဲၣ်. ဟ့ၣ်ဒၣ်ကစၢ်ယွၤတဂၤလီၤ. အဃိတနံၤအံၤပှၤလၢအမၤလၤကပီၤကစၢ်ယွၤန့ၣ်ဘၣ်မနုၤလဲၣ်. ကစၢ်ယွၤပာ်လၤပာ်ကပီၤစဲဃဲးန့ၣ်လီၤ. အဝဲကဲထီၣ်စီၤပၤခါအသးအိၣ်နံၣ် 30 လီၤ. ဘၣ်ဆၣ်ဘၣ်လဲၤခီဖျိတၢ်ကီကီခဲခဲလီၤ. စီၤပထံၣ်ဘၣ်လၢအဝဲအတၢ်ပာ်သးန့ၣ် ထီၣ်ဘးဝဲဒၣ်လီၤ. ပှၤသးကကွံာ်အီၤလၢလၢၢ်ကျါလၢအဝဲပာ်လီၤ. ပှၤသးကပာ်တ့ၢ်ပှၤတၢ်ထူးတၢ်တီၤအကျါန့ၣ်က့ အဝဲပာ်လီၤ. ဘၣ်ဆၣ်အဝဲအိၣ်ဝဲဒၣ်လၢပှၤသ့ၣ်တဖၣ်အကျါန့ၣ် ပတဘၣ်မၤဒ်အံၤဘၣ်. ပမ့ၢ်ဒၣ် တၢ်မၤနၢၤတခါအံၤမ့ၢ်ဒၣ်ကစၢ်ယွၤဟ့ၣ်လီၤပှၤလီၤ. အဃိတၢ်လၢတၢ်ထူးတၢ်တီၤတခါအံၤစ့ၢ်ကီး မတၤတၢ်ဟ့ၣ်ပှၤလီၤလဲၣ်. ယွၤတၢ်ဟ့ၣ်ပှၤလီၤ. အဃိသတးန့ၣ် ပကဟ့ၣ်ပကဟံးဒၣ် ဒ်သိးသိးန့ၣ်တက့ၢ်. အဃိန့ၣ် စးထီၣ်လၢအံၣ်စရ့လးအပူၤန့ၣ် တၢ်မၤအသးလၢတၢ်ဂ့ၢ်တခါအိၣ်ထီၣ်ဝဲဒၣ် ကဲဖဲ 25 န့ၣ်တဲလဲၣ်. ဒီးလၢမုၢ်တနံၤန့ၣ်လံၤလံၤ, တၢ်မၤအသးလၢအပာ်တၢ်န့ၣ်လၢတၢ်မၤလိာ်, ဒီးတၢ်အလုၢ်အလၢ်လၢအံၣ်စရ့လးလၢအပူၤတုၤမုၢ်မဆါတနံၤအံၤလီၤ. အံၣ်စရ့လးတုၤခဲအံၤ ပှၤလၢတဒုးတၢ်အဂီၢ်လၢတၢ်မ့ၢ်ပာ်အိၣ်လဲၣ်. တၢ်န့ၢ်သါအိၣ်, အဃိန့ၣ် မၤကတဘျီယသိၣ်လိ ဘၣ်ဃးဒီးဟီၣ်ခိၣ်ဂ့ၢ်တဘျီဘၣ်. ဝဲပကိးလၢ 1 အ့ကး, 2 အ့ကး, မ့ၢ်ပှၤအံၣ်စရ့လးဖိန့ၣ် အဝဲသ့ၣ်ကိးဒၣ်ဒ်လဲၣ်. မ့ၢ်ယသုတမၤနီၣ်ယဲန့ၣ်က့သးပ့ၤနီၣ်, အဝဲသ့ၣ်တၢ်န့ၣ် ပှၤတဂၤန့ၣ် ဟံးန့ၢ်ဟီၣ်ခိၣ်သ့ဒၣ်တၢ်မနုၤလဲၣ်, 7.5 မ့တမ့ၢ် 8 အ့ကးလီၤ. အါန့ၣ်န့ၣ် မတၤအထူးတီမးဟံးတန့ၢ်ဘၣ်. ပှၤကိးဂၤဒဲးန့ၣ် ကဘၣ်အိၣ်ဝဲဒၣ်ဒီးဟီၣ်ခိၣ်လၢကမၤတၢ်လီၤ. ဒီးပှၤအံၣ်စရ့လးဖိသ့ၣ်တဖၣ်န့ၣ် နာ်က့ ပဝဲပလီၤဂာ်ဒီးပှၤအံၣ်စရ့လးဖိတခါ, တၢ်လၢနီၢ်ရူၤသးအစိၤန့ၣ် ပထံၣ်ဘၣ်စီၤဘိအၤဘၣ်. အဝဲဒၣ်ကိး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 ဘူးလီၤန့ၣ် တဲပာ်တ့ၢ်တၢ်မနုၤလဲၣ်. ပာ်တ့ၢ်လၢစံာ်ပျီကပၤလၢပှၤဟးထဲးအီၣ်ထဲးအီၣ်သ့န့ၣ်ဘၣ်မနုၤလဲၣ်, ပာ်တ့ၢ်န့ၢ်တၢ်မနုၤလဲၣ်. ပှၤပိာ်ဖိယာ်ဖိသ့ၣ်တဖၣ်, အအံၤမ့ၢ်ဒၣ်အံၣ်စရ့လးအတၢ်ဂ့ၢ် ဝံၤဒီးအဝဲသ့ၣ်န့ၣ် ထူတၢ်စံၣ် 6 နံၣ် 7 နံၣ်န့ၣ်ဘၣ်မနုၤလဲၣ်, ပာ်အိၣ်ဘှံး, 7 နံၣ်န့ၣ် ပာ်အိၣ်ဘှံးဝဲဒၣ်အဃိသတးန့ၣ် ပှၤမၤဝဲဒၣ် Jubilee လၢမ့ၢ်ဒၣ် 49, 51 နံၣ်န့ၣ်မ့ၢ်ဒၣ် တၢ်ထူၣ်ဖျဲးန့ၣ်လီၤ. လဲၤလၢထံတလိၣ်ပီၣ်ဘံၣ်ဒၢန့ၣ် ယထံၣ်ဘၣ်တၢ်ဂ့ၢ်တခါ, အဝဲသ့ၣ်တဖၣ်ထီၣ်ဝဲဒၣ်အသဲး, စီၤသဲးကစၢ်န့ၣ် ထီၣ်ထီၣ်ထီၣ်သဲးဘျီန့ၣ် ပှၤထၢထၢထၢသဲး ဘၣ်ဆၣ်တဲဒီးပှၤတဘၣ်ဃးတရံးဒီး မ့ၢ်အတြၢၤဖီကဘိၣ်, တဲအဘၣ်ဃးတရံးဒီး ထၢက့ၤလၢလီၢ်ခံဘၣ်ဆိ မ့ၢ်အတမ့ၢ်တဲဘၣ် ယနၢ်ဟူဒ်ဝဲတဲ, တဲအလီၢ်ခံန့ၣ် ပှၤပာ်မတၤလဲၣ်, ပှၤလၢအဟဲလၢ သဲးကျီအသိးသ့ၣ်တဖၣ်, ပှၤလၢအမၤအီၤန့ၢ်စါသ့ၣ်တဖၣ် အဝဲသ့ၣ်တဖၣ် ပှၤပာ်တ့ၢ်န့ၢ်အဝဲသ့ၣ်တဖၣ် ယနၢ်ဟူဘူးဒီးယထံၣ်ဘူး လၢအဝဲသ့ၣ်ထီၣ်သဲးဖဲန့ၣ်စ့ၢ်ကီးန့ၣ်လီၤ. အဃိန့ၣ် ပဝဲသ့ၣ်တဖၣ်စ့ၢ်ကီး မ့ၢ်တၢ်တခါလၢအံၤဟဲခီဖျိသးလၢစီၤဒၤဝံး အဝဲဒၣ်အစိၤန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် လၢတၢ်ကွၢ်ဆၢၣ်မဲာ်အဖီခိၣ်စီၤဒၤဝံးဒုး မ့ၢ်ပှၤတဂၤလၢသ့ထံၣ်တၢ် ကွၢ်တၢ်လၢကစၢ်ယွၤအအိၣ်တကးဒံးဘၣ်, လၢတၢ်အိၣ်သးကီခဲလံ, အဝဲဒၣ်ဘၣ်မုာ်က့ၤလံ မၤန့ၢ်က့ၤတၢ်ခဲလၢာ်နာ်က့ အဝဲတၢ်ထံၣ်ဒုးမး အိၣ်ဒၣ်လီၤလၢအဂ့ၤတကပၤလီၤ. ဒူၣ်ဖိထၢဖိအိၣ်ဝဲဒၣ်တဒူၣ်နၤဧၢ, အကါတမ့ၢ်လၢလၢလံာ်စီဆှံပူၤဘၣ်, အကါလၢတၢ်မၤအသးအတံၢ်နီၢ်သ့ၣ်တဖၣ် အဖိခွါန့ၣ် အမဲာ်ချံတထံၣ်တၢ်နီတဖၣ်, အိၣ်ဖျဲၣ်, အမဲာ်ချံတထံၣ်တၢ်နီတခီ, ဖဲန့ၣ်ကသံၣ်သရၣ် ကျဲးစၢးကွၢ်တန့ၢ်ဘၣ်, အဖိန့ၣ်မဲာ်ချံတထံၣ်တၢ်, ဒီးအတံၤသကိးသ့ၣ်တဖၣ်အံၤ ဒီးနဖိခွါပအိၣ်အီၤတဂၤဒီးမဲာ်ချံတထံၣ်တၢ်, ဖဲန့ၣ်န့ၣ် ပၢ်တဂၤအံၤ နဆိကမိၣ်ကွၢ်မး နဖိအိၣ်တဂၤဒီး အမဲာ်ချံတထံၣ်တၢ် မ့ၢ်တၢ်တခါလၢ အဝဲဒၣ်ဆိကမိၣ်တၢ်ဖးယံာ် ဘၣ်ဆၣ်အဝဲဒၣ်လၢခံပာ်လီၤဝဲဒၣ်တၢ်တိာ်အိၣ်သၢခါ တၢ်တိာ်အိၣ်ဝဲဒၣ်သၢခါ ဒီးတဲဝဲဒၣ်အသကိးန့ၣ်, စးထီၣ်လၢယဖိခွါတထံၣ်တၢ်န့ၣ် မုၢ်တနၤလၢယကွၢ်ထီၣ်လၢကစၢ်ယွၤအစုတၢ်ဘၣ်တ့အိၣ်, ဒီးယမၤန့ၢ်တၢ်သၢခါ, တၢ်တၢတခါ လၢပဒူၣ်ဖိထၢဖိအဃိ ငါတို့မိသားစုမှ ကွက်ပြီး တည်ကြည်ခြင်းက ဖြစ်တာလား. ပကခးစါအီၤတနုာ်နုာ်ဘၣ်. အခီပညီလၢပဒူၣ်ဖိထၢဖိမးတၢ်အံၤဟဲကဲထီၣ်သးဒီး ပကပာ်ဒံးပာ်ကမၣ်ကစၢ်ယွၤ, ဒီးပကသးဒူၣ်ကစၢ်ယွၤ, တၢ်တခါအံၤ တကြၢးကဲထီၣ်သးဒီးသးဘၣ်. ခံခါတခါ, အအံၤမ့ၢ်ဒၣ်ပဘူၣ်ပတီၢ်လီၤ, ပဖိတဂၤအံၤန့ၣ် အမဲာ်ချံတထံၣ်တၢ်နီတကပၤဘၣ်အဃိ ပပာ်အီၤလၢပဘူၣ်ပတီၢ်ဒီး ပကသူၣ်အီၤအသဲးသဲးဖိ, အိ တၢ်တခါအံၤပကတူၢ်အီၤလီၤ. အအံၤလဲၣ်, သးဆိကမိၣ်တကြၢးသးမၤဘၣ်. တၢ်လၢသးကြၢးမၤအိၣ်အံၤတခါလီၤ. တၢ်မနုၤလဲၣ်န့ၣ်, တၢ်မၤသးခဲလၢာ်န့ၣ်မ့ၢ်လၢတၢ်ဂ့ၤဂီၢ်လီၤ. အဃိသတးသးဃုထၢဒၣ်ကျဲတဘိစးထီၣ်လၢသးဖိခွါအမဲာ်ချံတထံၣ်တၢ်တဂၤအံၤန့ၣ်, သးဃုထၢဒၣ် တၢ်မၤသးခဲလၢာ် လၢတၢ်ဂ့ၤအဂီၢ်လီၤ. ယဖိခွါမ့ၢ်တထံၣ်တၢ်ဘၣ်ဆၣ်, ယမိၢ်ဒီးပၢ်ပထံၣ်တၢ်လၢပဒုးနဲၣ်အီၤသ့န့ၣ်လီၤ. အဝဲစးသိၣ်လိဝဲဒၣ် ပှၤမဲာ်ချံတထံၣ်တၢ်အလံာ် ဒီးအဝဲဒၣ်ဟ့ၣ်ဝဲဒၣ်တၢ်ဆၢကတီၢ်အါအါဟးဆၢအဖိ, ဒီးတကးဒံးဘၣ်, အဝဲဒၣ်ဟ့ၣ်ဂံၢ်ဟ့ၣ်ဘါအဖိခွါထီဘိတဘိယူၢ်ဃီလီၤ. ဒီးတၢ်မၤအသး ဆၢကတီၢ်သ့ၣ်တဖၣ် ဆီတလဲသးတဆီဘၣ်တဆီဒီးပှၤကွဲးလံာ်တဂၤအံၤ, တဲဝဲဒၣ်သးလဲၤထံၣ်ဝဲဒၣ်တဘျီ, ပှၤဟံးဝဲဒၣ်ဘှဲး, ဒီးပှၤကတိၤစံးဘျုးတၢ်လၢအကျါန့ၣ် ပှၤမဲာ်ချံတထံၣ်တၢ်ပာ်တဂၤ ပှၤတဂၤအံၤကတိၤတၢ်သ့ၣ်ငဲၢ်လီၤသးတအိၣ်နီတစဲး, တသးဆံးလီၤသးနီတစဲးတဲဒၣ်, ယၤမ့ၢ်ပှၤတဂၤ လၢတအိၣ်ဒီးမဲာ်ချံတထံၣ်တၢ်တခါလီၤ. တၢ်အဂၤမး, ဒ်ပှၤမၤန့ၢ်အဆင့်အသိး ယမၤန့ၢ်အဆင့်လီၤ. ဒ်ပှၤကျဲးစၢးအသိး ယကျဲးစၢးသ့န့ၣ်လီၤ. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ် ပသးပာ်ဒ့ၣ်ပာ်ကမၣ် ကစၢ်ယွၤလၢဘၣ်မနုၤအဃိဖဲအိၣ်ဘၣ်လၢထံကီၢ်တဘ့ၣ်အပူၤလဲၣ်, ပသးပာ်ဒ့ၣ်ပာ်ကမၣ် ကစၢ်ယွၤ, ဒီးပသးလဲၤတၢ်လၢတၢ်ကဒူးကဒ့ဧါ. မ့တမ့ၢ်တခီအံၤ ပဝဲကိးဂၤ ပအိၣ်ဘၣ်လၢထံကီၢ်တဘ့ၣ် ပဘူၣ်ပထီၣ်တဂ့ၤဘၣ်, မ့မ့ၢ်တခီပသးကိးအသဲးသဲးဖိဒ်န့ၣ်ဧါ. မ့တမ့ၢ်န့ၣ် တနံၤညါအံၤပဝဲသ့ၣ်တဖၣ် တၢ်ခဲလၢာ်လၢကစၢ်ယွၤမၤတၢ်န့ၣ် မ့ၢ်တၢ်ဂ့ၤ လၢပကအိၣ်မူအဂ့ၤကတၢၢ်လၢ တၢ်အိၣ်သးဖဲအံၤ လၢပဝဲသ့ၣ်တဖၣ် ကစၢ်ယွၤပာ်မူဒံးပှၤလီၤဧါ. အဃိပဝဲသ့ၣ်တဖၣ် ပမ့ၢ်ကွၢ်ဒၣ်ပှၤသူဖံးမုၢ်ဖိ စ့နံၤ, လၢအမ့ၢ်ဒၣ်စ့တနံၤန့ၣ်, ပှၤဖိသၣ်ကိးလၢစ့တနံၤ အဝဲဒၣ်န့ၣ် အိၣ်ဖျဲၣ်ဒၣ်လၢဝ့ၢ်လၢအမံၤတဟူသၣ်တဖျါလီၤ. ပထံၣ်ဘၣ်ဒၣ်ဖဲအသးအိၣ် 16 နံၣ်ခါန့ၣ် ဟဲပၠါဒၣ်လၢ New York ဘၣ်သ့ဒၣ်ခွါ, ကတိၤကလီၤဝါကျိာ်တပံာ်တကျါ, အဝဲဒၣ်အဝါသနာပါအီၤန့ၣ်တၢ်မနုၤလဲၣ်, အဲၣ်ဒိးကဲထီၣ်ဝဲဒၣ် မင်းသမီး, ဘၣ်ဆၣ်မုၢ်တနံၤလၢထံၣ်ဝဲဒၣ်ပှၤကိး မင်းသမီး ဒီးအဝဲလဲၤဆှးထီၣ်လီၤ. ဘၣ်ဆၣ်ဖးဝဲဒၣ် sentence တကျိၤမးတကတၢၢ်, ဖဲန့ၣ် director တဲဒ်လဲၣ်, နမၤလဲၣ်လီၤယတၢ်ဆၢကတီၢ်ဒ်တဘၣ်ဟဲတဂ့ၤ. စးထီၣ်ဖဲန့ၣ်န့ၣ် အဝဲဒၣ်ပှ့ၤ radio တဖျၢၣ်, အဃိန့ၣ် တဘျီဘျီဝဲလၢပဘၣ်ဟ့ၣ်ဂံၢ်ဟ့ၣ်ဘါထီၣ်က့ၤပသး, တဘျီဘျီပတဲအ့ ပသးပှၢ်လံ ပတအဲၣ်ဒိးမၤလိလၢတၢ်ဘၣ်, ပသးပှၢ်လံ ပတအဲၣ်ဒိးဒိးပၢဒိးဆှၢလၢပသးလၢတၢ်ကူၣ်ဘၣ်ကူၣ်သ့လၢၤဘၣ်, တန့ၢ်ဘၣ်ပှၤ. လၢပှဲၤဒၣ် radio တဖျၢၣ်လီၤ ကနၣ်ဝဲဒၣ် ကလီၤဝါကလီၤကီ မုၢ်နံၤသ့ခွးတခီခီ ကၠီၣ်တခီခီ သ့ခွးတခီခီ ကၠီၣ်သးတခီခီ, လၢခံကတၢၢ် အဝဲဒၣ်ကဲထီၣ်ဝဲဒၣ် Sidney Poitier, ပှၤမံၤဟူသၣ်ဖျါတဂၤ လၢမၤန့ၢ်ဝဲဒၣ် Academy ဆုအါန့ၢ်ဒံးပှၤဒီးမၤန့ၢ်စ့ၢ်ကီး ထူးချွန်ဆုန့ၣ်လီၤ. စီၤယဖးဘၣ်ဒၣ် ပှၤလၢအဖျဲး ဒီးပှၤလၢအကဲထီၣ်ပှၤမံၤဟူသၣ်ဖျါန့ၣ် ဘီၣ်ဘီၣ်ညီညီဖိတအိၣ်နီတဂၤ, ဘၣ်ဟဲခီဖျိဒၣ်တၢ် ကိးဒ်နီၢ်ဂၤဒဲး. အဃိတနံၤညါအံၤန့ၣ် ပဝဲပဘၣ်စံးဘျုးကစၢ်ယွၤ, တၢ်လၢစီၤကပ့ၤန့ၣ် တကဲထီၣ်စီၤကပ့ၤတဘျီဃီဘၣ်. အဝဲဒၣ်ဘၣ်ဟဲခီဖျိဝဲ ပိတိလိ, ပိတိလိဝံၤ ဘၣ်ဖး, လၢခံမးကဲထီၣ်စီၤကပ့ၤန့ၣ်လီၤ. အဝဲဖဲပိတိလိဒီးဘၣ်ဖးန့ၣ် ကချံးကဲထီၣ်စီၤကပ့ၤန့ၣ် ကဘၣ်တိဝဲဒၣ်အဒၢလီၤ, ဘၣ်တိဝဲဒၣ်အဒၢန့ၣ် နတိနဒၢအံၤဘျီ နဒၢညၣ်ပြဲၢ် အဝဲကပၤန့ၣ်က့ညၣ်ပြဲၢ်, အကပၤညၣ်ပြဲၢ်ဘျီ ဖဲအကပၤညၣ်ပြဲၢ်လီၤန့ၣ် အဒံးဆ့ခဲထီၣ်လီၤ. အဃိတနံၤညါအံၤန့ၣ် ပဝဲတၢ်မနုၤညၣ်ပြဲၢ်လံလဲၣ် လၢပဒံးဆ့ခဲထီၣ်အဂီၢ်န့ၣ် သရၣ်စ့န့ၣ်တဲတၢ်လဲၤမၤလိဝဲဒၣ် တဘဲဒီးဘ့ၣ်သ့ၣ်တၢ်, ကလီၤဝါတဂၤတဂၤသူၣ်ကသး, တဲဝဲဒၣ်, နမၤတၢ်သးခုကစီၣ်လၢတၢ်အိၣ်ဖှိၣ်ပူၤ နမဲာ်ထံလီၤတဘျီဘျီလံဧါ, နီတဘျီသးတဲ, တဲဒၣ်န့ၣ် နတမၤတၢ်နီတမံၤဒ်အံၤအဃိလီၤ. တၢ်တခါ ပမဲာ်ထံမံတလီၤန့ၣ် ပတမၤတၢ်နီတမံၤဒ်အံၤအဃိလီၤ. အဃိန့ၣ် ယကွၢ်မဲာ်ထံလီၤလဲၤဒိၣ်နီတဂၤဘၣ်န့ၣ် နံၣ်စိၤသ့ၣ်စၢ်လီၤတၢ်မနုၤလဲၣ် ပတမၤဒ်တၢ်နီတမံၤအဃိလီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ပထံၣ်လၢပမၤတၢ်လီၤ. ဘၣ်ဆၣ်တနံၤညါအံၤ လၢတၢ်သးခုကစီၣ်အဂီၢ်မ့ၢ်ဂ့ၤ, လၢတၢ်ကွၢ်ဆၢၣ်မဲာ်တခါဂ့ၤတခါဂ့ၤအပူၤန့ၣ် စီၤကပ့ၤအဝဲဒၣ်အဒံးဆှံကဘၣ်ထီၣ်ဝဲဒၣ်အဂီၢ်န့ၣ် အပၢ်ဘၣ်ညၣ်ပြဲနီၤ ဒီးအဝဲဒၣ်တိဝဲယဲဒံးဆှံထီၣ်ယဲဒီးဘၣ်ဝးဝဲဒီး ဝးဝဲဝးဝဲဒီးအဝဲဒၣ်တိဝဲအဒၢန့ၣ်လဲၣ်ထီၣ်ဝဲဒၣ်ကယီကယီကယီဘျီန့ၣ် အဝဲတိယဲဝးယဲဘျီလၢခံတၢ်မနုၤလဲၣ် အဝဲဒၣ်ထွးထီၣ်ဝဲဒၣ်န့ၣ်ဒီး စီၤကပ့ၤတဘ့ၣ်န့ၣ် ကဲထီၣ်စီၤကပ့ၤလၢအယူၤသ့လီၤ. ပှၤကွဲးလံာ်တဂၤတဲဝဲဒၣ်ဒ်လဲၣ်, ဖဲအဝဲတိဝဲဒၣ်အဒၢခါနမ့ၢ်သးကညီၤ, ဒီးနမ့ၢ်လဲၤဖီညၣ်ပြဲကွံာ်အဒၢန့ၣ် ကဲထီၣ်စီၤကပ့ၤ, ဘၣ်ဆၣ်စီၤကပ့ၤလၢအယူၤတသ့ဘၣ်လီၤ. ကစၢ်ယွၤ မ့ၢ်ကစၢ်ယွၤတဂၤလၢအဝဲဒၣ်ပာ်လီၤပှၤလၢဟီၣ်ခိၣ်တဘ့ၣ်အမဲာ်ဖံးခိၣ်န့ၣ် မ့ၢ်ဒၣ် training ground ပဘၣ်ဟဲအိၣ်မူ, ဘၣ်ဆၣ်တနံၤအံၤကစၢ်ယွၤပာ်တ့ၢ်န့ၢ်ပှၤ တၢ်မုၢ်လၢ်အလၢပှဲၤတခါလၢတၢ်မနုၤလဲၣ်, ယမၤနၢၤလံဟီၣ်ခိၣ်လံ, တမ့ၢ်နမၤနၢၤဟီၣ်ခိၣ်ဘၣ်. ဘၣ်ဆၣ်စီၤပီလူးတဲ ယမၤနၢၤတၢ်, ယမၤတၢ်ခဲလၢာ်သ့လၢ ပှၤလၢအဒုးဆူၣ်ထီၣ်ယဂံၢ်ယဘါတဂၤ, ပမၤတၢ်ခဲလၢာ်သ့, ဘၣ်ဆၣ်ကဘၣ်မ့ၢ်ဝဲဒၣ်လၢ ကစၢ်ယွၤမး တနံၤအံၤပမၤတၢ်သ့န့ၣ်လီၤ. အဃိန့ၣ်တနံၤအံၤ တၢ်ကီတၢ်ခဲဒ်နဟးဆှဲးတန့ၢ်ဘၣ် ကအိၣ်လီၤ. ဘၣ်ဆၣ် ကစၢ်ယွၤတဲဝဲဒၣ်စီၤမိၤၡ့, ယအိၣ်ဒီးနၤ, ဖဲနလဲၤတၢ်တပူၤလၢ်လၢ်န့ၣ် စီၤမိၤၡ့တချုးသံ, စီၤယိၤၡူအဝဲဒၣ် ဟံးထီၣ်ဖီၣ်ထီၣ်ဝဲဒၣ် မူဒါတခါအံၤ စီၤမိၤၡ့တဲက့ၤဒီးစီၤယိၤၡူတၢ်မနုၤလဲၣ်, ဒ်ကစၢ်ယွၤအိၣ်ဒီးယၤအသိးန့ၣ် ကစၢ်ယွၤအိၣ်ဒီးနၤလီၤ. စီၤယိၤၡူဧၢ, ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ, ပာ်ဆူၣ်နသး. အဂ့ၢ်ဒ်လဲၣ်, တနံၤအံၤကစၢ်ယွၤတ့လီၤပှၤ လၢပကမ့ၢ်ပှၤလၢအိၣ်မူလၢယွၤအလၤကပီၤလီၤ. တဘျီဘျီန့ၣ် ပှၤမ့ၢ်တဲပှၤ အဃိမ့ၢ်က့ၤနၢ်ဟူသရၣ်စီၤလ့အီၤ ကတိၤတၢ်ခါအံၤဘၣ်သူၣ်ဘၣ်သး, တဲဒၣ်န့ၣ် သးန့ၣ်သးတပျိဒီးတစု, ဒီးသးက့ၤကွၢ်အီၤမၤတၢ်သးခုကစီၣ်လၢအိၣ်လီၤထဲအညၣ်တဂ့ၤနီတဂၤ, ဒီးမ့ၢ် တၢ်တခါယတူၢ်လိာ်တၢ်, ဘၣ်မနုၤလဲၣ်ဆိၣ် ပတဲဒ်ပတဲဟ့ၣ်ယွၤတၢ်လုၢ်ဒိၣ်ပှ့ၤဒိၣ်လီၤ. နာ်က့ပှၤလၢအထီၣ်လံာ်စီဆှံကၠိဆးဘၣ်သးကိၣ်ဒုတထံၣ်ဘူးနီတဘျီ, တအိၣ်နီတဘျီ, အိၣ်လီၤယတံၤသကိးရှါပၢ်ပၢ်သရၣ်စိပှဲၤဖျိမီၢ်ကိၣ်ဒုတဘ့ၣ်, အဝဲဒၣ်ထီၣ်လံာ်စီဆှံကၠိ, စီၤအါတက့ၢ်ပှၤထီၣ်လံာ်စီဆှံကၠိကွၢ် အဃိန့ၣ် သ့ၣ်နီၣ်သရၣ်တဂၤတဲဒၣ်, တဲသရၣ်တၢ်ဖါတံၢ်တဂၤအဖိသၢ, အဖိတၢတဂၤဖျိထီၣ်တၢ်ကိၣ်ဒုဃုဘ့ၣ်, အဖိခွါ, နဘၣ်ထီၣ်ကသံၣ်သရၣ်နၤဧၢ, အန့ၣ်ဖိခွါအဆိကတၢၢ်, လွံၢ်ဂၤ လၢခံတဂၤ ဖျိကိၣ်ဒုဒီးလွံၢ်ဘ့ၣ်, ဖိခွါအံၤနတၢ် engineer အမးမံၤနၤဧၢ, engineer, လၢခံကတၢၢ်အသဒါဂၤ, ဒီးစးတီၢ်ဆံတနံၣ်လီၤတဲာ်, ခံနံၣ်လီၤတဲာ် ဖိခွါဧၢ, နကမ့ၢ်ကစၢ်ယွၤတၢ်ဃုထၢလီၤ, လဲၤလၢလံာ်စီဆှံကၠိ, အဃိလံာ်စီဆှံကၠိဒီး အဝဲအိၣ်လီၤထဲအနၢ်ဒူၣ်တဂီၢ်လီၤ. ဖဲဘျီန့ၣ်တဲဝဲဒၣ်ဒ်လဲၣ်, သးန့ၣ် သးလဲၤလၢစ့ၣ်ကပူၤတဘျီ သရၣ်စၣ်ပံစံၣ်တဲၤတဲလီၤတၢ်လီၤ. အဝဲဒၣ်တဲဒၣ် တၢ်လၢပှၤမၤတၢ်သးခုကစီၣ်သရၣ်န့ၣ် တဘျီဘျီန့ၣ် မိၢ်မၤဒိၣ်သးအကိာ်ပူၤ, တဲဒၣ်သးကတဲဒ်လၢ Greek လီၤ. တဲဒၣ် so so, so so ဒ်သးနၢ်ပၢၢ်, အိၣ်မိၢ်ဟံၣ်အံၤ တၢ်တဂၤမိၢ်မၤတၢ်သးခုကစီၣ်လၢလီၢ်ခံကတိၤ Greek လီၤဘၣ်န့ၣ် သးအါငဲၢ်လီၤပသ့ၣ်သးသးန့ၣ်, လၢခံဘျီ ပှၤသံကွၢ် အိၣ်ဆိၣ်, တဲမး အိၣ်ဆိၣ်, အိၣ်မိၢ်, so so, so so ဒ်သးသ့ၣ်ညါ, မ့ၢ်ဝဲဒၣ် ထာဝရအသက် န့ၣ်သးသ့ၣ်ညါ မ့ၢ် Greek လီၤ. နာ်က့အိၣ်မိၢ်ဒီးအိၣ်ဆိၣ် ဒ်တၢ်မနုၤလဲၣ် ဆးပၠးမူအီၤ တၢ်ခါနဲကၠီညါ ဆးပၠး, တၢ်တနံၤအဃိသတး တၢ်လၢယအဲၣ်ဒိးတဲ ပဝဲသ့ၣ်တဖၣ်နာ်က့လီၤမး, တဘျီဘျီန့ၣ် ပတမ့ၢ်တၢ်နီတမံၤဘၣ် ယက့ၤဆၢစါကွၢ်, ယဲယကိလၤဝါကျိာ်န့ၣ် တုၤခဲအံၤထံလီၤ. ယကွဲးကလံၤ ကိလၤဝါကျိာ်တဘၣ်လၢၤနီတဖျၢၣ်လၢၤ. ဒီးပတဲဒ်ဒီးတမ့ၢ်အီၤလၢပဝဲသ့ၣ်တဖၣ် ပှၤသုးပှၤတသ့ဒ်န့ၣ်ထံၣ်န့ၣ်တမ့ၢ်အီၤဘၣ်န့ၣ်, တၢ်လၢယအဲၣ်ဒိးတဲန့ၣ် အါတက့ၢ်ကစၢ်ယွၤန့ၣ် ပှၤဟ့ၣ်ဒၣ်အီၤလၢတၢ်မနုၤလဲၣ် လံာ်စီဆှံကၠိန့ၣ် အါတက့ၢ်ပှၤလဲၤထီၣ်တၢ်လီၤလၢ အိၣ်လီၤ layman လၢအဖီလာ်လီၤ. မ့မ့ၢ်လၢ high position န့ၣ် နါစိၤတတုၤဘၣ်. မ့ၢ်တုၤန့ၣ်ကဲဒၣ်ကၠိသရၣ်လၢအါတက့ၢ်နီၤ. စီၤပထံၣ်ဘၣ်ဝဲဒၣ်လၢပဝဲသ့ၣ်တဖၣ်ကစၢ်ယွၤ အဝဲဒၣ်သုးပှၤ, ဒီးကစၢ်ယွၤ ဆိၣ်ဂ့ၤပဝဲသ့ၣ်တဖၣ်အဃိလီၤ. ယဆိကမိၣ် အန့ၣ်တနံၤတဲဒီးယမါန့ၣ်, ဒ်လဲၣ် ပမၤကစၢ်ယွၤတၢ်မၤန့ၣ် ပမၤဘၣ်လီၤတၢ်ဆီၣ်လီၤသးတခါ, အခံမ့ၢ် ယမ့ၢ်တမၤဘၣ်တၢ်သးခုကစီၣ် ယမ့ၢ်ဘၣ်ယီၢ်ဆဲးကါန့ၣ် ယလဲၤကကဲလီၤတခါလီၤ, ယယီၢ်တကဲဘၣ်. ဒီးယက့ၤစ့စါကွၢ် ယကဒ့တၢ်, ယမ့ၢ်ဒ့တၢ် ကယကဲဒၣ်ယဲၢ်သမါလံအသိးနီၤ. ယစ့စါကွၢ်ယသး ယတကဲဒီးတၢ်နီတမံၤနီတခါ မ့တမ့ၢ်လၢကစၢ်ယွၤသူယၤ. အဃိန့ၣ် တနံၤအံၤပဝဲသ့ၣ်တဖၣ် အိၣ်ဒၣ်ကစၢ်ယွၤအဂီၢ် တၢ်လၢပမၤအီၤသ့န့ၣ် အိၣ်ဒၣ်တၢ်ဆီၣ်လီၤသးတခါလီၤ. အဃိတဘျီဘျီမ့ၢ် ပတမ့ၢ်အီၤတၢ်နီတမံၤအီၤ တၢ်မိၣ်ပာ်ထီၣ်ထီဒံးပသးန့ၣ် အဃိန့ၣ်တနံၤအံၤန့ၣ် ပကဘၣ်ကွၢ်တၢ်လၢ positive view ပကဘၣ်ကွၢ်တၢ်လၢတၢ်မနုၤ ဟီၣ်ခိၣ်ဒုတမုာ်ဘၣ်. ဘၣ်ဆၣ်ပမ့ၢ်ကစၢ်ယွၤအဖိသ့ၣ်တဖၣ် လၢကစၢ်ယွၤတ့လီၤပှၤဒီးဃုထၢပှၤလၢအဘီအမုၢ်တၢ်သးခုကစီၣ်အဂီၢ်န့ၣ် တနံၤအံၤတၢ်ကီတၢ်ခဲဒုးကအိၣ်ဒီးပှၤအါဂၤကဘၣ်ကီဘၣ်ခဲလီၤ. ဘၣ်ဆၣ်တနံၤအံၤ မ်ပကမ့ၢ်လၢပှၤအါဂၤတၢ်န့ၣ် ပကထံၣ်တၢ်လၢအဂ့ၤတကပၤ ဒီးဆၢထၢၣ်လၢတၢ်အဘၣ်တကပၤ ဒ်သိးကစၢ်ယွၤလၢအမၢလီၤပှၤတဂၤနာ်န့ၢ်ပှၤ ကသ့အဂီၢ်န့ၣ်တက့ၢ်. အအံၤမ့ၢ်တၢ်ဂ့ၢ်တၢတခါလၢယထံၣ်ဘၣ်အီၤ လၢတနံၤအံၤ ပကဘၣ်မၤလိအီၤ လၢပကဘၣ်မူထွဲလီၤ. တၢ်ဂ့ၢ်ခံထံၣ်တထံၣ် ပကကွၢ်ဖဲလံာ်မးသဲအဆၢဖးဒိၣ် 14 န့ၣ် မးသဲအဆၢဖးဒိၣ် 14 လၢပအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိးပသးန့ၣ်လီၤ. မးသဲအဆၢဖးဒိၣ် 14 အဆၢဖိ 28 တုၤလၢ 30 အအံၤစ့ၢ်ကီးပမၤလိအီၤထီဘိလီၤ. ဘၣ်ဆၣ်တနံၤအံၤ မ့ၢ်တၢ်လၢပဘၣ်မၤဂၢၢ်မၤကျၢၤက့ၤန့ၣ်လီၤ. တနံၤညါအံၤ ဘၣ်မနုၤအဃိယဘၣ်ဃုထၢက့ၤတၢ်ဂ့ၢ်တခါလဲၣ်. မ့ၢ်စၢ်ပဖိမုၣ်တဂၤဟဲကိးယၤတဲ သရၣ်ဧၢ ဟဲဘါယွၤဖဲတခါ ယကူၣ်န့ၢ်သရၣ်မုၣ်ဒါလံာ်သးဝံၤ ဒီးခီမီကိး ဖိသၣ်တဂၤန့ၣ် အမံၤလၢန့ၢ်သဘျ့ဝါ သွေးလွန်တုပ်ကွေး အဘျီန့ၣ် အမိၢ်န့ၣ် ပလဲၤတုၤတဂၤတဲ တၢ်သးဆှၢတၢ်ဆါဟံၣ်လီၤ ဘၣ်ဆၣ်သးစ့တအိၣ်ဘၣ်. လီၤပဘါထုကဖၣ်လွံၢ်ဂၤန့ၣ် ပအါမးတအိၣ်လၢၤ. သရၣ်မုၣ်တဝါဘါထုကဖၣ် ကထီၣ်ဘၣ်တၢ်ဆါဟံၣ်ကတဲာ်ကတီၤန့ၣ်လီၤ. ဒီးတုၤလၢယလဲၤနာ်က့ဒီး ယသးကဘၣ်နီၢ်ကီၢ်လၢကစၢ်ယွၤဧၢ တၢ်နာ်မ့ၢ်အိၣ်န့ၣ် တၢ်ခဲလၢာ်မၤသးသ့လီၤ. ဘၣ်ဆၣ်အမိၢ်တဲ တၢ်သးဆှၢတၢ်ဆါဟံၣ် သးတိၢ်မးဒိၣ်လီၤ ပဘါထုကဖၣ်သကိးလၢကစၢ်ယွၤကတဲာ်ကတီၤန့ၣ် ကထီၣ်ဘၣ်တၢ်ဆါဟံၣ် ဘၣ်ဆၣ်ယဲက့ၤယသးတမုာ်ဟဲ တနံၤညါအံၤ နလဲၤဆှၢလၢတၢ်ဆါဟံၣ်အီၤတသံဧါ အီၤသံမီၢ်. တနံၤညါအံၤကစၢ်ယွၤလၢမ့ၢ်တၢ်သ့တၢ်လၢာ်တဂၤအံၤ ဘၣ်မနုၤအဃိပသးဒ့ဒီ လၢပတၢ်ကွၢ်အီၤတဘျီဘျီအဃိန့ၣ် ယဲက့ၤဒီးယသးန့ၣ်သိၣ်ဃီၣ်လီၤယၤလၢ တၢ်ဂ့ၢ်တခါအဃိသတးန့ၣ် ယဒုးသ့ၣ်နီၣ်ထီၣ်က့ၤပဝဲလၢအဘါထုကဖၣ်လၢသးတူၢ်တတူၢ် တူၢ်လီၤသးတူၢ်လီၤ ဒ်သိးတနံၤအံၤ ပလဲၤဘါထုကဖၣ်အပိစၢ်န့ၣ် ယဲက့ၤဒီးယသးတမုာ်အဃိန့ၣ် တနံၤအံၤပဝဲသ့ၣ်တဖၣ်စ့ၢ်ကီး ပကပာ်သူၣ်ပာ်သးလၢတၢ်ဂ့ၢ်တခါအံၤစ့ၢ်ကီး ကဲမးသဲအဆၢဖးဒိၣ် 14 အဆၢဖိ 28 တုၤလၢ 30 န့ၣ် တဲဝဲဒၣ်ဒ်လဲၣ်. ဒီးစံးဝဲဒၣ်, ကစၢ်ဧၢ, မ့မ့ၢ်နၤဒီး မၤလိာ်လၢ်ယၤ, ဒ်သိးယကလဲၤဃီၤဆူနအိၣ် လၢထံအဖီခိၣ်တက့ၢ်. ကဲသရၣ်မုၣ်ဖီကမိၣ် နကနၣ်ကတဲဝဲကယီကယီမ့ၢ်ကကီဝဲလဲၣ်. တၢ်ကလံၤအူလပီအူထံလီၤ, ကစၢ်ဧၢ, နတၢ်မၢလီၤနကလုၢ်တဘီ, တကဲဘၣ်ဃးကစၢ်ယွၤ, တကဲဘၣ်ကစၢ်ယွၤမ့ၢ်, နာ်က့ကစၢ်ယွၤန့ၣ် အဝဲန့ၣ်ကနၣ်ဝဲနၤဧၢ, ကစၢ်ဧၢ, နတၢ်မၢယလဲၤလၢနအိၣ်တဘျီ, စီၤကစၢ်ခရံာ်န့ၣ် ယဲအံၤတဘျီဘျီယစ့စါက့ၤ အဝဲန့ၣ် နမၤဒ်လဲၣ်ဒ်လဲၣ် ကနၣ်နကလုၢ်လီၤ. စီၤဖံပထံၣ်ဘၣ်လၢတၢ်မနုၤလဲၣ်, ဖဲဒီးယ့ၣ်ၡူးစံးဝဲဒၣ် ဖဲန့ၣ်စံးဝဲဒၣ်တဲ ဟဲဃီၤတက့ၢ်, အဝဲစ့ၢ်ကီးကတဲအကလုၢ်ဖးဒိၣ်လီၤ. ဝဲပမ့ၢ်ဖးဖးလၢမုၢ်မုၢ်ဖိမး မ့ၢ်ကလံၤလါလဲၤကတိၤကဖီဖီမတၤသးနၢ်ဟူလဲၣ်, ဟဲဃီၤတက့ၢ်, ကဲဖဲန့ၣ်စဲတဲဝဲဒၣ်ဒ်လဲၣ်, ဒီးစီၤပ့းတရူး ယူၢ်လီၤလၢကဘီပူၤ, ဖဲန့ၣ်လပီမုၢ်လံဧါ. ဒီးလီၤဆိကမိၣ်, အဝဲသ့ၣ်ကတိၤတၢ်ခါ ကလံၤမုၢ်လပီအူဆဲးဆိးလီၤဒီးကစၢ်ယွၤနာ်အကလုၢ်တဲဒၣ်, ဟဲဃီၤတက့ၢ်ဘျီန့ၣ် စီၤပ့းတရူးခါလီၤခါန့ၣ် ထံဂၢၢ်လပီဂၢၢ်လံဧါ. ဆဲးဆူးပံၤပူၤလီၤ. ဘၣ်ဆၣ်တနံၤညါအံၤန့ၣ် ကစၢ်အကလုၢ်ကထါအဲၣ်ဒိးတဲပဝဲသ့ၣ်တဖၣ်ဒ်လဲၣ်န့ၣ်လီၤ. ပကထံၣ်ဘၣ်တၢ်မနုၤလဲၣ်, ဒီးဟးဝဲလၢထံအဖီခိၣ်, ဒ်သိးအကလဲၤဆူယ့ၣ်ၡူးအအိၣ်, ဒ်ယ့ၣ်ၡူးအကလုၢ်အသိးလီၤ. လံာ်စီဆှံပူၤတပာ်ဘၣ်, ဒ်ယ့ၣ်ၡူးကလုၢ်အသိးလီၤတပာ်ဘၣ်. ယတဲဒ်သိးပဝဲသ့ၣ်တဖၣ် ပကသ့ၣ်ညါက့ၤအီၤ, ဒ်ကစၢ်အကလုၢ်အသိးန့ၣ် အဝဲယူၢ်လီၤလၢလပီအကျါလီၤ. ဘၣ်ဆၣ်တနံၤအံၤလၢအကလုၢ်အဃိန့ၣ် အဝဲလဲၤဝဲသ့မ့ၢ်တသ့လဲၣ်. သ့. လၢလပီအကျါလီၤလဲၤဝဲသ့. ဒီးတၢ်လၢပှၤခရံာ်ဖိန့ၣ် လဲၤတၢ်ဒီးကစၢ်ယွၤန့ၣ် လၢန့ၣ်လၢကစၢ်ယွၤဟဲ အဝဲလဲၤစိာ်ယံၤဒီးကဘၣ်ဘူးဒီးမ့ၢ်ကဘၣ်ယံၤဒီးလဲၣ်. ကဘၣ်ဘူးဒီး ဘၣ်ဆၣ်အခ့ဘၣ်မနုၤလဲၣ်. ပဝဲပှၤစူၢ်က့ၤနာ်က့ၤနာ်က့ၤဒ်န့ၣ်လီၤ. ပကဲပှၤစူၢ်က့ၤနာ်က့ၤသီသီခါဂၤ ပဘူးတဆဲ, ယံၤဒီးယံၤဒီးဘျီပကဘၣ်ဘူးဒီးဘူးဒီးဘၣ်မနုၤလဲၣ်. မၤသးလၢပကဒံကဒါအါထီၣ်ဒၣ်ဟီ. အဃိန့ၣ် မ့ၢ်တၢ်တခါလၢတနံၤအံၤပဝဲသ့ၣ်တဖၣ် ပဘၣ်ပာ်သူၣ်ပာ်ခါလီၤဝဲခါကလံၤမုၢ်လပီဆူၣ်လီၤ. အဃိတနံၤအံၤန့ၣ် ကလံၤမုၢ်လပီကဆူၣ်မစါ, နမ့ၢ်လဲၤတၢ်လၢယ့ၣ်ၡူးကလုၢ်န့ၣ် နဟးလၢထံဖီခိၣ်သ့လီၤ. ဒီးနလဲၤဆူယ့ၣ်ၡူး နကဘၣ်ဘူးဒီးမ့ၢ်နကဘၣ်ယံၤဒီးလဲၣ်. ဘၣ်ဆၣ်အခဲအံၤလဲၤယံၤ ဖျါလၢယံၤထီၣ်, ယံၤထီၣ်လၢတၢ်မနုၤအဃိလဲၣ်. လၢယံၤထီၣ်ဒီး standing on the promise လၢၤဘၣ်, standing on the doubt, standing on the doubt ကဲသရၣ်မုၣ်ကတဲ doubt ခါဒီး standing on the တၢ်သးဒ့ဒီ လဲၤလၢကစၢ်ခရံာ်အအိၣ်လီၤ. ဘၣ်ဆၣ်လဲၤဝဲယံာ်ထီၣ်ဘျီဘၣ်မနုၤလဲၣ်, အသးဒ့ဒီလီၤ. အဃိန့ၣ် တနံၤအံၤကစၢ်ခရံာ်လၢအတဲနၤလဲၤ, ဒီးတနံၤအံၤတၢ်လၢတၢ်သးဒ့ဒီန့ၣ် တၢ်လၢမၤဂၢၢ်မၤကျၢၤသ့န့ၣ်တၢ်မနုၤလဲၣ်, တၢ်နာ်, ဒီးတၢ်နာ်န့ၣ် ဟဲခီဖျိလၢတၢ်မနုၤလဲၣ်, ကစၢ်ယွၤအကလုၢ်ကထါလီၤတမ့ၢ်, ယတဲတၢ်မ့ၢ်သုတူၢ်လိာ်ဧါ, သုတူၢ်လိာ်ဧါနီတဂၤ တမ့ၢ်, တၢ်နာ်န့ၣ်လၢတၢ်မနုၤကလုၢ်ကထါလဲၣ်. မၤကလံာ်စီဆှံမုၢ်န့ၣ် ပှၤက့ၤတဲဒီးတၢ်ကစီၣ်သုကနၣ်သုကွၢ်ဘၣ်မး, သရၣ်တဂၤစံၣ်တဲၤတဲလီၤတၢ် ယသဘောတကျဝဲတအိၣ်လၢၤ, တဲဒၣ်ပှၤမၢဒၣ်ခရံာ်ဖိတၢ်အိၣ်ဖှိၣ်သရၣ်တဂၤ, RC တၢ်အိၣ်ဖှိၣ်သရၣ်တဂၤ, Anglican အသရၣ်တဂၤ လဲၤဆါလံာ်စီဆှံနၤ, တၢ်ဝဲ promote ဒီးလံာ်စီဆှံ အဝဲသ့ၣ်နာ်က့လဲၤ, ပှၤခရံာ်ဖိတဂၤလဲၤဆါသရၣ်တဂၤန့ၣ် ပှၤခရံာ်ဖိသရၣ်ကတိၤတၢ်ကစၢ်သး လဲၤဆါဒီနံၤန့ၣ်အဘ့ၣ် 10, မ့မ့ၢ် Roman Catholic အသရၣ်တဂၤန့ၣ် ဆါန့ၢ်အဘ့ၣ် 20, အါထီၣ်တစဲး, မ့မ့ၢ် Anglican သရၣ်တဂၤဆါန့ၢ်အဘ့ၣ် 70, ဝဲပှၤဘၣ်သူၣ်ဘၣ်သး မ့ၢ်နလဲၤဆါအီၤဒ်လဲၣ်, သးလဲၤဆါလီၢ်ခံတသီ, လီၤခရံာ်ဖိသရၣ်တဂၤ ကၠိစါအါထီၣ်တစဲး, လဲၤဆါလီၢ်ခံသီန့ၣ် 15 ဘ့ၣ်, အထီၣ်မးတစဲး, Roman Catholic သရၣ်လဲၤဆါန့ၢ်ဒၣ် အဘ့ၣ် 25 ဘ့ၣ်, Anglican သရၣ်လဲၤဆါန့ၢ်အဘ့ၣ် 120, တၢ်တခါအံၤဒ်တၢ်လီၤဆီဖးဒိၣ်, ဖဲဘျီန့ၣ် ပှၤသံကွၢ်သရၣ်ဧၢ, နလဲၤဆါဒ်လဲၣ်, တဲသးလဲၤလၢ ပှၤခရံာ်ဖိသ့ၣ်တဖၣ်အဟံၣ်မဲာ်ညါ, သးတဲအအံၤလံာ်စီဆှံလီၤ, မတၤသးပှ့ၤလဲၣ်, မ့တမ့ၢ်ယဘၣ်ဖးပၠးသုအစးအဆိလၢသုဟံၣ်မဲာ်ညါ, တဲတဘၣ်ဖးတဂ့ၤ ပကပှ့ၤန့ၢ်လံာ်စီဆှံလီၤ. တဟံးဒီးသးလဲၤမၤ အအံၤလံာ်စီဆှံသုကပှ့ၤဧါ, မ့တမ့ၢ်ယဘၣ်ဖးပၠးသုအစးအဆိသုသးကနၣ်, ဝံသးစူၤလီၤ ပကပှ့ၤ, ပှၤပှ့ၤလီၤကိးဟံၣ်ဒဲးဒီး အဝဲဒၣ်အဲၣ်ဒိးတဲဒၣ်မနုၤ, တနံၤအံၤခရံာ်ဖိန့ၣ် လံာ်စီဆှံဒီးဖးဝဲတမုာ်, နသးဖးပၠးအီၤဒီးတကနၣ်အီၤ, နတဲ Bible study လီၤဘၣ်မနုၤလဲၣ်, တဟဲစ့ၢ်ကီး, အကစၢ်ဖး တဖးအီၤဘၣ်, အဘျီပသးဘၣ်ဒ်လဲၣ်. အဃိန့ၣ် တနံၤညါအံၤန့ၣ် တနံၤညါအံၤမ့ၢ်တၢ်တခါ လၢပဘၣ်ပာ်သူၣ်ပာ်သးက့ၤအီၤအကျါဒ်ဘၣ်လံ. အဃိန့ၣ် ပဝဲဒ် မ့မ့ၢ်လၢပခရံာ်တၢ်အိၣ်ဖှိၣ်ဒ် ပမၤဂ့ၤထီၣ် ပဘၣ်မၤဂ့ၤထီၣ်လီၤ. တၢ်မၤလိလံာ်စီဆှံ မ့ၢ်တၢ်တခါလၢ ပဘၣ်မၤအီၤကိးဆၢကိးကတီၢ်ဒဲးလီၤ. သုတမ့ၢ်လၢ အဃိယတဲတဘျီဘျီ ပှၤကညီတနီၤနီၤသံန့ၣ် မ့ၢ်အမူခါဖးလံာ်စီဆှံ မ့ၢ်သံဘျီဘၣ်က့ၤပာ်လံာ်စီဆှံတဘ့ၣ် တဲတဘၣ်မၤတဂ့ၤ ဒီးလၢတၢ်အိၣ်ဖှိၣ်ဖိကျါတဘၣ်မၤကီးဒ်န့ၣ်တဂ့ၤ. လီၤကီပစးလီၤလံာ်စီဆှံ မ့ၢ်ဖးကကဲဘျုးဒံး နလဲၤပၢနုာ်ကဲအီၤလီၤပအူစၢ်လီၤ. အဃိန့ၣ် တနံၤအံၤန့ၣ် ပထံၣ်ဘၣ်ဒၣ်လၢ ပကထံၣ်ဘၣ်ဒၣ်လၢစီၤပ့းတရူးန့ၣ် အဝဲဒၣ်လံာ်စီဆှံတဲဒၣ်ဒ်လဲၣ်န့ၣ် ဖဲန့ၣ်တဲဝဲဒၣ် ဒီးစီၤပ့းတရူးယူၢ်လီၤလၢကဘီပူၤဒီးဟးဝဲလၢထံဖီခိၣ် ဒ်သိးကလဲၤဆူ ဘၣ်ဆၣ်ဒီး တုၤအထံၣ်ကလံၤဆူၣ်ဆူၣ်ကလဲာ်ဒီး သူၣ်ပျံၤသးဖုးဝဲ. ထံၣ်ဧါ, တၢ်လၢသူၣ်ပျံၤသးဖုးန့ၣ် တၢ်မနုၤအဃိသတးသူၣ်ပျံၤသးဖုးလဲၣ်. တၢ်ဒ့ဒီ, တနံၤအံၤ နသးဒ့ဒီဘျီန့ၣ် မ့ၢ်တၢ်တခါလၢနတၢ်ကွၢ် န focus နတၢ်ကွၢ်သ့ၣ်တဖၣ် ကမၤဝဲဒၣ်သ့န့ၣ်လီၤ. အဃိန့ၣ် တနံၤညါအံၤ လၢပှၤအမံၤအိၣ်ဝဲဒၣ် Billy Garden အဝဲဒၣ်မ့ၢ်ပှၤအသံသရုပ်ဆောင် ဘၣ်ဆၣ်တနံၤန့ၣ် အဝဲလဲၤစ့ၢ်ကွၢ်သးလၢ တၢ်ဆါဟံၣ်ဘျီန့ၣ်ဘၣ်ဝဲဒၣ် အကိာ်ယူၢ် cancer ကတိၤတၢ်မၤတသ့လၢၤ. အဝဲဒၣ်ကတိၤတၢ်တသ့ဘျီန့ၣ် တၢ်နမၤအီၣ်တၢ်လီၤလၢနကလုၢ်, နကတိၤတၢ်တသ့ဘျီန့ၣ် အကစၢ်စ့တကး မၤမၤတၢ်မနုၤလဲၣ်မၤတဘၣ်, နကတိၤတၢ်တသ့ ပြဿနာ အနးကတၢၢ်. ဘၣ်ဆၣ်အဝဲဒၣ်တဲဝဲဒၣ်ဒ်အံၤ, ယမ့ၢ်ပှၤခရံာ်ဖိ, ယကဆ့ၣ်နီၤခီၣ်ယသံအတူၢ်တူၢ်န့ၣ်, ယကမ့ၢ်ပှၤတဂၤလၢ အပာ်ကျၢၤထီၣ်က့ၤ ယသးလၢကစၢ်ယွၤအပူၤလီၤန့ၣ် အဝဲဒၣ်စးထီၣ်ကၠီက့ၤဝဲဒၣ် တၢ်စူၢ်တၢ်နာ် လၢကစၢ်ခရံာ်မၤလိာ်ဝဲသ့ၣ်တဖၣ် လၢပထံၣ်ဘၣ်ဝဲဒၣ်လၢလံာ်စီဆှံပူၤ အဝဲဒၣ်ဖးဝဲဒၣ်ဒီး ဟံးန့ၢ်ဝဲဒၣ်တၢ်မၤလိသ့ၣ်တဖၣ်လီၤ. အဃိန့ၣ် တနံၤညါအံၤန့ၣ် ပကထံၣ်ဘၣ်ဝဲဒၣ် ဖဲ ဝံယၡါယၤ, ဝံယၡါယၤ 26 ဆၢဖိ 3 န့ၣ်တဲလဲၣ်, ဝံယၡါယၤ အဆၢဖးဒိၣ် 26 အဆၢဖိ 3 န့ၣ် တဲဝဲဒၣ်ဒ်လဲၣ်, ပှၤအသးလၢ 26, Isaiah 26 verse 3, ပှၤအသးလၢ အသန့ၤသးလၢနၤန့ၣ် နကပၢၤအီၤလၢတၢ်ဃူတၢ်ဖိးအလၢအပှဲၤန့ၣ်လီၤ. အဂ့ၢ်ဒ်အံၤ, သန့ၤအသးလၢနၤလီၤ. အဃိတနံၤအံၤနအဲၣ်ဒိးသးလီ peace of mind, တနံၤအံၤတၢ်ဃူတၢ်ဖိးတအိၣ်လၢအပူၤဘၣ်. ဘၣ်ဆၣ်အဝဲဒၣ်မ့ၢ်ပှၤလၢအထံၣ်ဝဲဒၣ်လံာ်စီဆှံတဆၢသ့ၣ်တဖၣ်ဘျီန့ၣ် အဝဲဒၣ်စးထီၣ်သူၣ်လီၤက့ၤအသး အတၢ်အိၣ်မူမဲာ်ညါမ့ၢ်သူၣ်လီၤအသးလၢအကလုာ်, ဘၣ်ဆၣ်အက့ၤသူၣ်လီၤက့ၤအသးလၢတၢ်နာ်လီၤ. အဃိန့ၣ် တနံၤအံၤပဝဲပှၤခရံာ်ဖိသ့ၣ်တဖၣ်စ့ၢ်ကီးန့ၣ်, ဒ်သိးပသူၣ်လီၤပသးလၢတၢ်နာ်ကသ့အဂီၢ် ကစၢ်အကလုၢ်ကထါ ကဘၣ်မၤတၢ်လၢပဝဲသ့ၣ်တဖၣ်အပူၤလီၤ. ဒီးတကးဒံးဘၣ်, တနံၤညါအံၤ ပမ့ၢ်ကွၢ်ဝဲဒၣ် လၢအဝဲဒၣ်အတၢ်အိၣ်မူန့ၣ် စးထီၣ်ဖဲန့ၣ်န့ၣ် တဲဝဲဒၣ်တၢ်မၤအကလုၢ်န့ၣ် ဟဲက့ၤသီၣ်ထီၣ်, မ့တမ့ၢ်ဒ်သိးပိာ်မၢ်ဘၣ်ဆၣ် ကတိၤက့ၤဒၣ်ပှၤနၢ်ပၢၢ်ခဲလၢာ်ခဲဆ့, ဒီးအဝဲတဲဝဲဒၣ်တၢ်မနုၤလဲၣ်, မ့ၢ်ဒၣ်လၢတၢ်နာ်အတၢ်စံးဆၢအဃိန့ၣ်လီၤ. အဃိပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, တၢ်နာ်ကစၢ်ခရံာ်ဒိလီၤတၢ်ထဲသိးတၢ်မနုၤလဲၣ်, တဘၣ်ချံလီၤ. ဒီးလၢပမ့ၢ်ကွၢ်လၢခံလဲၣ်စိၤန့ၣ်, တၢ်စံၣ်စိၤတဲစိၤလၢစးမါန့ၣ် ယတဲမ့ၢ်တဘျီတဘျီန့ၣ် စီၤပၤတဂၤန့ၣ် အဝဲသ့ၣ်အဲၣ်ဝဲဒၣ်အပှၤဖးန့ၢ်အီၤလံာ်စီဆှံလီၤ. ဒီးပှၤဖးဖးလံာ်စီဆှံလဲၤတုၤလၢမးသဲ, ဒီးကစၢ်ခရံာ်တၢ်ကတိၤ သုတၢ်နာ်မ့ၢ်ထဲသိးတဘၣ်ချံန့ၣ်, သုသူၣ်ကွံာ်ကစၢ်ဒၣ်လဲာ်သ့လီၤ. ဖဲန့ၣ်တဲဒၣ်ပှၤလၢဖးလံာ်စီဆှံပှၤခရံာ်ဖိ, အဲၣ်သုနာ်, သုမနာ်လဲၤမၤ ပဝဲပရူးလံာ်စီဆှံညီညီဖိလီၤနီၤ, နာ်က့နကမၤထွဲကွၢ်, တမ့ၢ်စ့ၢ်န့ၣ် ပှၤသရၣ်သမါလၢဘၣ်ပာ်စီဆှံသးလီၤ. အဃိတနံၤညါအံၤန့ၣ် လံာ်စီဆှံလၢပမၤလိအဝံၤန့ၣ် တမ့ၢ်အဝံၤဘၣ်ကွၢ်, ပဘၣ်အိၣ်မူထွဲတကပၤပာ်စီဆှံစ့ၢ်ကီးပသးကွၢ်. ဖဲန့ၣ်န့ၣ် တဲဝဲဒၣ် ပှၤခရံာ်ဖိသရၣ်လၢန့ၣ် ပာ်စီဆှံသး တဲဟ့ၣ်ပှၤတၢ်ဆၢကတီၢ်ခံနွံ, အဝဲသ့ၣ်က့ၤပာ်စီဆှံသး ဖဲန့ၣ် အဝဲသ့ၣ်ဘံၣ်လီၤမဲာ်ဘျီန့ၣ် ကစၢ်ယွၤအကလူးသ့သိၣ်လိအီၤလၢ လဲၤကိးစးမါ, စးမါန့ၣ်မတၤလဲၣ်ဒီးတသ့ၣ်ညါ, အဝဲက့ၤစးမါန့ၣ်မ့ၢ်ပှၤ လၢအမ့ၢ်ဒၣ် ပှၤဆးခီၣ်ဖံးတဂၤလီၤ. အဝဲအိၣ်မူယိယိဖိလီၤ. မ့ၢ်ဒၣ်ပှၤပတီၢ်မုၢ်ဖိလီၤ. ဘၣ်ဆၣ်အဝဲအိၣ်မူအမဲာ်ချံအိၣ်တခီလီၤ. စးမါန့ၣ် အဝဲဒၣ်မ့ၢ်အတၢ်လီၤဆီတခါန့ၣ်မ့ၢ်တၢ်မနုၤလဲၣ်န့ၣ်, အဝဲဒၣ်ဆါန့ၢ်ဝဲဒၣ်ပှၤခီၣ်ဖံးတဘျီ ပှၤတူၢ်ဒိၣ်ကီၢ်ဒိၣ်တဂၤ ဟဲအးဝဲဒၣ်အခီၣ်ဖံး, ဒီးပှၤတူၢ်ဒိၣ်ကီၢ်ဒိၣ်တဂၤကကၤလီၤအီၤကံဖုၣ်ဖုၣ်ဖိစၢ်, အဝဲလဲၤကွၢ်ဘၣ်ဒၣ်ပှၤတဂၤဟဲတဲဝဲဒၣ်အခီၣ်ဖံးဒီး အခီၣ်န့ၣ်ကမ့ၢ် အဝဲဒၣ်အသးကတၢၢ်, ဖဲလီၤအဝဲဒၣ်ဟံးထီၣ်ထးဆူဘျီၣ်ကွံာ်မဲာ်ချံတဘျီဃီ ဖဲန့ၣ်ပှၤတဂၤဖုးဘၣ်ဘၣ်လူၤ, ကစၢ်ခရံာ်တဲနမဲာ်ချံထွဲတဖျၢၣ်မ့ၢ်ဆှၢနၤဒီး လၢတၢ်သးကတၢၢ်န့ၣ်တၢ်မနုၤလဲၣ်, နမ့ၢ်လဲၤထီၣ်လၢမူခိၣ် လၢနမဲာ်ချံတခီန့ၣ်ဂ့ၤန့ၢ်ဒံး, နလဲၤလၢ လရာ်လၢမဲာ်ချံခံခီလီၤ. အဃိယမၤဒ်န့ၣ်လီၤ. ဖဲန့ၣ်ဘျီန့ၣ် အဝဲအတၢ်အိၣ်မူ ဖဲန့ၣ်ပှၤဟဲကိးလီၤတဲ ယမၤတၢ်မၤတဘၣ်ဘၣ်, တဘၣ်လၢယပာ်တဂ့ၤနီၤ. စီၤအံၤထံၣ်ဘၣ်လၢပှၤလၢအမၤတၢ်သပှၢ်ပှၢ်လဲၤတၢ်ဒီးကစၢ်သ့ၣ်တဖၣ်, အဝဲသ့ၣ်တအဲၣ်ဒိးပာ်ဖျါအလၤကပီၤ ဒီးပာ်ဖျါတၢ်ကစၢ်အလၤကပီၤလီၤ. တဘၣ်တဲလၢယပာ်တဂ့ၤ ယကလဲၤ. အဘျီန့ၣ်ဖဲပှၤဘါထုကဖၣ်တဂၤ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 ဘျီန့ၣ် တုၤလၢအဝဲမ့ၢ်ဘါထုကဖၣ်, ကစၢ်ယွၤဧၢ နကလုၢ်ကထါအသိးန့ၣ် တနံၤညါအံၤဒုးနဲၣ်နစိနကမီၤ လၢနတဲဝဲဒၣ် သုတၢ်နာ်မ့ၢ်ထဲသိးတဘၣ်ချံန့ၣ် ကစၢ်ယွၤကသူၣ်ကွံာ်သးန့ၣ်တက့ၢ်. စီၤပၤဆ့ၣ်နီၤကွၢ်န့ၣ် ဖဲဘျီန့ၣ်ပှၤမၠးထီၣ်စံး အၤမ့ၣ် ကစၢ်ဆှ့ထီၣ်သးဃုလၢမး. စီၤပၤထံၣ်ဝဲဒၣ်မုၢ် ဆိကမိၣ်ထံၣ်မှံတၢ် က့ၤမးအသီတဘျီန့ၣ် ဖဲန့ၣ်ပှၤဘါဘါဘါထုသုစးမါအလဲၣ်န့ၣ် ဘါထုကစၢ်ဧၢ ဒ်နကလုၢ်ကထါအသိး ဒုးနဲၣ်စီၤပၤလၢတၢ်လီၤလး တမ့ၢ်လၢပဝဲသ့ၣ်တဖၣ်ပလၤကပီၤပဘါထုကဖၣ်အဃိဘၣ် လၢတၢ်နာ်အဃိကစၢ်ယွၤကသူၣ်ကွံာ်သး ဒီးကစၢ်ထးမၠးထီၣ်သးဆးလၢမး ဖဲန့ၣ်စီၤပၤနာ်ဝဲဒၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ပလိၣ်ဝဲဒၣ်တၢ်စူၢ်တၢ်နာ် လၢသူၣ်ကွံာ်ကစၢ်သ့န့ၣ် မ့ၢ်ဝဲဒၣ်တၢ်ထုကဖၣ်သပှၢ်ပှၢ်လၢအိၣ်ဒီး တၢ်ဆီၣ်လီၤသးသပှၢ်ပှၢ် လၢကစၢ်ယွၤအမဲာ်ညါလီၤ. အဃိန့ၣ် ပဝဲသ့ၣ်တဖၣ်ဒ်တနံၤအံၤလံာ်စီဆှံ ပှၤလၢကစၢ်ယွၤထံၣ်အတၢ်နာ်ဝဲတဘျုးဂၤအကျါန့ၣ် ပကွၢ်ဖဲလံာ်မၤကူး အဆၢဖးဒိၣ် 2 အဆၢဖိ 5 ဖးဖုဒီးရှါလီၤ. ဘၣ်ဆၣ်လီၤဆီဒၣ်တၢ် တၢ်နာ်လၢကစၢ်ယွၤထံၣ်အီၤန့ၣ် ကဲမၤကူးအဆၢဒိၣ် 2 အဆၢဖိ ဖဲပကထံၣ်ဘၣ်လၢတၢ်မနုၤလဲၣ် အဆၢဖိ 5 န့ၣ်တဲဒၣ်လဲၣ် မၤကူးအဆၢဖးဒိၣ် 2 အဆၢဖိ 5, ဒီးယ့ၣ်ၡူးထံၣ်အဝဲသ့ၣ်အတၢ်နာ်, ဒီးစံးဝဲ စံးဘၣ်ပှၤသံတခီပၤတဂၤန့ၣ်, ဖိဧၢ, နတၢ်ဒဲးဘးပျၢ်လံ. တၢ်လၢတနံၤညါအံၤပှၤယူဒၤဖိ, ပှၤ Judaism ဖိန့ၣ် အဝဲသ့ၣ်တဖၣ်တထံၣ်ဝဲဒၣ်ခရံာ်, အဝဲသ့ၣ်ဘါယွၤ, ဘၣ်ဆၣ်တတူၢ်လိာ်ဝဲဒၣ်ခရံာ် လၢအမ့ၢ်ဒၣ်ယွၤအဖိခွါဘၣ်, တတူၢ်လၢဒ်မ့ၢ်မ့ၤၡံယၤတဂၤအသိး အဃိကစၢ်ခရံာ်သူဝဲဒၣ် နတၢ်ဒဲးဘးပျၢ်လံန့ၣ် အဝဲသ့ၣ်တူၢ်လိာ်ဝဲတန့ၢ်နီတစဲးဖိဘၣ်. အဂ့ၢ်ဒ်လဲၣ်, တၢ်လၢတၢ်ဒဲးဘးန့ၣ် ပှၤပျၢ်သ့မ့ၢ်ဒၣ်ယွၤတဂၤလီၤ. အဃိန့ၣ် နတိာ်ကမၣ်ကစၢ်ယွၤလီၤ. ဘၣ်ဆၣ်ကစၢ်ခရံာ် ဖဲပှၤသ့ၣ်တဖၣ်အံၤတဲထီၣ်ဝဲဒ်န့ၣ်န့ၣ် ကစၢ်ခရံာ်ဝဲဒၣ် တဲအါထီၣ်ဝဲတမါ, ဖိဧၢ, စိာ်ထီၣ်နလီၢ်မံဒီးဘၣ်မလဲၣ်, ဟးထီၣ်က့ၤက့ၤအီၤ. တၢ်လၢပှၤယူဒၤဖိန့ၣ် တစိာ်လီၢ်မံနီတဘျီလၢအိၣ်ဘှံးနံၤဘၣ်, အိၣ်ဘှံးနံၤန့ၣ် အဝဲသ့ၣ်တဖၣ်တရွှေ့လၢအသး, ဘၣ်အိၣ်ဂၢၢ်ဝဲဒၣ်လီၤ. အဃိဖးက့ၤဖဲသရၣ်မုၣ်လ့လံၤစံၣ်တဲၤတဲလၢမၤန့ၢ်တၢ်မၤလိတခါ, တဲဒၣ်မ့ၢ်တုၤလၢဘူၣ်ဘူၣ်နံၤဘူၣ်ဒီးန့ၣ် ပှၤယူဒၤဖိန့ၣ် တဘၣ်စိာ်လၢဃၢထဲလဲၣ်, တဘၣ်စိာ်နီတဂၤလၢၤဘၣ်. အခီပညီ တဘၣ်သုတဲလၢတၢ်ဒဲးဘးလၢကဘၣ်စၢဃာ်ဝဲတဂ့ၤ, လၢအဃၢပှဲၤလဲၣ်ပှဲၤလဲၣ်န့ၣ် စိာ်ဝဲတသ့လၢၤဘၣ်. အဃိန့ၣ် ပကထံၣ်ဘၣ်ကစၢ်ခရံာ်ဒ်တဘၣ်လဲၤတၤတၢ်ဒီး တုၤထံၣ်နတၢ်နးလံမး မတၤကတြီတြီဘၣ်မလဲၣ်, စီၤဒီးနလီၤမံဒီးက့ၤ, ဖဲတဲဝဲနတၢ်ဒဲးဘးပျၢ်လံခါန့ၣ် ပှၤတဂၤတဂဲၤဆၢထၢၣ်ဒံးဘၣ် ဘၣ်ဆၣ်ဖဲပှၤတၢ်လဲၤတဲဝဲဒၣ် နဲဒၣ်အံၤ နမ့ၢ်နကတိၤတြီသပၣ်ကစၢ်ယွၤလီၤ. ဖဲန့ၣ်ကစၢ်ခရံာ်တဲဒၣ်ဒဲး, ယတဲလၢနတၢ်ဒဲးဘးပျၢ်လံန့ၣ်ဂ့ၤမ့ၢ်ဖိ စီၤဒီးနလီၤမံဒီး ဟးထီၣ်တက့ၢ်န့ၣ်ဂ့ၤန့ၣ် ဖဲန့ၣ်ပှၤတဂၤန့ၣ် အဝဲဒၣ်ဘျါလီၤ. အဃိယတဲထီဘိလီၤ. ကျဲတခါန့ၣ်ကတံၢ်, ပှၤဟဲနုာ်တသ့ဘၣ်, ပှၤလွံၢ်ဂၤန့ၣ်ဘၣ်ထီၣ်လၢခီၣ်မူခိၣ်, ဘၣ်ဆၣ်ဖဲကစၢ်ခရံာ်မ့ၢ်ပှၤတဂၤန့ၣ်က့ၤကတဲတၢ်မနုၤ, ကဲ ရွှေ့ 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 န့ၣ်လီၤတစဲး, ရွှေ့ န့ၣ်လီၤတစဲး သုတၢ်သုတၢ်နးဒိၣ်နီတဂၤ ရွှေ့ ရွှေ့, စီၤယိၤၡူကမိၣ်ပှၤကိးဂၤဒဲးကဘၣ်ရွှေ့လီၤ. ဒီးကမ့ၢ်စ့ၢ်ကီးကစၢ်ခရံာ် အဲၣ်ဒိးပာ်ဖျါထီၣ်စ့ၢ်ကီး တနံၤညါအံၤ ပှၤအတၢ်နာ်လၢခရံာ်ထံၣ်န့ၣ် ခရံာ်မၤတၢ်မျးကယၤပှဲၤပှဲၤ လၢအဝဲသ့ၣ်ကထံၣ်စ့ၢ်ကီးဝဲ တၢ်နာ်တၢ်စံးဆၢန့ၣ်လီၤ. ကဲအကတၢၢ်တထံၣ်လီၤ. မၤလိလံာ်စီဆှံ လံာ်ယၤကိာ်အဆၢဖးဒိၣ် 4, ယၤကိာ်အဆၢဖးဒိၣ် 4 အဆၢဖိ 14 တုၤလၢ 17, လံာ်ယၤကိာ်အဆၢဖးဒိၣ် 4, တၢ်တၢ်ကတိၤအံၤအိၣ်ဝဲဒၣ်တခါ ခဲမုၢ်ဆ့ၣ်န့ၣ် တဟဲဒံးဘၣ်, ပတလဲၤခီဖျိဘၣ်ဒံးအီၤနီတဂၤဘၣ်. ဒီးမၤကၢၢ်န့ၣ် ပူၤကွံာ်လံ. အဃိန့ၣ် တၢ်အရေးကြီးကတၢၢ်န့ၣ်မ့ၢ်တၢ်မနုၤလဲၣ်, တနံၤအံၤ, တၢ်အရ့ဒိၣ်ကတၢၢ်န့ၣ် မ့ၢ်ဆၢကတီၢ်အခဲအံၤ, လၢပမၤလိလံာ်စီဆှံလီၤ. အဃိန့ၣ် မၤလိလံာ်စီဆှံလၢတၢ်သးဒ့ဒီတဂ့ၤ, ပာ်လီၤသးသပှၢ်ပှၢ် လၢတၢ်ဆၢကတီၢ်အခဲအံၤန့ၣ်တက့ၢ်. မၤကၢၢ်ဒ်ပပှ့ၤက့ၤအီၤတန့ၢ်လၢၤဘၣ်. ဒ်န့ၣ်အသိး ခဲမုၢ်ဆ့ၣ်စ့ၢ်ကီးပတတုၤဒံးဘၣ်. တၢ်လၢပတုၤအီၤသ့ဒီးပမၤအီၤသ့န့ၣ် မ့ၢ်ဒၣ် ပအိၣ်မူလၢဟီၣ်ခိၣ်လၢဆၢကတီၢ်ခဲအံၤန့ၣ် လံာ်စီဆှံသိၣ်လိပှၤဒ်လဲၣ်, 4, 14, 17 တဲဝဲဒၣ်ဒ်လဲၣ်, တၢ်ကမၤအသးခဲဂီၤတနံၤန့ၣ် သုတသ့ၣ်ညါဘၣ်. အဂ့ၢ်ဒ်အံၤ, သုသးသမူန့ၣ် မ့ၢ်မနုၤတမံၤလဲၣ်. မ့ၢ်တၢ်ဘှ့ၣ်လၢအအိၣ်ဖျါတစိၢ်ဖိ, ဒီးလၢအလီၢ်ခံန့ၣ် ဒံကွံာ်ဝဲလီၤ. လၢတၢ်န့ၣ်အလီၢ်, ဂ့ၤသုစံး, မ့ၢ်ဘၣ်ကစၢ်အသးဒီး, ပမ့ၢ်မူဒီး, ပကမၤတၢ်ဒ်အံၤဒ်န့ၣ်လီၤ. မ့မ့ၢ်ခဲကနံၣ်အံၤ, သုစံးထီၣ်ပတြၢၤလီၤသုသး, လၢသုပာ်သုသးကဖၢလၢအဃိလီၤ. ကယဲၢ်တၢ်စံးထီၣ်ပတြၢၤဒ်န့ၣ်အသိးန့ၣ်, မ့ၢ်တၢ်အသီခဲလၢာ်လီၤ. မၤသးဒ်န့ၣ်ဒီး, ပှၤလၢအသ့ၣ်ညါမၤတၢ်ဂ့ၤ, ဒီးတမၤဘၣ်ဝဲန့ၣ်, မ့ၢ်တၢ်ဒဲးဘးလၢအဂီၢ်လီၤ. နမၤနာ်က့တၢ်ဒဲးဘး, နတမၤနာ်က့တၢ်မနုၤလဲၣ်. နသ့ၣ်ညါတၢ်ဂ့ၤဒီးနတမၤစ့ၢ်ကီးတၢ်မနုၤလဲၣ်, တၢ်ဒဲးဘးလီၤ. အဃိန့ၣ် တနံၤညါအံၤ မ့ၢ်တၢ်တခါလၢဘၣ်ဆိကမိၣ်တၢ်ဆၢကတီၢ်အခဲအံၤ လၢပဝဲသ့ၣ်တဖၣ်ပဂီၢ်န့ၣ် မ့ၢ်တၢ်ဘၣ်ကစၢ်ယွၤအသးအဃိပာ်မူပှၤ, မ်ကပတံၤတၢ်ဘါထုကဖၣ်ဒီး ကစၢ်ဧၢ မ့ၢ်ဘၣ်ဒ်သးလၢပကမူလၢတနံၤညါအံၤ ပကဘၣ်မၤတၢ်မနုၤလဲၣ်သိၣ်လိပှၤ. အဃိန့ၣ်တနံၤညါအံၤ ပဝဲသ့ၣ်တဖၣ် ခဲမုၢ်ဆ့ၣ်မ့ၢ်ပကလဲၤဖဲအံၤဖဲန့ၣ် နကဆိကမိၣ်လီၤ. ခဲမုၢ်ဆ့ၣ်ပကလဲၤလၢဝ့ၢ်ပူၤ နကဆိကမိၣ်လီၤ. ဘၣ်ဆၣ် မ့ၢ်တဘၣ်ကစၢ်ယွၤအသး ခဲမုၢ်ဆ့ၣ်ဒ်ကအိၣ်မး နဲနုာ်နအိၣ်တအိၣ်တသ့ၣ်ညါဘၣ်. အဃိန့ၣ် တနံၤညါအံၤ တၢ်ဆၢကတီၢ်ဖိလၢအခဲအံၤန့ၣ် တၢ်လၢနထံၣ်လၢနဘၣ်မၤတၢ်အဂ့ၤန့ၣ်တၢ်မနုၤလဲၣ်, မၤ, မၤအီၣ်တၢ်နမၤဘျ့, အဂ့ၢ်ဒ်လဲၣ်, တနံၤညါအံၤ တစိၢ်ဖိကကဲထီၣ်မၤကတနံၤန့ၣ်လီၤ. အဃိန့ၣ် ပဝဲသ့ၣ်တဖၣ် ပကပာ်သူၣ်ပာ်သး လၢပဝဲသ့ၣ်တဖၣ် ဒီးမၤကတနံၤ ပသ့ၣ်နီၣ်ထီၣ်က့ၤ ပဖိသရၣ်မူလၢအတၢ်တဲတခါ ဒီးမၤကတံၤသရၣ်စဲန့ၣ်တဲသ့ၣ်နီၣ် ယသဘောကျ ပှၤဖိသၣ်ခွါပှၢ် အိၣ်ဝဲဒၣ်တဂၤ လၢအဝဲဒၣ် တမၤတၢ်နီတမံၤ, တမၤစၢၤကီးတၢ်နီတမံၤအီၤ, တမူလၢမတၤမၤအဂီၢ်အိၣ်ဒၣ်တၢ်လီၤ. စးထီၣ်အဝဲဒၣ် မ့ၢ်ဒၣ်ပှၤလၢအအိၣ်မူလၢအဂီၢ်လီၤ. ဘၣ်ဆၣ်တနၤညါ တနၤန့ၣ် အဝဲမံမီၢ်ဝဲဒၣ်မနုၤလဲၣ်, မံမီၢ်ဝဲဒၣ်ဆူ မူခိၣ်ကလူးတဂၤက့ၤကိးလၢမူခိၣ်ဒီး တဘျီတၢ်မိၣ်မံမီၢ်ပသးဝဲ ပတမံမီၢ်တၢ်နီတမံၤလၢၤ နီတဘျီလၢၤ, နာ်က့ပကမံမီၢ်မီၢ်ဧၢ. ဘျီန့ၣ် တဲဒၣ်အီၤက့ၤပျးဘျီန့ၣ် အဆိကတၢၢ်ထံၣ်ဝဲဒၣ်ဟံၣ်ကပြုၢ်ကပြီၤတဖျၢၣ်, ဟံၣ်ကပြုၢ်ကပြီၤတဖျၢၣ် ဒီးတၢ်တခါပနၢ်ဟူတလီၢ်လီၢ်တလီၢ်လီၢ် ပစံးတခါလၢပနၢ်ဟူ ဟံၣ်ကပြုၢ်ကပြီၤတဖျၢၣ်ဘျီန့ၣ် အဝဲဆိကမိၣ်ဒိၣ်ဝဲဒၣ်, တၢ်တခါဒ်ကမ့ၢ်သထ့မတၤအဟံၣ်လဲၣ်နီၤ. ဖဲန့ၣ်န့ၣ် အဝဲဒၣ်သံကွၢ်ဝဲဒၣ်တဘျီန့ၣ် မူခိၣ်ကလူးတဲအံၤမး လၢနသဝီ ဝမ်းဆွဲဆရာမ မုၣ်ကမဲတဂၤလၢဟးဒုးအိၣ်ဖျဲၣ် ပှၤကိးဂၤဒဲးအဟံၣ်န့ၣ်လီၤ. တဲမ့ၢ်ဧါ, အဝဲအိၣ်လၢဟီၣ်ခိၣ်ဂၤအဟံၣ်မးတဒိၣ်မးန့ၣ်, အဟံၣ်ဖဲဘၣ်လီၤမးန့ၣ် ဒီးပသုထံၣ်မးအကျိၣ်အိၣ်စ့အိၣ်ထဲလၢ ဒီးမူခိၣ်အဟံၣ်ဒိၣ်နၤလဲၣ်. အဝဲတနံၤတနံၤဆှၢထီၣ်အတၢ်ဂ့ၤအါမးလီၤ. တနံၤတနံၤ နဆှၢထီၣ်နတၢ်ဂ့ၤထဲလဲၣ်လံလဲၣ်. လဲၤတုၤဝဲဒၣ်လၢဟံၣ်လီၢ်ခံတဖျၢၣ်ဆံးလီၤတစဲး, တသ့စမးထဲသိးလၢ ဟံၣ်မူဂီၤတဖျၢၣ် တဲအအံၤအီၤမတၤအဟံၣ်လဲၣ်. တဲဒၣ်နတၢ်အိၣ်ဖှိၣ်သရၣ်အဟံၣ်, အံၤဒီးယတၢ်အိၣ်ဖှိၣ်သရၣ်ဟံၣ်ဖျၢၣ်ဆံးနီၤ. တဲဒၣ်ဒ်လီၤ နတၢ်အိၣ်ဖှိၣ်သရၣ်န့ၣ် ဆှၢတၢ်ဘါတဘျီဘျီ, သးဒိၣ်တၢ်တဘျီဘျီ, ကလၤတၢ်တဘျီဘျီ, ဟးတဲအီၣ်ပှၤဂ့ၢ်တဘျီဘျီ, သးက့ၣ်ပှၤတဘျီဘျီ, အဝဲတဲဂၤလီၤ တဲတဲယၤလီၤ. တဘျီဘျီန့ၣ်နီၤ, တဘျီဘျီပဝဲဒၣ်အံၤ ပကဲတၢ်အိၣ်ဖှိၣ်သရၣ်နီၤ, တဘျီဘျီနစံၣ်တဲၤတဲလီၤတၢ်အါယၤပါယၤ နက့ၤလၢဟံၣ်တဘျီဘျီန့ၣ် အက့ၤတဲဒၣ် လၢအသးတဲအူအီၤလီၤ. အဃိန့ၣ် by the way တဲဒၣ် ပှၤတဂၤအန့ၣ်တဂၤသသး မံမီၢ်ဒၣ်ဒီးက့ၤတုၤလၢမူခိၣ်ဘျီန့ၣ် ကဲထံၣ်ဟံၣ်ဖးဒိၣ်တဖျၢၣ်, တဲဝဲဒၣ်ဟံၣ်တဖျၢၣ်မတၤဟံၣ်, တဲဒၣ်နတၢ်အိၣ်ဖှိၣ်ပူၤ driver အဟံၣ်, ဃု driver ခါဟံၣ်ဒိၣ်န့ၣ်, အဘျီ တဲယတၢ်အိၣ်ဖှိၣ်သရၣ်ဟံၣ်လီၤ, အိၣ်လၢအကပၤ, ယတၢ်အိၣ်ဖှိၣ်သရၣ်ဟံၣ်ဆံးန့ၣ် တဲဒၣ်ဘၣ်မနုၤအဃိ တၢ်အိၣ်ဖှိၣ်သရၣ်တဂၤ ဆှၢတၢ်ဘါကိးမုၢ်နံၤဒီး မၤဂ့ၤတၢ်ကိးမုၢ်နံၤဒီး သိၣ်တၢ်ကိးမုၢ်နံၤ, တဲနတၢ်အိၣ်ဖှိၣ်သရၣ်န့ၣ် အိၣ်ဒၣ်သိၣ်တၢ်လီၤ. အိၣ်ဒၣ်သိၣ်တၢ်လီၤ. ဘၣ်ဆၣ်အဝဲမ့ၢ်ဆှၢတၢ်ဘါပှၤမံ, မ့ၢ်ဆှၢတၢ်ဘါဘျီအမဲာ်ဖံးဃၢ, မ့ၢ်ဆှၢတၢ်ဘါဘျီပှၤသးတစဲကစၢ်ယွၤအဂ့ၢ်ဘၣ်. မ့ၢ်န driver တဂၤ မီခါကၢ်, အဝဲထီၣ်လၢကါဖီခိၣ်ဘျီ ပှၤကိးဂၤဒဲးသ့ၣ်နီၣ်ကစၢ်ယွၤ, ကစၢ်ယွၤဧၢ မၤစၢၤပှၤ, ကစၢ်ယွၤဧၢ မၤစၢၤပှၤ, driver တဂၤအဟံၣ်ဖးဒိၣ်ကံ နသရၣ်အိၣ်ဖှိၣ်သရၣ်တဂၤ ပှၤမံခ့လီၤ. အဃိသတး ယလီၤကံဘံဆှၢ ပှၤမံဘံခ့ဘၣ်ဖျိးသး မၤဆံးယဟံၣ်တဂ့ၤ, မၤဆံးယဟံၣ်တဂ့ၤ, စးဘၣ်ဘၣ်ဒ်သိး မၤသးကစၢ်စၢ်. အဃိန့ၣ် ဖဲအဝဲက့ၤထံၣ်တၢ်အိၣ်ဖှိၣ်သရၣ် တဲဒၣ်တၢ်အိၣ်ဖှိၣ်သရၣ်တဂၤ ဆှၢတၢ်ဘါကိးမုၢ်နွံဒီးမၤ, ဒီးပထံၣ်ဒၣ်တၢ်အိၣ်ဖှိၣ်သရၣ်ဒီး ပကိးလၢပၢ်အပၢ်န့ၣ်, နပၢ်အပၢ်န့ၣ် က့ၤဆှၢတၢ်ကၢ်န့ၣ် ဒ်မုၢ်ကမုၢ်ကမဲ တဲယဟံၣ်လီၤ နဟံၣ်တအိၣ်ဘၣ်, နဟံၣ်တအိၣ်ဒံး, နဟံၣ်တအိၣ်ဘၣ်ဂ့ၤလၢ နတမၤဒံးတၢ်နီတမံၤ နအိၣ်ဟီနအိၣ်အနံၣ် 40 50 နအိၣ်နသးပှၢ်လံ နအိၣ်လူၤပယီၤကံစီၤ နသးပှၢ်လံ, တုၤကဲထံၣ်နတၢ်ပီးတၢ်လီန့ၣ် အ့ၣ်စပိာ်တဒုနီတခါလၢမူခိၣ်ဘီမုၢ်ဒံးဘၣ်. အဃိန့ၣ် ပဘီန့ၣ်တၢ်မၤတသ့ ဝဲဝဲဖုသ့ၣ်နီၣ်ဒီး ဖုသံဖျိးဝဲအိၣ်ထံၣ် ကပၢၤထီၣ်ရူၤဘျီစး ဖဲန့ၣ်အဝဲပာ်လီၤသးတၢ်မနုၤလဲၣ်, လဲၤဝဲဒၣ်လၢသးပှၢ်ဆရာမတဂၤအဟံၣ်, တဲမုၢ်ဂၤဧၢ နမၤတၢ်မနုၤအိၣ်လဲၣ်, ယကမၤတၢ်မနုၤလဲၣ် တနံၤနံၤ ယစိာ်ထီၣ်ယဆၢက့တဖျၢၣ်ဒီး ယၤစိာ်တၢ်ကသံၣ်ဖီၣ်ဝးစဲဒီး ပှၤမ့ၢ်လိၣ်တၢ်ဆါဒီး ယၤကူစါ ယၤဒုးအိၣ်ဖျဲၣ်ညီ စးထီၣ်ခီပညီ ယကတဲာ်နဆၢက့, အဘျီဒီးတဲဒၣ် မုၢ်ဂၤတဂၤ မ့ၢ်သးတဲာ်ကၢ်ပ့ၤဒီး အဝဲဝံန့ၣ် မ့ၢ်သးတဲာ်ဆၢက့တဲာ်လီၤ, မ့ၢ်လဲၤတုၤလၢဟံၣ်တဖျၢၣ်တဖျၢၣ်လီၤ မုၢ်ဂၤတဂၤ မ့ၢ်သးတဲ ယကမၤန့ၣ်ဒၣ် နဟံၣ်ဒိၣ်တလၢလံ ပှၤဟံၣ်ဒိၣ်လၢယၤ, အဃိန့ၣ် ယကက့ၤဘီကီယဟံၣ်လၢယပိာ်တက့ၢ်. အဃိန့ၣ် ယဆိကမိၣ်တၢ်တခါအံၤ မ့ၢ်ဒၣ်ဖုသရၣ်မူလၢာ် အတၢ်ဟ့ၣ်ဒိဟ့ၣ်တဲာ်တခါ, လၢတနံၤညါအံၤ ပဝဲသ့ၣ်တဖၣ်န့ၣ် နအိၣ်မူလၢဟီၣ်ခိၣ်ဘၣ်ဆၣ် ယွၤဘီန့ၢ်နဟံၣ်, နအိၣ်မူလၢဟီၣ်ခိၣ်ဘၣ်ဆၣ် ယွၤဘီန့ၢ်နဟံၣ်လၢမူခိၣ်ဂီၢ် နဆှၢထီၣ်တၢ်မနုၤလဲၣ်. အခဲအံၤအိၣ်ခဲတဘ့ၣ်ခံပီၢ်ယဲၢ်ဆံနီၤ မၤကဲလဲၤလၢတၢ်သွၣ်ခိၣ် ယသးယီၤပှၤအိၣ်ခဲတဘ့ၣ်တဲဆံးဧါ, ဖြည်းဖြည်းန့ၣ်နီၤ အိၣ်ခဲ 150 ဖြစ်သွားပြီ. မ့မ့ၢ်ဒ်န့ၣ်ဒ် မူခိၣ်ဘီမုၢ် ပဘီကန့ၢ်လၢ် ဘီဘၣ်န့ၢ်ဧါ. အဃိန့ၣ် တနံၤအံၤ နအိၣ်မူလၢဟီၣ်ခိၣ်ဘၣ်ဆၣ် ယွၤဘီန့ၢ်နဟံၣ်လၢမူခိၣ် နဆှၢထီၣ်တၢ်မၤဂ့ၤလၢနဟံၣ်ကအိၣ်အဂီၢ်လံဧါ. ပာ်သူၣ်ပာ်သး, အဂ့ၢ်ဒ်လဲၣ်, တနံၤညါအံၤတဲဝဲဒၣ်ဒ်လဲၣ်, ပှၤလၢအသ့ၣ်ညါတၢ်ဂ့ၤဒီး တမၤဘၣ်ဝဲန့ၣ် မ့ၢ်တၢ်ဒဲးဘးတခါလီၤ. တနံၤညါအံၤ တၢ်လၢအပိာ်ဝဲဒၣ်ပခံသ့န့ၣ် ကွၢ်ဖဲလံာ်တၢ်လီၣ်ဖျါ, လံာ်တၢ်လီၣ်ဖျါအပူၤန့ၣ် ကွၢ်ဖဲလံာ်တၢ်လီၣ်ဖျါ တၢ်လၢအကပိာ်ပခံအိၣ်တခါလီၤ. တမ့ၢ်ဟီၣ်ခိၣ်တၢ်ထူးတၢ်တီၤနီတခါဘၣ်. ကွၢ်ဖဲအံၤ ပကထံၣ်ဝဲဒၣ်ဖဲလံာ်တၢ်လီၣ်ဖျါ အဆၢဖးဒိၣ် 14 အဆၢဖိ 13 န့ၣ် ပကစိာ်ဖးလၢအဖီခိၣ်တစဲး, 13 ပကဖး တဲဒ်လဲၣ်, ဒီးယနၢ်ဟူတၢ်ကလုၢ်သီၣ်လီၤလၢမူခိၣ်ဒီးစံးဝဲဒၣ်, ကွဲး, တုၤအံၤဆူညါ ပှၤသံလၢအသံဝဲလၢကစၢ်အပူၤတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ဂ့ၤလံ, မ့ၢ်လံ, သးန့ၣ်စံးဝဲဒၣ်, ဒ်သိးအကအိၣ်ဘှံးလၢအတၢ်မၤ, ဒီးအတၢ်မၤပိာ်ထီၣ်အခံလီၤ. အဃိအိၣ်မူလၢဟီၣ်ခိၣ်ဖံးကဒါစါတဂ့ၤ, အိၣ်မူညီညီဖိတဂ့ၤ. တနံၤညါအံၤ တၢ်လၢနအိၣ်မူလၢဟီၣ်ခိၣ်န့ၣ် မ့ၢ်နဘီထီၣ်ဟံၣ်လၢမူခိၣ်န့ၣ်လီၤ. နအိၣ်မူလၢဟီၣ်ခိၣ်ဘၣ်ဆၣ် နဘၣ်ထွဲထီၣ်တၢ်မနုၤလဲၣ်, မူခိၣ်အဟံၣ်န့ၣ်လီၤ. အဃိန့ၣ် တနံၤညါအံၤ သရၣ်ဒိၣ်အဟ့ ပှၤမံမီၢ်အဟံၣ်ဝံၤသၢဘျီဒီးသံလီၤ. ဝဲဒ်ပတနၢ်ဟူဒံးဘၣ် ပဟံၣ်ဝံၤဒံးအဃိ ပတသံဒံးဘၣ်. အဃိန့ၣ် ဖဲတၢ်ဆၢကတီၢ်အိၣ်ဒံးဒီးပှၤ, တၢ်ခွဲးတၢ်ယာ်အိၣ်ဒံးဒီးပှၤ အိၣ်မူလၢဟီၣ်ခိၣ်, ဒီးဆှၢထီၣ်တၢ်မၤဂ့ၤလၢမူခိၣ်, ဂ့ၤဒ်လဲၣ် နအိၣ်မူလၢဟီၣ်ခိၣ်လီၤ. ဘၣ်ဆၣ်နမ့ၢ်ပှၤလၢအဘှီထီၣ်ဟံၣ်လၢပျဲၢ်, မူခိၣ်န့ၣ်တက့ၢ်. အဃိန့ၣ် တနံၤအံၤ ပဝဲသ့ၣ်တဖၣ်ဘၣ်စံးဘျုးကစၢ်ယွၤလီၤ. ပမ့ၢ်ပှၤသ့ၣ်တဖၣ် လၢအိၣ်မူဘၣ် လၢယွၤအလၤကပီၤတကးဒံးဘၣ်, လၢယွၤဘှီန့ၢ် ပဟံၣ်စ့ၢ်ကီးလၢတၢ်မၤဂ့ၤသ့ၣ်တဖၣ်အံၤန့ၣ်လီၤ. အဃိန့ၣ် တနံၤညါအံၤ ကစၢ်ယွၤကလုၢ်ကထါ သိၣ်လိပဝဲသ့ၣ်တဖၣ်လီၤတံၢ်လီၤဆဲး ကစၢ်ခရံာ်ဒ်တဲဝဲဒၣ်, တၢ်တတီတလိၤကအါထီၣ်, ဘၣ်ဆၣ်ပဝဲသ့ၣ်တဖၣ် မ်ပကဆၢထၢၣ်လၢတၢ်ဂ့ၤတဖၣ်, ဒ်န့ၣ်အသိး တၢ်အဲၣ်တၢ်ကွံကစှၤလီၤလီၤ. ဘၣ်ဆၣ်ဝဲပကဆၢထၢၣ်သကိးလၢတၢ်ဘၣ်တကပၤ, ဒ်တနံၤညါအံၤ ပမ့ၢ်ပှၤလၢယွၤပာ်လီၤပှၤဒ် ambassador ကလူး လၢကစၢ်ယွၤပာ်လီၤပှၤလၢဟီၣ်ခိၣ်, ဒီးပမ့ၢ်ပှၤသ့ၣ်တဖၣ်လၢကစၢ်ယွၤနာ်န့ၢ်ပှၤ လၢပကမၤဝံၤအတၢ်မၤ, သၢခါတခါ ပအိၣ်မူလၢဟီၣ်ခိၣ် ပမၤဝံၤစ့ၢ်ကီးပဟံၣ်လၢပျဲၢ် မူခိၣ်လၢကစၢ်ယွၤကတီၤန့ၢ်ပှၤန့ၣ်လီၤ. အဃိန့ၣ်ယနာ် စးထီၣ်တနၤညါဒ် ပှၤကဆှၢထီၣ်သကိးပှၤတၢ်ပီးတၢ်လီလီၤ ထီၣ်ဟူးဟူး ဟူးဟူးလီၤ. ဒီးအဃိန့ၣ် တနံၤညါအံၤ ပမ့ၢ်က့ၤတုၤလၢမူခိၣ်လီၤ ပကက့ၤကွၢ်ညါတဘိ နဟံၣ်အိၣ်ဖျဲၣ် ကနၣ်လီၤနီၤ တၢ်ပှၤကဘီန့ၣ်မး တၢ်မျၢ်တၢ်သံန့ၣ် ဝဲဒ်တၢ်မျၢ်တၢ်သံဒ်တအိၣ်နီတဂၤ, နာ်က့လၢမူခိၣ်ဒီးပှၤကဘီန့ၣ် မ့ၢ်ညါစၢ်လၢဟံၣ်ဒ်ကဘၣ်မၤတခါပှၤဖးဒိၣ်, နာ်က့လၢမူခိၣ်ဘီမုၢ်ဒ်အိၣ်ထဲဝဲသးစၢ်လီၤစၢ်နီၤ, စီၤပကထံၣ်မှံအီၤဒ်ဖးထံလီၤ ပပှ့ၤဟီၣ်ခိၣ်တန့ၢ်ဘၣ်, တဘၣ်မံၤအီၤလၢဟီၣ်ခိၣ်လၢတဂ့ၤ, ပကမံၤအီၤက့ၤလၢမူခိၣ်, တံၤတၢ်, အဟံၣ်စိၤကဘၣ်ဘီဂၤတခါ အနည်းဆုံး 6 ပေ မ့တမ့ၢ်အခိၣ်သးခံကဘၣ်တဲာ်, ပကထံၣ်မှံကွၢ် ပဟံၣ်န့ၣ်နီၤ, အဃိသတးတဘျီဘျီန့ၣ် ဘၣ်ထံၣ်မှံဝဲမ့ၢ်နထံၣ်လီၤတဲဟီၣ်ခိၣ်အံၤ အိၣ်သ့ၣ်ဟံၣ်ဂ့ၤပသ့အီၤနီၤ, နမူခိၣ်နဟံၣ်ဂ့ၤလံဧါ, အဃိန့ၣ် မ့ၢ်တၢ်လၢ ပာ်သူၣ်ပာ်သးဝဲဒၣ်လၢတၢ်ဂ့ၢ်တခါအံၤန့ၣ်တက့ၢ်. တၢ်ဘျုးဒိၣ်မးလီၤ. မ်ယွၤဆိၣ်ဂ့ၤ တနံၤအံၤ ပဝဲကိးဂၤဒဲး လၢနၢ်ဟူကစၢ်ကလုၢ်ကထါ လၢပကမူဒီးဘှီထီၣ်သကိးပဟံၣ်လၢမူခိၣ်ဖးဒိၣ်ကိးဂၤဒဲးဒီးထံၣ်သကိးတၢ်အဂ့ၤကတၢၢ် ဒီးဆၢထၢၣ်လၢတၢ်ဘၣ်ကတၢၢ်န့ၣ်တက့ၢ်. တၢ်ဘျုး ပစံးဘျုးဘၣ်က့ၤ ပသရၣ်ဒိၣ်ဒိၣ်နီၢ်မးလၢမုၢ်တဟါညါအံၤ ဒုးသ့ၣ်နီၣ်ပှၤလၢယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, ဒီးအဝဲတဲဝဲဒၣ်ဟံၣ်တခါတခါဒ်မဟါက ပလဲၤဘါယွၤလၢတၢ်မၤမုာ်အတၢ်ဘါ ပသရၣ်ဒိၣ်တဲဝဲဒၣ်, ဘီဒုန့ၣ် ပှၤမ့ၢ်တဲဒၣ်တခါအံၤန့ၣ် ယဲယစိတ်ဝင်စား, ဘီဒုန့ၣ် ယဆိကမိၣ်လီၤတၢ် ယဲယၤတဂၤဒ်ယဟံၣ် အထူၣ်ဘၣ်ဂီၢ်ဧါ, တနီၤနီၤပှၤတဲဒၣ်နက့ၤဒီးအထူၣ်တအိၣ်, တနီၤနီၤတဲအတၢ်ကပၤတအိၣ်, တနီၤနီၤတဲအဃီတအိၣ်, ဒီးတၢ်တခါအိၣ်ထဲ အိၣ်လီၤထဲ ပတၢ်ဂံၢ်စၢ်ဘါစၢ်လီၤန့ၣ်နီၤ. အဃိသတးဒီးပထံၣ်လီၤက့ၤပသးနီၤ, ပဟံၣ်ဘါကအိၣ်ဒံးဂီၢ်ဧါ, မ့ၢ်အစးလိစးအီၤလံဧါ တစးဒံးဧါ ပတသ့ၣ်ညါနီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်နီၤ, တနံၤဒီးဆူညါ ပကဆိကမိၣ်သကိးတၢ်အါအါလၢမူခိၣ်တကပၤမ့ၢ်နီၤ. လၢညါခါပဖိသၣ်ခါဒုး ပတသ့ၣ်ညါတၢ်ကဲဆိဘၣ်နီၤ, ပဆိကမိၣ်တၢ်လၢဟီၣ်ခိၣ်အါနီၤ, ပထံၣ်ထဲဟီၣ်ခိၣ်လီၤဘၣ်ဆၣ် စးထီၣ်လၢခဲအံၤ တုၤလၢခဲအံၤဘၣ်နီၤ, ပသးန့ၣ်ဟဲပှၢ်ဒီးတစဲးဒီး ပတၢ်ဆိကမိၣ်ဒုးဟဲထီၣ်လီၤမးတစဲးဖိ, ဘၣ်ဆၣ်တစဲးဖိလီၤ. အဃိသတးန့ၣ်ဒီးနီၤ ပကထံၣ်သကိးတၢ်အိၣ်မူလၢခဲကိာ်တဃာ်နီၤ, လၢမူခိၣ်နီၤ ပကအိၣ်ဒီးတၢ်သူၣ်ခုသးခုနီၤ, ပကထံၣ်သကိး ပမ့ၢ်ကွၢ်လီၤလၢဟီၣ်ခိၣ်တဘ့ၣ်ဒီး သးလီလၢတၢ်နီတမံၤတဂ့ၤနီၤ, တၢ်ခဲလၢာ်မ့ၢ်ဒၣ်တၢ်ကလီကလီတၢ်ကလီလီလီၤနီၤ. အဃိသတးန့ၣ် ပစံးဘျုးက့ၤပသရၣ်ဒိၣ်ဒိၣ်နီၢ်မးန့ၣ်လီၤ. ပမၤန့ၢ်ဘၣ် တၢ်ဂံၢ်တၢ်ဘါလၢပကမူဒီးပကလဲၤတၢ်ဆူညါအဂီၢ်နီၤ, ဒီးစံးဘျုးက့ၤသရၣ်ဒိၣ် ကစၢ်ယွၤကဆိၣ်ဂ့ၤအီၤ, ဒီးအိၣ်မူဆူညါ ကပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့ ကမူမၤဘၣ်ယွၤတၢ်သးခုကစီၣ်အတၢ်မၤ တုၤလၢတၢ်လၢတၢ်ပှဲၤတစုနီၤ မ့ၢ်တၢ်ဆၢဂ့ၤဆၢဝါဘၣ်အီၤလီၤ. ဒီးတဟါညါအံၤဒ်ပဃ့ကညးဆိစ့ၢ်ကီးလၢ ပပုၢ်ဒ့မုၣ်သရၣ်မုၣ်မူၡံအါဝဲ ကဘါထုကဖၣ်ဝဲလၢခံ တၢ်ထုကဖၣ်န့ၣ်လီၤ. ဒီးတၢ်ထုကဖၣ်အဂ့ၢ်အလီၤဆီအိၣ်ဧါ. အၤမ့ၣ်. တၢ်ထုကဖၣ်အဂ့ၢ်လီၤဆီန့ၣ် တအိၣ်ဘၣ်ခဲမုၢ်ဆ့ၣ် အိၣ်ဒီးပတၢ်အိၣ်ဖှိၣ် တၢ်ဒုၣ်တၢ်အီၣ်တလါတဘျီ စးထီၣ်လၢဂီၤခီ 5 နၣ်ရံၣ် တုၤလၢဟါခီ 5 နၣ်ရံၣ်, အဝဲန့ၣ်မ့ၢ်စ့ၢ်ကီးတၢ်ဘိးဘၣ်သ့ၣ်ညါဆူ ပဝဲတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်ကိးဂၤဒဲး ပကဟဲသကိးဘၣ်နီၤ, ပဟဲမ့ၢ်ချုး ပဟဲဒုးကချုးလီၤနီၤ, ပမၤမ့ၢ်ကဲ ပမ့ၢ်အိၣ်ဆူၣ်အိၣ်ချ့ဒီး ပကဟဲဘၣ်နီၤ, ခဲကပက့ၤလၢမူခိၣ်ပဟံၣ်ပဃီတအိၣ်ဘၣ်. အဃိသတးန့ၣ် ပကဟဲသကိးနီၤ, ပကနၢ်ဟူ ပကဒိကနၣ်သကိးယွၤအကလုၢ်ကထါ လၢခဲမုၢ်ဆ့ၣ်ကဘၣ်နီၤ, အဝဲတၢ်ရဲၣ်တၢ်ကျဲၤခဲလၢာ်ခဲဆ့တပတီၢ်ဘၣ်တပတီၢ်န့ၣ် ကလဲၤအသးဂ့ၤဂ့ၤဘၣ်ဘၣ်နီၤ, ပသရၣ်သရၣ်မုၣ် ပှၤလၢကဟ့ၣ်ခီဟ့ၣ်နီၤပှၤ တၢ်ခဲလၢာ်ကဘၣ်လီၤဘၣ်စးန့ၣ် ကဘါထုကဖၣ်ဆိဒီးပသရၣ်မုၣ်သ့ၣ်ညါဝဲ ကဘါထုကဖၣ်ဆိစ့ၢ်ကီး ဒ်သးမုၣ်စီဆှံထီၣ်ဘၣ်အသိးန့ၣ် အဝဲဒၣ်ကဘါထုကဖၣ်ဝဲဒၣ် လၢပှဲၤခဲလၢာ်အဂီၢ်လၢလၢပှဲၤပှဲၤန့ၣ်လီၤ. ဒီးခဲန့ၣ် ပစံးဘျုးက့ၤယွၤအိၣ်ဒီးပတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤလဲၤအသးဂ့ၤဘၣ်, စံးဘျုးယွၤပှၤမုၣ်ကိးဂၤဒဲး, စံးဘျုးဘၣ်စ့ၢ်ကီးပဒီပုၢ်ဝဲၢ်လၢမၤသကိးတၢ်ကိးဂၤဒဲး လၢမုၢ်တဟါညါအံၤ, ပှၤလၢဟဲလၢယွၤအမံၤန့ၣ် မ်ဘၣ်တၢ်ဆိၣ်ဂ့ၤတက့ၢ်. အခဲအံၤန့ၣ် ပကသးဝံၣ်တၢ်ထုကဖၣ်ထဲတဆၢ, ပပုၢ်ဒ့မုၣ်သရၣ်မုၣ် အဝဲဒၣ်ကဘါထုကဖၣ်, မ့ၢ်ဝံၤဒီးဆီၣ်ထွဲလၢဒိကနၣ်စၢ်ဧၢ, မ့ၢ်ဝံၤန့ၣ်ဒီးပသရၣ်ဒိၣ်အကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လိၤ ဒုးတီၤလီၤယၤ လၢယၤမဲာ်ညါ ဘၣ်ဖျါကယဲၢ် ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လၢပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ် ပဃ့ဘါထုကဖၣ်, တၢ်ဘျုးဒိၣ်မးလီၤကစၢ်ယွၤဧၢ, ပစံးဘျုးနၤလၢတၢ်ခဲလၢာ်အဖီခိၣ်န့ၣ်လီၤ. အဘူးကတၢၢ် ပတၢ်အိၣ်မူဒီးတနံၤညါအံၤတၢ်ကမူတၢ်လဲၤခီဖျိစ့ၢ်ကီး, ကစၢ်ယွၤဆိၣ်ဂ့ၤပှၤ, ကစၢ်ယွၤဟ့ၣ်ပှၤတၢ်မူအသါ, ကစၢ်ယွၤဟ့ၣ်ပှၤတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ, ကစၢ်လုၢ်အီၣ်လုၢ်အီဒူကူဒူသိး, ဒီးတကးဘၣ်လၢပတၢ်လဲၤတၢ်က့ၤတၢ်အိၣ်တၢ်ဆိးတၢ်ဖံးတၢ်မၤ, ပတၢ်ကူၣ်ထီၣ်ဖးလီၤ ပတၢ်လဲၤကျဲအိၣ်ဒ်လဲၣ်ဒ်လဲၣ်, ကစၢ်စိာ်ဆှၢပှၤသ့တနံၤကျၢၤ, ဒီးလၢဟါဒီးဆၢကတီၢ်နၣ်ရံၣ်အံၤစ့ၢ်ကီး, ကိးနွံဒဲး ပအိၣ်ဒီးတၢ်အိၣ်ဖှိၣ် တၢ်မၤလိသကိးကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, ဒီးဒ်ပဆၢဟဲဘၣ်အသိးန့ၣ်ဒီး, ပဟဲဘၣ်ပှဲၤဒၣ်ဂ့ၤဂ့ၤဘၣ်ဘၣ်, ဒီးအဒိၣ်ကတၢၢ် လၢပတၢ်သူၣ်ဝံၣ်သးဆၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, ကစၢ်ယွၤကတိၤတၢ်ဒီးပှၤခီဖျိ ပတၢ်အိၣ်ဖှိၣ်သရၣ်, အဃိဒီးပစံးဘျုးဘၣ်ကစၢ်ယွၤဒိၣ်မး လၢတၢ်ခဲလၢာ်အဖီခိၣ်စ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, ပစံးဘျုးနၤလၢတၢ်ခဲလၢာ်အဖီခိၣ်န့ၣ်လီၤ. မ်နမံၤကဘၣ်တၢ်မၤလၤကပီၤဒီးတၢ်စံးထီၣ်ပတြၢၤအီၤအစိၤစိၤဃၣ်န့ၣ်တက့ၢ်. အဒိၣ်ကတၢၢ် တချုးလၢပဃ့သကွံာ်ကညးထီၣ်တၢ်ဆူနအိၣ်ဘၣ်န့ၣ်ဒီး, ပမ့ၢ်ဖိဂံၢ်စၢ်ဘါစၢ် ဖိလၢအတလၢတပှဲၤ, ဒီးထီဘိန့ၣ် ပပာ်ကဖၢလၢဘၣ်ပသးလၢတၢ်ဂ့ၢ်အါမံၤအါမျိုး, လၢတၢ်အိၣ်သး လၢတၢ်ဖံးတၢ်မၤ, လၢတၢ်လဲၤတၢ်က့ၤတၢ်အိၣ်တၢ်ဆိး, ဒီးပၢ်သးဘိယွၤဧၢ, နမ့ၢ်ပၢ်လၢအထံၣ်တၢ် တူၢ်တၢ်ကွၢ်တၢ်ဖျါခဲလၢာ်ခဲဆ့, ဒီးသ့ၣ်ညါပှဲၤကိးဂၤဒဲးလၢဆူလီၤပခိၣ်လၢဆၢကတီၢ်နၣ်ရံၣ်အံၤ ပတၢ်ဂံၢ်စၢ်ဘါစၢ်န့ၣ်လီၤ. ဝံသးစူၤပှၤ ဒီးကွၢ်ကပာ်ပတၢ်တလၢတပှဲၤသ့ၣ်တဖၣ်, ဒီးတူၢ်လိာ်ဘၣ်ပှၤ ဒီးဆိၣ်ဂ့ၤဒီးမၤစၢၤလၢ်ဘၣ်ပှၤစ့ၢ်ကီးန့ၣ်တက့ၢ်. အဒိၣ်ကတၢၢ်ပစံးဘျုးကစၢ်ယွၤ လၢတဟါအံၤ လၢပတၢ်ဟဲမၤလိကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, လၢပတၢ်ဖးလိသကိး, အဒိၣ်ကတၢၢ်လၢပတၢ်နၢ်ဟူ ယွၤအကလုၢ်ကထါတၢ်မ့ၢ်တၢ်တီလၢအသိၣ်လိပှၤ, နဲၣ်လိပှၤသ့ၣ်တဖၣ်, ယွၤအကလုၢ်ကထါတၢ်မ့ၢ်တၢ်တီလၢပနၢ်ဟူသ့ၣ်တဖၣ်အံၤန့ၣ် မ့ၢ်တၢ်လၢအဒိးဝဲယိာ်ဝဲ, ဒီးမ့မ့ၢ်လၢပတၢ်ဆိကမိၣ် ဒီးမ့မ့ၢ်လၢပတၢ်ကူၣ်ဘၣ်ကူၣ်သ့ဒုဒီး ပတထီၣ်ဘးဘၣ်. အဃိဒီးပဃ့ကညးကစၢ်ယွၤ လၢယွၤအကလုၢ်ကထါတၢ်မ့ၢ်တၢ်တီလၢတဟါအံၤပနၢ်ဟူအီၤကိးထံၣ်ဒဲးအံၤန့ၣ် သးမုၢ်စီဆှံကမၤက့ၤတၢ်လၢပှဲၤကိးဂၤဒဲးလၢပနၢ်ဟူတၢ်အပူၤ, ဒီးသးမုၢ်စီဆှံဖဲလၢအကတိၤတၢ်ဒီးပှၤအဆၢကတီၢ်န့ၣ်ဒီး ပကပျဲသးမုၢ်စီဆှံမၤတၢ်, ဒီးကပိာ်ဖျါထီၣ်က့ၤတၢ်အိၣ်မူသကဲးပဝး လၢတၢ်စံးတၢ်ကတိၤလၢတၢ်ပာ်သူၣ်ပာ်သးအဒိၣ်ကတၢၢ်လၢတၢ်ဖံးတၢ်မၤ, ယွၤအလၤကပီၤကအိၣ်ဖျါထီၣ်က့ၤအဂီၢ်န့ၣ် ဝံသးစူၤဒီးမၤစၢၤက့ၤပှၤ, ဒီးပၢပၢဘၣ်ပှၤလၢနကလုၢ်ကထါတၢ်မ့ၢ်တၢ်တီစ့ၢ်ကီးန့ၣ်တက့ၢ်. ဒိၣ်န့ၢ်အါန့ၢ်အလီၢ် ပၢ်သးဘိယွၤဧၢ, နကလုၢ်ကထါတၢ်မ့ၢ်တၢ်တီလၢပနၢ်ဟူအီၤသ့ၣ်တဖၣ်အံၤန့ၣ်, အါဒၣ်တက့ၢ်န့ၣ် ပတၢ်အိၣ်မူအပူၤန့ၣ် ပဆၢလၢကလၢထီၣ်ပှဲၤထီၣ်လီၤ. ဘၣ်ဆၣ် ပဂံၢ်စၢ်ဘါစၢ်လၢတၢ်အါမံၤအါမျိုး, အဃိဒီးပသ့ၣ်ညါလၢတၢ်ဂံၢ်စၢ်ဘါစၢ်သ့ၣ်တဖၣ်အံၤန့ၣ် မ့မ့ၢ်ဒၣ်လၢပဂံၢ်ပဘါဒုဒီး ပမၤနၢၤအီၤတသ့တန့ၢ်ဘၣ်. အဃိဒီးပဃ့ကညးဘၣ်ကစၢ်ယွၤ လၢကစၢ်ယွၤကအိၣ်ဒီးပှၤ, ပဝဲစ့ၢ်ကီးပကသ့အိၣ်ဆိးလၢကစၢ်ယွၤအပူၤထီဘိတထံၣ်ဃီ, ဒီးယွၤအကလုၢ်ကထါတၢ်မ့ၢ်တၢ်တီလၢပနၢ်ဟူအီၤတထံၣ်တဘီတမံၤလၢ်လၢ်အံၤ, မ့တမ့ၢ်တၢ်လၢပတိၢ်န့ၢ်အီၤသ့ ပတိၢ်န့ၢ်အီၤန့ၢ်ခဲလၢာ်ခဲဆ့နာ်သက့န့ၣ်ဒီး ဖဲလၢပနၢ်ဟူအီၤ ဒီးဖဲလၢအစဲထီၣ်တံၢ်ဃာ်လၢပတၢ်အိၣ်မူပူၤ လၢပခိၣ်နူာ်ပူၤ လၢပသးပူၤအံၤန့ၣ် ကမ့ၢ်က့ၤတၢ်လၢအသူသးထီၣ်က့ၤလၢပတၢ်အိၣ်မူတၢ်လဲၤခီဖျိအဂီၢ်န့ၣ် ဝံသးစူၤဆိၣ်ဂ့ၤဒီးမၤစၢၤလၢ်ဘၣ်ပှၤစ့ၢ်ကီးန့ၣ်တက့ၢ်. ပစံးဘျုးနၤဒိၣ်မး လီၤဆီဒၣ်တၢ် တၢ်အိၣ်ဖှိၣ်သရၣ် နီၢ်ကစၢ်ဒၣ်ဝဲ လၢတၢ်ဟ့ၣ်ခီဟ့ၣ်နီၤ လၢတၢ်သိၣ်လိနဲၣ်ယုၤ လၢတၢ်အဲၣ်ဘၣ်ပဝဲဖိမုၣ်ဖိခွါသ့ၣ်တဖၣ် ဒ်သိးလၢပတၢ်အိၣ်မူတၢ်လဲၤခီဖျိ ဒ်ခရံာ်ဖိတံၢ်နီၢ်တဂၤအသိး ပကသ့မ့ၢ်ခရံာ်ဖိသ့ၣ်တဖၣ်လၢ အိၣ်ဂၢၢ်ဆိးကျၢၤလၢကစၢ်ယွၤအပူၤ, ပကသ့မ့ၢ်ခရံာ်ဖိသ့ၣ်တဖၣ်လၢကဲထီၣ်ခရံာ်ဖိအနီၢ်အသံးအဂီၢ်န့ၣ် အဝဲမ့ၢ်ပှၤတဂၤလၢထီဘိဆီၣ်ထွဲပှၤ သိၣ်လိပှၤ နဲၣ်လိပှၤအသိးဒီး လိၣ်ဘၣ်စ့ၢ်ကီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ လၢဟဲခီဖျိသးလၢကစၢ်ယွၤအတၢ်ဆိၣ်ဂ့ၤစ့ၢ်ကီးလီၤ. အဃိဒီးပဃ့ထုကဖၣ်လၢပသရၣ်ဒိၣ်နီၢ်ကစၢ်ဒၣ်ဝဲ ကအိၣ်ဂံၢ်အိၣ်ဘါ လၢယွၤအတၢ်ဖံးတၢ်မၤအပူၤ, တၢ်လၢအဝဲဘၣ်ဖံးဘၣ်မၤသ့ၣ်တဖၣ်စ့ၢ်ကီး ကစၢ်ကနဲၣ်လိဘၣ်အီၤ, ဒီးအဒိၣ်ကတၢၢ်ပှၤလၢအဘၣ်ထွဲဒီးအီၤ, သရၣ်မုၣ်မ့ၢ်ဂ့ၤ, ဖိမုၣ်ဖိခွါမ့ၢ်ဂ့ၤ, ဃုာ်ဒီးမိၢ်ပၢ်, ဒီပုၢ်ဒီဝဲၢ် လၢဘၣ်ထွဲဒီးအီၤကိးဂၤဒဲး လၢအိၣ်လၢတၢ်လီၢ်အယံၤမ့ၢ်ဂ့ၤ, တၢ်လီၢ်အဘူးမ့ၢ်ဂ့ၤ, ယွၤအတၢ်ဆိၣ်ဂ့ၤဆိၣ်ဝါလၢအမ့ၢ်တၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ ကလီၤဘၣ်လၢပသရၣ်ဒိၣ် ဒီးဟံၣ်ဖိဃီဖိ ဒူၣ်ဖိထၢဖိ ဒီပုၢ်ဒီဝဲၢ်ပှၤလၢဘၣ်ထွဲဒီးအီၤကိးဒ်နီၢ်ဂၤဒဲးအလိၤကသ့အဂီၢ်န့ၣ် ပၢ်ဧၢ, ဝံသးစူၤဒီးမၤစၢၤဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. အဒိၣ်ကတၢၢ်ပစံးဘျုးကစၢ်ယွၤ လီၤဆီဒၣ်တၢ် တၢ်အိၣ်ဖှိၣ်တၢ်မၤလိကစၢ်ယွၤအကလုၢ်ကထါတၢ်မ့ၢ်တၢ်တီအံၤန့ၣ် မ့ၢ်လၢပဝဲတၢ်အိၣ်ဖှိၣ်ဖိကိးဂၤဒဲးအဂီၢ်န့ၣ်လီၤ. ဘၣ်ဆၣ် ပထံၣ်ဘၣ်လၢပဟဲဒုဒီးမ့ၢ်ဒ်ပှၤစှၤဂၤဒ်န့ၣ်လီၤ. အဃိဒီးပဃ့တၢ်လၢကစၢ်ယွၤအအိၣ် လၢပဝဲဆီထံသီခရံာ်တၢ်အိၣ်ဖှိၣ် ဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ် ပကသ့စိာ်မဲာ်စိာ်နါ လၢယွၤအကလုၢ်ကထါတၢ်မ့ၢ်တၢ်တီ, ပကသ့အဲၣ်ဖးကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, ပကသ့မၤလိနၢ်ပၢၢ်အါထီၣ်လိာ်သကိးပသး, ဒီးလၢပတၢ်အိၣ်မူတၢ်လဲၤခီဖျိ လၢဟံၣ်ပူၤဃီပူၤမ့ၢ်ဂ့ၤ, လၢတၢ်ဘၣ်ထွဲလၢခိၣ်ဃၢၤမ့ၢ်ဂ့ၤ, လၢတၢ်မၤသကိးတၢ်လၢတၢ်အိၣ်ဖှိၣ်တၢ်သးခုကစီၣ်တၢ်ဖံးတၢ်မၤမ့ၢ်ဂ့ၤ, ကမ့ၢ်တၢ်လၢအဂၢၢ်ထီၣ်ကျၢၤထီၣ်ဆူၣ်ထီၣ်ယိာ်ထီၣ် လၢတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်နၢ်ပၢၢ်လိာ်သး, တၢ်ဆီၣ်လီၤသး, ဒီးသးသမူလၢအမ့ၢ်တၢ်အိၣ်မူလၢအလုၢ်ဒိၣ်ပှ့ၤဒိၣ် လၢပကပာ်ဖျါထီၣ်က့ၤလၢကစၢ်ယွၤအလၤကပီၤအံၤစ့ၢ်ကီးန့ၣ် ကမ့ၢ်က့ၤတၢ်နီၢ်နီၢ်ကသ့အဂီၢ်စ့ၢ်ကီးန့ၣ် ဝံသးစူၤ ဆိၣ်ဂ့ၤဒီးမၤစၢၤဘၣ်က့ၤ ပတၢ်အိၣ်ဖှိၣ်ဖိလံ စးထီၣ်လၢအဒိၣ်တုၤလီၤလၢအဆံး ကိးဒ်နီၢ်ဂၤဒဲး, ဖဲအိၣ်တၢ်ဆိးတၢ်လဲၤတၢ်က့ၤတၢ်ဖံးတၢ်မၤတၢ်, ကဘၣ်ဘျုးကဘၣ်ဆိၣ်ဂ့ၤ, ကပူၤဖျဲးစ့ၢ်ကီးဒီးတၢ်ဘၣ်ဒိဘၣ်ထံး, ကပူၤဖျဲးစ့ၢ်ကီးဒီးတၢ်တြီမၤတံာ်တာ်, ပှၤကညီအတၢ်သူၣ်က့ၣ်သးကါတၢ်ထီဒုၣ်ထီဒါအကျဲခဲလၢာ်ခဲဆ့စ့ၢ်ကီးန့ၣ် မ့ၢ်ပတၢ်ဃ့ထုကဖၣ်ဒီးမ့ၢ်ပတၢ်ဆၢဂ့ၤဆၢဝါလိာ်သကိးပသးစ့ၢ်ကီးန့ၣ်လီၤ. အဒိၣ်ကတၢၢ်ပၢ်သးဘိစီဆှံယွၤလၢမူခိၣ်ပၢ်ဧၢ, တၢ်လၢအတာ်တၢ်ဒီးပှၤန့ၣ် လီၤဆီဒၣ်တၢ် ပဝဲလၢပကိးလီၤပသးလၢနဖိမုၣ်ဖိခွါ, ပစံးလီၤပသးလၢပှၤခရံာ်ဖိလီၤ. ဘၣ်ဆၣ်တဘျီဘျီန့ၣ် ပတၢ်အိၣ်မူအပူၤဒၣ်လဲာ်န့ၣ် ပှၤဃုက့ၤခရံာ်တဘၣ်ဘၣ်န့ၣ် အိၣ်ဝဲလီၤ. လၢပတၢ်စံးတၢ်ကတိၤအမ့ၢ် လၢပတၢ်ပာ်သူၣ်ပာ်သးအမ့ၢ် လၢပတၢ်ဆိကမိၣ်ဆိကမးအပူၤဒၣ်လဲာ်န့ၣ် ခရံာ်အလီၢ်တအိၣ်ဘၣ်. အါဒၣ်တက့ၢ်န့ၣ် အိၣ်ဒၣ်ယၤ အိၣ်ဒၣ်နၤ, ဒီးတၢ်သ့ၣ်တဖၣ်အံၤန့ၣ် မ့ၢ်တၢ်လၢအမၤဟးဂီၤပှၤ, မ့ၢ်တၢ်လၢအမၤလီၤပှီၢ်ပှၤ, အဒိၣ်ကတၢၢ်မ့ၢ်တၢ်လၢအမၤလီၤဘှံးလီၤတီၤပှၤလၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. အဃိဒီးပၢ်သးဘိယွၤဧၢ, ဒ်နကလုၢ်ကထါသိၣ်လိပှၤအသိးလီၤ. တၢ်ဂ့ၤလၢပဆၢမၤအီၤဒီးမ်ပကမၤဘၣ်အီၤတက့ၢ်. တၢ်အၢလၢပတဆၢမၤအီၤဒီးမ်ပသုတမၤဘၣ်အီၤလ့ၤတက့ၤတဂ့ၤအဂီၢ်န့ၣ် ဝံသးစူၤပၢၤဃာ်ပှၤ, နဲၣ်လိပှၤ, သိၣ်လိပှၤ, ကတိၤတၢ်ဒီးပှၤထီဘိစ့ၢ်ကီးန့ၣ်တက့ၢ်. အဒိၣ်ကတၢၢ်န့ၣ် ပတၢ်အိၣ်မူအပူၤ တၢ်လၢပသ့ၣ်ညါလၢမ့မ့ၢ်တၢ်အၢဒီးပကဟးဆှဲးအီၤ, တၢ်လၢပသ့ၣ်ညါလၢမ့မ့ၢ်တၢ်ဂ့ၤန့ၣ်ဒီး ပကမၤအီၤ လၢတၢ်သူၣ်အိၣ်သးအိၣ်အပူၤ, လၢတၢ်ဆီၣ်လီၤသးအပူၤ, လၢတၢ်ဝံသးစူၤအပူၤ, လၢတၢ်ကွၢ်ကစၢ်ယွၤအမဲာ်အပူၤကသ့အဂီၢ်န့ၣ် မၤစၢၤပှၤန့ၣ်တက့ၢ်. ပမ့ၢ်ကွၢ်ထဲကစၢ်ယွၤအမဲာ်ဒုဒီး တၢ်လၢတၢ်ပှဲၤလီၤ. ဘၣ်ဆၣ်ပမ့ၢ်ကွၢ်ပှၤကညီအမဲာ်ဒုဒီး တၢ်လၢတဘၣ်လီၢ်ဘၣ်စးသ့ၣ်တဖၣ် ဟဲအိၣ်ထီၣ်ဝဲဒၣ်အါမး အဃိဒီး နကလုၢ်ကထါစ့ၢ်ကီးသိၣ်လိပှၤလီၤ. ပမ့ၢ်အိၣ်မူဒၣ်ဒ်ပှၤကညီတၢ်ဘၣ်သးဒုဒီး ပတမ့ၢ်ဒံးခရံာ်ဖိတံၢ်နီၢ်ဒံးဘၣ်. အဃိဒီးပကကွၢ်ကစၢ်ယွၤအမဲာ်, ပကမၤသကိးတၢ် လဲၤသကိးတၢ် လၢတၢ်အဲၣ်တၢ်ကွံအပူၤ, လၢတၢ်နၢ်ပၢၢ်လိာ်သးအပူၤ, လၢတၢ်ဝံသးစူၤလိာ်သးအပူၤ, ဒီးဒ်ခရံာ်သိၣ်လိပှၤအသိး မၤလိတၢ်လၢယၤတဂ့ၤ, အဂ့ၢ်ဒ်အံၤ, ယသးစူၤဒီးယသးဆီၣ်လီၤယသးအသိးန့ၣ်ဒီး, မ်ကမ့ၢ်ပဝဲကိးဂၤဒဲးပတၢ်န့ၢ်သါ, ဖဲကစၢ်ယွၤနာ်န့ၢ်ပှၤ, ဒီးပာ်မူဒံးပှၤလၢဟီၣ်ခိၣ်တဘ့ၣ်အံၤအဖီခိၣ်ဒီး, ပကမ့ၢ်ဖိလၢမူအိၣ်လၢအိၣ်ပှဲၤလၢကစၢ်ယွၤအပူၤ လၢတၢ်နာ်တုၤလၢတၢ်ဂၢၢ်တၢ်ကျၢၤတစုကသ့အဂီၢ်န့ၣ်, ပၢ်ဧၢ, ဝံသးစူၤဒီးဆိၣ်ဂ့ၤဘၣ်ပဝဲဒၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ဒီးလီၤဆီဒၣ်တၢ် ခဲမုၢ်ဆ့ၣ်တနံၤ ပဃ့သကွံာ်ကညးဆိတၢ်လၢကစၢ်ယွၤအအိၣ်, ဒီးပဒိးအးလီၤဆိစ့ၢ်ကီးပတၢ်ရဲၣ်တၢ်ကျဲၤ, လီၤဆီဒၣ်တၢ်လၢခဲမုၢ်ဆ့ၣ်တနံၤ တၢ်အိၣ်ဖှိၣ်အိၣ်စ့ၢ်ကီးဒီးတၢ်ဒုၣ်တၢ်အီၣ်တၢ်ထုကဖၣ် လၢဂီၤ 5 နၣ်ရံၣ်တုၤလၢဟါ 5 နၣ်ရံၣ်, အဃိဒီးပဃ့ထုကဖၣ်လၢကစၢ်ယွၤအအိၣ်, လၢတၢ်ဘူၣ်တၢ်ဘါ လီၤဆီဒၣ်တၢ်ဒ်အမ့ၢ်တၢ်ဒုၣ်တၢ်အီၣ်တၢ်ထုကဖၣ်, တၢ်ဂၢ်လီၤပသးလၢကစၢ်ယွၤအပူၤ လၢတၢ်ဆီၣ်လီၤက့ၤပသး လၢတၢ်ပီၢ်ယၢ်လီၤက့ၤပသး, ဒီးတၢ်ကွၢ်ထီၣ်တၢ်လၢကစၢ်ယွၤအအိၣ်လၢခါဆူမဲာ်ညါ ပကလဲၤတၢ်အဂီၢ်အသိးဒီး ကစၢ်ယွၤကဆိၣ်ဂ့ၤဘၣ် ပတၢ်ရဲၣ်တၢ်ကျဲၤလၢခဲမုၢ်ဆ့ၣ်တနံၤ လၢကစၢ်မ့ၢ်ပာ်မူဒံးပှၤဒီး ပကမၤလၤကပီၤဘၣ်ဒံးကစၢ်ယွၤ, ဒီးအဒိၣ်အါပခိၣ်ပနၢ်ပသရၣ်သမါ ပှၤတဂၤဘၣ်တဂၤလၢ ကဟဲဒီးဟ့ၣ်ခီဟ့ၣ်နီၤပှၤယွၤအကလုၢ်ကထါတၢ်မ့ၢ်တၢ်တီ, ကဟဲဒီးသိၣ်လိ ပှၤလၢတၢ်မၤလိအဂ့ၢ်အခၢၣ်သ့ၣ်တဖၣ်မ့ၢ်ဂ့ၤ, ဒီးပှၤတဂၤဘၣ်တဂၤလၢအကိးထီၣ်တၢ်ထုကဖၣ်တယုၢ်ဘၣ်တယုၢ်မ့ၢ်ဂ့ၤ, ကမ့ၢ်တၢ်လုၢ်မူစီဆှံလၢအတုၤထီၣ်ဘးဆူကစၢ်ယွၤအအိၣ်ကသ့အဂီၢ်စ့ၢ်ကီးန့ၣ်, ပလုၢ်ထီၣ်ဆိပမုၢ်နံၤမုၢ်သီလၢပတထံၣ်ဘၣ်ဒံး ပတလဲၤခီဖျိဘၣ်ဒ်အံၤ လၢနမဲာ်ညါလၢနစုပူၤစ့ၢ်ကီးန့ၣ်လီၤ. ဝံသးစူၤ အိၣ်ဒီးပှၤဆိၣ်ဂ့ၤပှၤ အဒိၣ်ကတၢၢ် ပျဲနသးမုၢ်စီဆှံမၤတၢ်လၢပဝဲကိးဂၤဒဲးအပူၤစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဒိၣ်န့ၢ်အါန့ၢ်အလီၢ်, လီၤဆီဒၣ်တၢ်တနွံညါအံၤန့ၣ် ပအိၣ်စ့ၢ်ကီးဒီး လီၤဆီဒၣ်တၢ်ပဝဲပိာ်မုၣ်ပိာ်မၢၤသ့ၣ်တဖၣ်လၢပတၢ်မၤလိကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, ဒီးပဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် လၢပကဘၣ်ဟံးန့ၢ်လၢမုၢ်ထူၣ်တၢ်ဘါအတၢ်ဆၢကတီၢ်တၢ်ခွဲးတၢ်ယာ်အဃိဒီး, ကစၢ်ကဆိၣ်ဂ့ၤပှၤတက့ၢ်, ကစၢ်ကကတိၤတၢ်ဒီးပှၤတက့ၢ်. တၢ်လၢပကဘၣ်ဟ့ၣ်ခီဟ့ၣ်နီၤလၢကစၢ်အပှၤဂီၢ်မုၢ်သ့ၣ်တဖၣ်အအိၣ်ကိးမံၤဒဲးန့ၣ်, ကမ့ၢ်တၢ်လၢဟဲခီဖျိသးလၢကစၢ်ယွၤအအိၣ်နီၢ်နီၢ်အဂီၢ်စ့ၢ်ကီး, ပလိၣ်ဘၣ်နတၢ်မၤစၢၤပှၤ, ဒီးပလိၣ်ဘၣ်နတၢ်သိၣ်လိနဲၣ်လိပှၤစ့ၢ်ကီးန့ၣ်လီၤ. လၢဂီၤတၢ်ဘါ, လၢမုၢ်ဆါတၢ်ဘါ, လၢဟါတၢ်ဘါ, ပှၤလၢကစံးကတိၤကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, ပှၤလၢကဟဲအုၣ်အသးခီဖျိလၢယွၤအတၢ်မၤဂ့ၤ, ဒီးတၢ်လၢပကဘၣ်ဖံးဘၣ်မၤအီၤလၢတၢ်ဘူၣ်ထီၣ်ဘါထီၣ်တကတီၢ်ဘၣ်တကတီၢ်စ့ၢ်ကီး, ကစၢ်ယွၤကဆိၣ်ဂ့ၤဘၣ်ပှၤ မ့ၢ်ပတၢ်ဃ့ထုကဖၣ်ဆိ, ဒီးမ့ၢ်ပတၢ်ဒိးအးလီၤဆိ ပတၢ်ရဲၣ်တၢ်ကျဲၤခဲလၢာ်လၢကစၢ်ယွၤအစုပူၤလၢလၢပှဲၤပှဲၤစ့ၢ်ကီးန့ၣ်လီၤ. ဝံသးစူၤ ဒိကနၣ်ဘၣ်ပတၢ်ထုကဖၣ်, ဒီးမၤလၢမၤပှဲၤဒီးဆိၣ်ဂ့ၤလၢ်ဘၣ်ပှၤန့ၣ်တက့ၢ်. ဒီးတနံၤညါအံၤ ပဆၢဂ့ၤဆၢဝါဘၣ် ပမိၢ်ပပၢ်, ပမုၢ်ဂၢ်ဖါတံၢ်, ပခိၣ်ပနၢ်, ပသရၣ်သမါ, ပပုၢ်ဒ့မုၣ်ဒ့ခွါ, ဒီးပဖိမုၣ်ဖိခွါလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ လၢတနံၤညါအံၤကိးဂၤဒဲး ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့, ဒီးတကးဘၣ် ပဟံၣ်ဖိဃီဖိတနီၤလၢအချုးန့ၢ်စ့ၢ်ကီး နံၣ်သးခုကိးဂၤဒဲးကိးဒူၣ်ဒဲး ကဘၣ်ဘျုးကဘၣ်ဆိၣ်ဂ့ၤလၢကစၢ်ယွၤ ဒီးလီၤဆီဒၣ်တၢ် ခွါခွါ ပှဲၤထီၣ်ဝဲဒၣ် 7 နံၣ်လၢတနံၤညါအံၤ, အဃိဒီးပဃ့ထုကဖၣ်ဆၢဂ့ၤဆၢဝါ လၢအဝဲကမ့ၢ်ဖိတဂၤလၢဒိၣ်ထီၣ် လၢတၢ်လုၢ်နိၢ်နၢ်လိၤ, တၢ်အဲၣ်ကစၢ်ယွၤ, တၢ်ပာ်ဒိၣ်ကစၢ်ယွၤ, လၢတၢ်မၤလိမၤဒိးလၢနီၢ်ခိမ့ၢ်ဂ့ၤ, လၢသူၣ်လၢသးမ့ၢ်ဂ့ၤ, ကမ့ၢ်ဖိခွါတဂၤလၢ ကဲထီၣ်ဘၣ်က့ၤပှၤလုၢ်ဒိၣ်ပှ့ၤဒိၣ်လၢကစၢ်ယွၤအဂီၢ်, မ့ၢ်ပတၢ်လုၢ်ထီၣ်ဘၣ်ပဖိခွါတဂၤအံၤ, ဒီးမ့ၢ်ပတၢ်ဆၢဂ့ၤဆၢဝါဘၣ်အီၤ လၢပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢတနံၤအံၤ, ဒ်ပသ့ၣ်ညါအသိးဒီးပကိးထီၣ်ယၢၤထီၣ်အမံၤလီၤ. ပှၤလၢပတထံၣ်ပတသ့ၣ်ညါသ့ၣ်တဖၣ်စ့ၢ်ကီး, ကစၢ်ဧၢ, နထံၣ်နသ့ၣ်ညါနဲ, အဃိဒီးဝံသးစူၤ ဆိၣ်ဂ့ၤဘၣ်က့ၤ နဖိမုၣ်ဖိခွါလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ နံၣ်သးခုကိးဂၤဒဲး, ကသးခုဘၣ်လၢယွၤအတၢ်ဆိၣ်ဂ့ၤဆိၣ်ဝါ လၢအမ့ၢ်တၢ်အီၣ်ကုၢ်အီပှဲၤလၢဟံၣ်လၢဃီ ကအိၣ်လၢအိၣ်ပှဲၤ, တၢ်သူၣ်ခုသးခု တၢ်ဃူတၢ်ဖိး တၢ်အဲၣ်တၢ်ကွံ ကပၢပၢၢ်က့ၤဟံၣ်ဖိဃီဖိ, ဒီးပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်ကိးဂၤဒဲးစ့ၢ်ကီး ကဒိးန့ၢ်ဘၣ်ဒံး နံၣ်အိၣ်ဖျဲၣ်ဆၢက့ၤဒ်သိးအံၤအဂီၢ်တဖၣ်အဂီၢ်, ပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ ပှဲၤဒီးယွၤအတၢ်ဆိၣ်ဂ့ၤဆိၣ်ဝါ, မ့ၢ်ပတၢ်ဃ့ထုကဖၣ် ဒီးမ့ၢ်ပတၢ်ဆၢဂ့ၤဆၢဝါဘၣ် ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤဒီးနံၣ်သးခုကိးဂၤဒဲးကိးဒူၣ်ဒဲးစ့ၢ်ကီးန့ၣ်လီၤ. ဝံသးစူၤဒိကနၣ်လၢ်ဘၣ်ပတၢ်ထုကဖၣ်ဒီးမၤလၢမၤပှဲၤလၢ်ဘၣ်စ့ၢ်ကီးန့ၣ်တက့ၢ်. အဒိၣ်ကတၢၢ်ပသးအိၣ်ဃ့သကွံာ်ကညးထီၣ်တၢ်စ့ၢ်ကီးလၢ ပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်လီၤ. ပဆၢဂ့ၤဆၢဝါထုကဖၣ် ပတံာ်သး ဒီး ဒ့မုၣ်မူမူ ဒီးအမိၢ်သ့ၣ်တဖၣ်လၢအတၢ်လဲၤဒိးပျးအသးလၢန့ၣ်ပံၤဒီး ပနာ်လၢ တၢ်ခဲလၢာ်ခဲဆ့ကဘၣ်လီၢ်ဘၣ်စး, ဒီးဒ်ပပုၢ်အနီၢ်ကစၢ်ဒၣ်ဝဲ ဒ်ကူစါယါဘျါဘၣ်တ့ၢ်လံအသးတဘျီဘၣ်တဘျီအသိးဒီး, လၢအခဲအံၤတဘျီလၢအတၢ်လဲၤဒီးကူစါယါဘျါဘၣ်က့ၤ နလိစ့ၢ်ကီး တၢ်ခဲလၢာ်ခဲဆ့ကဘၣ်လီၢ်ဘၣ်စး, ဒီးကဟဲက့ၤပှဲၤက့ၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, လၢတၢ်ဟးထီၣ်က့ၤလီၤစ့ၢ်ကီးကပူၤဖျဲးဒီးတၢ်ဘၣ်ဒိဘၣ်ထံး, မ့ၢ်ပတၢ်ဃ့ထုကဖၣ်ဆၢဂ့ၤဆၢဝါ လၢပတံၤဒီးဟံၣ်ဖိဃီဖိဃုာ်ဒီးပပုၢ်ဒ့မုၣ်လၢအလဲၤလၢတၢ်ကူစါယါဘျါသးစ့ၢ်ကီးန့ၣ်လီၤ. ဒီးတကးဒံးဘၣ်ပသ့ၣ်ညါဘၣ်စဲဃဲလၢပဖိမုၣ် နံၣ်သဘျ့ဝါတနံၤအံၤန့ၣ် အဝဲဘၣ်ထီၣ်တၢ်ဆါဟံၣ် ခီဖျိလၢသွေးလွန်တုပ်ကွေး တၢ်ဆူးတၢ်ဆါအတၢ်မၤတံာ်တာ်စ့ၢ်ကီးလီၤ. မ့ၢ်ဒံးဒၣ်ဖိမုၣ်ဆံးလီၤ. ကဘၣ်ဒိၣ်ထီၣ်ခါဆူမဲာ်ညါ မုၢ်နံၤမုၢ်သီသ့ၣ်တဖၣ်အိၣ်ဒံးအါမး လၢပတၢ်ထံၣ်ပတၢ်ကွၢ်အပူၤ အသိးန့ၣ်ဒီး ပဃ့ထုကဖၣ်စ့ၢ်ကီးလၢကစၢ်ယွၤကဆိၣ်ဂ့ၤဘၣ်ဒံးဖိမုၣ်ဖိ လၢတၢ်အိၣ်လၢနီၢ်ခိတၢ်ဂံၢ်စၢ်ဘါစၢ်, ကစၢ်ကမၤဘျါန့ၢ်အီၤ, ဒီးကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါက့ၤဒ်ဖိသၣ်တဂၤအသိးအတၢ်ဒိၣ်ထီၣ်, ကပှဲၤက့ၤဒီးတၢ်ဂံၢ်တၢ်ဘါ, ကပှဲၤက့ၤဒီးတၢ်သူၣ်ခုသးခု ဒီးမိၢ်ပၢ်သ့ၣ်တဖၣ် လၢတၢ်အံးထွဲကွၢ်ထွဲဖိအပူၤစ့ၢ်ကီး ကစၢ်ယွၤကဟ့ၣ်ဘၣ်အဝဲသ့ၣ်တၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ အဒိၣ်ကတၢၢ် ပသ့ၣ်ညါဘၣ်လၢ ကထီၣ်တၢ်ဆါဟံၣ်တၢ်ကီတၢ်ခဲလၢကျိၣ်စ့အိၣ်စ့ၢ်ကီးလီၤ. ဘၣ်ဆၣ်ပနာ်လၢကစၢ်ယွၤကမၤတၢ်အဂ့ၤကတၢၢ် လၢဟံၣ်ဖိဃီဖိအဂီၢ်, ဒီးပဝဲလၢအနၢ်ဟူထံၣ်ဖျါကိးဂၤဒဲးစ့ၢ်ကီး တၢ်လၢပမၤစၢၤသ့လၢပလီၢ်ပကျဲစ့ၢ်ကီးန့ၣ် ပကမ့ၢ်စ့ၢ်ကီးဒ်တၢ်မၤစၢၤအဂ့ၤကတၢၢ် လၢဟံၣ်ဖိဃီဖိဒူၣ်ဖိထၢဖိ ဃုာ်လၢပဖိမုၣ်ဖိကအိၣ်ဆူၣ်အိၣ်ချ့က့ၤလၢလၢပှဲၤပှဲၤအဂီၢ်, ခီဖျိတမ့ၢ်ထဲလၢတၢ်ထုကဖၣ်ဘၣ် လၢတၢ်ဟ့ၣ်မၤဘူၣ်မၤတီၢ်စ့ၢ်ကီးန့ၣ် ပကမၤသကိးအဂ့ၤကတၢၢ်အဂီၢ်န့ၣ် လိၣ်ဘၣ်နတၢ်မၤစၢၤန့ၣ်လီၤ. အဒိၣ်ကတၢၢ်ဆိၣ်ဂ့ၤဘၣ်ပဖိမုၣ်ဖိ, ကအိၣ်ဆူၣ်အိၣ်ချ့ထီၣ်က့ၤ, ကအိၣ်ဂံၢ်အိၣ်ဘါက့ၤ, မ့ၢ်ပတၢ်ဃ့ထုကဖၣ်ဆၢဂ့ၤဆၢဝါ ဒီးတကးဒံးဘၣ် ပဆၢဂ့ၤဆၢဝါထုကဖၣ်စ့ၢ်ကီးလၢ ပသရၣ်မုၣ်အဲမၣ်ထူ အဖိခွါဖိ လၢအမ့ၢ် မဲၣ်ခါရံၣ်အိၣ်ဘျဲးစဲး အဝဲစ့ၢ်ကီးအိၣ်ဖျဲၣ်ဒံးတယံာ်ဒံးဘၣ်, ဘၣ်ဆၣ်ဖိသၣ်ဖိန့ၣ် ဘၣ်ကွၢ်ဆၢၣ်မဲာ်ဒီး တၢ်ဂံၢ်စၢ်ဘါစၢ် ခီဖျိတၢ်ဆူးတၢ်ဆါ အဃိဒီးပၢ်သးဘိယွၤဧၢ, ပလုၢ်ထီၣ်ပဖိခွါအံၤဆူနအိၣ်စ့ၢ်ကီးန့ၣ်လီၤ. တၢ်ဆူးတၢ်ဆါလၢအဘၣ်ကွၢ်ဆၢၣ်မဲာ်ဝဲအံၤ လၢပှၤကညီအမဲာ် မ့မ့ၢ်တၢ်လၢအကီဝဲခဲဝဲ, မ့မ့ၢ်တၢ်လၢအဒိၣ်ဝဲမုာ်ဝဲဘၣ်ဆၣ် လၢကစၢ်အမဲာ်ညါန့ၣ် တမ့ၢ်တၢ်နီတမံၤဘၣ်. အဝဲအံၤမ့ၢ်ပတၢ်နာ်, အဃိဒီးပဃ့ထုကဖၣ်လၢဖိခွါဖိအံၤ ကအိၣ်ဆူၣ်အိၣ်ချ့ထီၣ်က့ၤ, အိၣ်ဂံၢ်အိၣ်ဘါက့ၤ, ပသရၣ်မုၣ်စ့ၢ်ကီး လၢတၢ်အိၣ်လၢသွံၣ်စၢ်ထံစၢ်အဆၢကတီၢ်ဒ်သိးအံၤန့ၣ် ကအိၣ်ဒီးသးအတၢ်ဂၢၢ်တၢ်ကျၢၤ, ဒီးကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့လၢနီၢ်ခိတကးဘၣ်လၢသူၣ်လၢသး, ခီဖျိလၢပတၢ်ထုကဖၣ် ဒီးပတၢ်ဆှၢထီၣ်သကိး လၢအဝဲသ့ၣ်ဟံၣ်ဖိဃီဖိအဂီၢ်အဃိန့ၣ်ဒီး ကစၢ်ယွၤကဆိၣ်ဂ့ၤဒီးကမၤဘျါဘၣ်က့ၤဖိခွါဖိ, ဃုာ်ဒီးပသရၣ်မုၣ်, ဃုာ်ဒီးဟံၣ်ဖိဃီဖိ လၢဘၣ်ထွဲဒီးအီၤကိးဂၤဒဲး ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ လၢယွၤအတၢ်ဖံးတၢ်မၤစ့ၢ်ကီးန့ၣ် မ့ၢ်ပတၢ်ဃ့ထုကဖၣ်, ဒီးမ့ၢ်ပတၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဒီးပဆၢဂ့ၤဆၢဝါစ့ၢ်ကီးဒံး ပပုၢ်ဒ့မုၣ် Jewel ဖိ အဝဲဒုဒီးဖဲမုၢ်အိၣ်ဘှံးနံၤ ဟဲဒီးအုၣ်အသး လၢကစၢ်ယွၤမၤတၢ်လၢအဝဲအတၢ်အိၣ်မူတၢ်လဲၤခီဖျိ လၢတၢ်ဆူးတၢ်ဆါစ့ၢ်ကီးန့ၣ်လီၤ. အဃိန့ၣ်ဒီးပၢ်သးဘိယွၤဧၢ, ပဆၢဂ့ၤဆၢဝါဘၣ်ပပုၢ်ဒ့မုၣ်ဖိ လၢတၢ်ဆူးတၢ်ဆါတၢ်ကွၢ်ဆၢၣ်မဲာ် မ့ၢ်ကီမ့ၢ်ခဲဘၣ်ဆၣ် ဒ်အဝဲပလၢၢ်ဘၣ်တ့ၢ်လံကစၢ်ယွၤအတၢ်အဲၣ် ကစၢ်ယွၤအတၢ်မၤဘျါအသိးန့ၣ်ဒီး လၢတၢ်နာ် လၢတၢ်သးတဖျၢၣ်ဃီအံၤန့ၣ် ပဃ့ထုကဖၣ်လၢပပုၢ်ဒ့မုၣ်အနီၢ်ကစၢ်ဒၣ်ဝဲ ကအိၣ်ဆူၣ်အိၣ်ချ့ထီၣ်က့ၤ, အိၣ်ဂံၢ်အိၣ်ဘါက့ၤ, ဒီးတၢ်ဆူးတၢ်ဆါလၢအမၤတံာ်တာ်အီၤကိးမံၤကိးစ့ဒဲးလၢသွံၣ်ထံဖံးဘ့ၣ်ညၣ်လၤအံၤန့ၣ် လၢခရံာ်အမံၤအဃိန့ၣ်ဒီး ကဘူၣ်က့ၤဘျါက့ၤခဲလၢာ်ခဲဆ့န့ၣ် မ့ၢ်ပတၢ်နာ် ဒီးမ့ၢ်ပတၢ်ဃ့ထုကဖၣ်လၢပပုၢ်ဒ့မုၣ်အဂီၢ်စ့ၢ်ကီးလီၤ. ဝံသးစူၤဒီးဟ့ၣ်ဘၣ်အီၤသးအတၢ်ဂံၢ်တၢ်ဘါ, မိၢ်ပၢ်လၢဘၣ်အံးထွဲကွၢ်ထွဲသ့ၣ်တဖၣ်စ့ၢ်ကီး ကအိၣ်ဒီးသးအတၢ်ဂံၢ်တၢ်ဘါလၢလၢပှဲၤပှဲၤ လၢတၢ်လဲၤခီဖျိဃုာ်တၢ်ဒီးဖိမုၣ်ကသ့အဂီၢ်စ့ၢ်ကီးန့ၣ် ပၢ်ဧၢ, ဝံသးစူၤဒီးမၤစၢၤဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. အဒိၣ်ကတၢၢ် ပစံးဘျုးကစၢ်ယွၤ လီၤဆီဒၣ်တၢ်လၢပသရၣ်တနၢ်ထူစီ အဝဲကွဲးဘၣ်အသးဂ့ၤဂ့ၤဘၣ်ဘၣ်အဃိဒီးပစံးဘျုးကစၢ်ယွၤ ဒီးခါဆူမဲာ်ညါ တ တၢ်ဂံၢ်တၢ်ဘါလၢအလိၣ်ဒံး ဒီးပူၤလီၢ်ပူၤကျဲလၢကဘၣ်ဘျါက့ၤသ့ၣ်တဖၣ်စ့ၢ်ကီး ပဃ့ထုကဖၣ်လၢကစၢ်ယွၤအအိၣ် လၢကဘူၣ်က့ၤဘျါက့ၤဝဲဒၣ်ဂ့ၤဂ့ၤဘၣ်ဘၣ် မ့ၢ်ပလိၣ်ဘၣ်နတၢ်မၤစၢၤ ဒီးမ့ၢ်ပတၢ်ထုကဖၣ်လၢပဖုသရၣ်အဂီၢ်စ့ၢ်ကီးန့ၣ်လီၤ. ဒီးတကးဒံးဘၣ် ပဆၢဂ့ၤဆၢဝါထုကဖၣ်စ့ၢ်ကီးလၢ ပသရၣ်မုၣ်လၢအဘၣ်ကွဲးအသး ပသရၣ်မုၣ်အဲၣ်ဝါဖီ လၢအဘၣ်ကွဲးအသးစ့ၢ်ကီး ပနာ်လၢအဝဲကွဲးဘၣ်တ့ၢ်လံအသးဂ့ၤဂ့ၤဘၣ်ဘၣ်လံ. နာ်သက့ဒီး တၢ်ဆူးတၢ်ဆါလၢအဝဲဘၣ်ကွၢ်ဆၢၣ်မဲာ်ဝဲအံၤအဖီခိၣ်န့ၣ် ပနာ်လီၤ ပှၤလၢအမၤဘျါအီၤသ့ မ့ၢ်ဒၣ်ထဲကစၢ်ယွၤလီၤ. ဒီးပှၤလၢအဟ့ၣ်ဆူၣ်ထီၣ်သးအတၢ်ဂံၢ်တၢ်ဘါသ့ မ့ၢ်ဒၣ်ထဲကစၢ်ယွၤစ့ၢ်ကီးန့ၣ်လီၤ. ပဝဲလၢအမ့ၢ်ဒီပုၢ်ဒီဝဲၢ်သ့ၣ်တဖၣ်ဒုဒီး ပမၤစၢၤအီၤသ့ဒၣ်လၢတၢ်ထုကဖၣ်လၢအဝဲအဂီၢ်စ့ၢ်ကီးန့ၣ်လီၤ. အဃိဒီးပဃ့ထုကဖၣ်လၢ ပနီသရၣ်မုၣ်အဂီၢ် လၢတၢ်ကွၢ်ဆၢၣ်မဲာ်တၢ်ဆူးတၢ်ဆါအပူၤ ကစၢ်ယွၤကဟ့ၣ်ဘၣ်အီၤသးအတၢ်ဂံၢ်တၢ်ဘါ ဒီးပဝဲၢ်သရၣ်လၢအအံးထွဲကွၢ်ထွဲအီၤမ့ၢ်ဂ့ၤ, ဖိခွါဖိခံဂၤလၢတၢ်ဒိၣ်ထီၣ် လၢတၢ်မၤလိမၤဒိးစ့ၢ်ကီး ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့, ဃုာ်ဒီးဟံၣ်ဖိဃီဖိ ဒူၣ်ဖိထၢဖိလၢဘၣ်ထွဲဒီးအီၤကိးဂၤဒဲးစ့ၢ်ကီး ကအိၣ်ဒီးသးအတၢ်သူၣ်မုာ်သးမုာ် သးအတၢ်နာ်ဂၢၢ်ဂၢၢ်ကျၢၤကျၢၤလၢကစၢ်ယွၤအပူၤ, ဒီးကမ့ၢ်ဟံၣ်ဖိဃီဖိတဒူၣ်လၢမၤနၢၤတၢ်လၢတၢ်နာ် လၢယွၤအတၢ်မၤဘျါ လၢခရံာ်အတၢ်သးကညီၤအပူၤကသ့အဂီၢ်န့ၣ် မ့ၢ်ပတၢ်ဃ့ထုကဖၣ်လၢပသရၣ်မုၣ်အဂီၢ်စ့ၢ်ကီးန့ၣ်လီၤ. ဝံသးစူၤသးကညီၤဒီးမၤစၢၤ ဒီးဆိၣ်ဂ့ၤဒီးမၤဘျါဘၣ်အီၤစ့ၢ်ကီးန့ၣ်တက့ၢ်. ဒီးပၢ်သးဘိယွၤဧၢ, ပမ့ၢ်ကိးထီၣ်ယၢၤထီၣ်ပှၤဘၣ်ဆူးဘၣ်ဆါသ့ၣ်တဖၣ်ဒုဒီး အိၣ်ဝဲအါမးစ့ၢ်ကီးန့ၣ်လီၤ. ပှၤဘၣ်ဆူးဘၣ်ဆါလၢအိၣ်လၢဟံၣ်လၢဃီ လၢဘၣ်ကူစါယါဘျါအသးအိၣ်ဝဲအသိး, ပှၤဘၣ်ဆူးဘၣ်ဆါလၢအိၣ်လၢ တၢ်ဆါဟံၣ်ဆါဒၢးလၢဘၣ်ကူစါယါဘျါအသးအိၣ်ဝဲအါမး, ဒီးပှၤဘၣ်ဆူးဘၣ်ဆါလၢဘၣ်ဟံးအီကသံၣ်ကသီ ဒီးအိၣ်ဒၣ်လၢဟံၣ်ဃီသ့ၣ်တဖၣ်စ့ၢ်ကီးအိၣ်အါမး, အဃိဒီးပၢ်သးဘိယွၤဧၢ, ပကွၢ်တၢ်ဆူနၤန့ၣ်လီၤ. နမ့ၢ်ပၢ်လၢအသးကညီၤပှၤ, နမ့ၢ်ပၢ်လၢအသ့တၢ်လၢာ်, နမ့ၢ်ပၢ်လၢအိၣ်ဒီးတၢ်စိတၢ်ကမီၤ လၢနကမၤဘျါပှၤလၢပတၢ်ဆူးတၢ်ဆါလၢဖံးဘ့ၣ်ညၣ်လၢ်သွံၣ်ထံမ့ၢ်ဂ့ၤ, လၢနီၢ်ခိနီၢ်ခီမ့ၢ်ဂ့ၤ, တကးဘၣ်လၢသူၣ်လၢသး တၢ်ဆူးတၢ်ဆါလၢပတဲဖျါလၢပှၤကညီအမဲာ်ညါတသ့ဒၣ်က့ၤအီၤန့ၣ် နထံၣ်နသ့ၣ်ညါနဲဒၣ်ခဲလၢာ်. အဃိဒီးပၢ်သးဘိယွၤဧၢ, ပဃ့တၢ်လၢနၤလီၤ. ဝံသးစူၤမၤဘျါဘၣ် ကယဲၢ်မ့ၢ်နဖိမုၣ်ဖိခွါလၢဘၣ်ဆူးဘၣ်ဆါလၢသူၣ်လၢသးမ့ၢ်ဂ့ၤ, လၢနီၢ်ခိနီၢ်ခီ လၢဖံးဘ့ၣ်ညၣ်လၢ်ကိးဂၤဒဲး, ဒီးဆိၣ်ဂ့ၤက့ၤပမုၢ်နံၤမုၢ်သီသ့ၣ်တဖၣ်, ဒီးမၤစၢၤက့ၤပှၤစ့ၢ်ကီးန့ၣ်တက့ၢ်. ဒီးလီၤဆီဒၣ်တၢ်တနွံညါအံၤန့ၣ် ဒ်အမ့ၢ်ဝဲဒၣ် ပှၤလိၤတဂ့ၤအမုၢ်နံၤအသိးန့ၣ်ဒီး ပဆၢဂ့ၤဆၢဝါထုကဖၣ် လၢပဒီပုၢ်ဒီဝဲၢ်လၢဘၣ်ကွၢ်ဆၢၣ်မဲာ် တၢ်ဆူးအၢဆါသီတမံၤအံၤ, စိၤဆၢကတီၢ်ခဲအံၤ ခီဖျိလၢကသံၣ်ကသီသ့ၣ်တဖၣ်အဃိန့ၣ်ဒီး အဝဲသ့ၣ်အတၢ်ဆူးတၢ်ဆါဒုဒီး လၢကဟဲအါထီၣ် လၢကမၤနးထီၣ်အီၤဒုတအိၣ်ဘၣ်. ဘၣ်ဆၣ်တနီၤဒုဒီးဘၣ်အိၣ်ဒံးကသံၣ်ကသီဒုဒီးအိၣ်ဒံးဝဲ, ဟံၣ်ဖိဃီဖိလၢဘၣ်လဲၤခီဖျိတၢ်ဒီးအီၤသ့ၣ်တဖၣ်စ့ၢ်ကီး ကစၢ်ယွၤကဟ့ၣ်လၤဘၣ်အဝဲသ့ၣ်လၢသးအတၢ်မုာ်တၢ်ဖိး, သးအတၢ်ဃူတၢ်မုာ်, အဒိၣ်ကတၢၢ်န့ၣ် ပှၤလၢအဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါဒ်သိးအံၤကိးဂၤဒဲး, ဒ်အဝဲသ့ၣ်မ့ၢ်တ့ၢ်လံပှၤသ့ၣ်တဖၣ်လၢအုၣ်အသးလၢ ကစၢ်ယွၤအတၢ်အဲၣ်ဒိးဝဲယိာ်ဝဲလၢအဝဲသ့ၣ်အဖီခိၣ်အသိးန့ၣ်ဒီး ပဆၢဂ့ၤဆၢဝါထုကဖၣ် လၢပှၤလၢအမၤသကိးတၢ်လၢ leprosy evangelism ဒီးပှၤလၢအဟ့ၣ်လီၤသးကိးဒံနီၢ်ဂၤဒဲးအလိၤ, ဖဲအဝဲသ့ၣ်လဲၤတၢ်က့ၤတၢ်ဖံးတၢ်မၤတၢ် ကပူၤဖျဲးဒီးတၢ်တြီမၤတံာ်တာ် တၢ်ဆူးတၢ်ဆါအၢသီအကလုာ်ကလုာ်, ဒီးကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ် လၢတၢ်သးခုကစီၣ်အတၢ်ဖံးတၢ်မၤ ပှၤလၢအဟ့ၣ်လီၤသးကိးဂၤဒဲးအဂီၢ်စ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, ပစံးဘျုးနၤလၢတၢ်ခဲလၢာ်အဖီခိၣ်န့ၣ်လီၤ. ပတၢ်လိၣ်ဒုဒီးအိၣ်အါမးလီၤ. ပမ့ၢ်ဃ့ထီၣ်တမံၤဘၣ်တမံၤန့ၣ် အကတၢၢ်တအိၣ်ဒီးတလၢာ်စ့ၢ်ကီးဘၣ်. ဘၣ်ဆၣ်နသိၣ်လိပှၤလၢတဟါအံၤ, တၢ်လၢဟီၣ်ခိၣ်လၢပထံၣ်လၢပမဲာ်အံၤန့ၣ် တၢ်ဂၢၢ်တၢ်ကျၢၤတအိၣ်နီတမံၤဘၣ်. တၢ်ဂၢၢ်တၢ်ကျၢၤန့ၣ် မ့ၢ်ဒၣ်တၢ်လၢထး, မ့ၢ်ဒၣ်တၢ်လၢမူခိၣ်, အဃိန့ၣ်ဒီး နကဒုးနၢ်ပၢၢ်က့ၤပှၤ, ဒီးဖဲပအိၣ်မူလၢဟီၣ်ခိၣ်အံၤန့ၣ် တၢ်မ့ၢ်တအိၣ်ဒီးပှၤ တၢ်မ့ၢ်တလၢတပှဲၤဘၣ်ဆၣ် ပသုတသးအံၣ်သးဆံးတဂ့ၤ. မ့မ့ၢ်တခီန့ၣ် ပကဆိကမိၣ်လီၤက့ၤပသး လၢဟံၣ်လၢမူခိၣ်န့ၣ် ပတိၢ်အိၣ်ထဲလဲၣ်လံလဲၣ်, ပဘီဝံၤထဲလဲၣ်လံလဲၣ်, ပ ပဟ့ၣ်တၢ်အပှ့ၤထဲလဲၣ်လံလဲၣ်, တၢ်အံၤအဖီခိၣ်န့ၣ် ပကဆိကမိၣ်က့ၤလီၤတံၢ်လီၤဆဲး, ဒီးပကမူက့ၤလၢကစၢ်ယွၤအတၢ်ဘၣ်သးအပူၤ, ပသုတမူက့ၤလၢတၢ်ဘၣ်ပသးအပူၤတဂ့ၤအဂီၢ်န့ၣ်, ဆိၣ်ဂ့ၤဘၣ်ပှၤကိးဂၤဒဲးလၢအထံၣ်ဖျါနၢ်ဟူ ယွၤအကလုၢ်ကထါတၢ်မ့ၢ်တၢ်တီအံၤ မ့ၢ်ပတၢ်ဃ့ထုကဖၣ်, ဒီးမ့ၢ်ပတၢ်ဒိးအးလီၤပသး, ဒီးမ့ၢ်ပတၢ်ဃ့သကွံာ်ကညးတၢ်လၢသးမုၢ်စီဆှံကမၤတၢ်လၢပှၤကိးဂၤဒဲးပပူၤ, လၢပကမ့ၢ်က့ၤခရံာ်ဖိတံၢ်နီၢ်, ဒီးပကမ့ၢ်က့ၤခရံာ်အဖိမုၣ်ဖိခွါလၢလီၣ်ဖျါထီၣ်က့ၤ နလၤကပီၤကသ့အဂီၢ်န့ၣ် ဆိၣ်ဂ့ၤဘၣ်ပှၤကိးဂၤဒဲးစ့ၢ်ကီးန့ၣ်တက့ၢ်. ကွၢ်ကပာ်ပတၢ်ဂံၢ်စၢ်, တူၢ်လိာ်ဒိကနၣ်ပတၢ်ထုကဖၣ်, ဒီးမၤလၢမၤပှဲၤဒီးဆိၣ်ဂ့ၤဘၣ်က့ၤပှၤဒ်တၢ်ဘၣ်နသးအသိး, ခီဖျိထဲလၢနဖိခွါယ့ၣ်ၡူးခရံာ်အမံၤ, ပဃ့ကညးနၤ, ဒီးပစံးဘျုးက့ၤနၤလၢတၢ်ခဲလၢာ်အဖီခိၣ်န့ၣ်လီၤ. တၢ်အဲၣ်ပၢ်ယွၤဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, လၢယွၤဒုးလၢဒုးပှဲၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ကလီၤဘၣ်လၢတနံၤအံၤကစၢ်ဖိမုၣ်ဖိခွါလၢအိၣ်လၢကစၢ်ခီၣ်ထံးမဲာ်ညါကိးဒ်နီၢ်ဂၤဒဲး, ဒီးဟံးန့ၢ်သကိးကစၢ်ကလုၢ်ကထါလၢပကမူထွဲဒီးသူၣ်လီၤလၢပတၢ်အိၣ်မူ, ဒီးပာ်ဖှိၣ်သကိးတၢ်ထူးတၢ်တီၤလၢမူခိၣ်ကိးဒ်နီၢ်ဂၤဒဲး, ဃုာ်ဒီးဖိခွါစီၤတဲထူလၢချုးန့ၢ်နံၤအိၣ်ဖျဲၣ်ဆၢက့ၤ တနံၤညါအံၤ ဃုာ်ဒီးဒူၣ်ဖိထၢဖိလၢအိၣ်လၢကစၢ်ခီၣ်ထံးမဲာ်ညါ, လၢဟံးန့ၢ်သကိးမူဒါလၢလီၢ်ကျဲသနၢၣ်ရၤစုာ်စုာ်ကိးဒ်နီၢ်ဂၤဒဲးအလိၤ, ကစၢ်ဖိမုၣ်ဖိခွါလၢအိၣ်လၢသရိာ်စိမိၤပူၤ လၢအိၣ်လၢ Zoom meeting, Facebook Live Stream, YouTube ဒီး Telegram သ့ၣ်တဖၣ်အလိၤ, ဒီးဃုာ်ဒီးခဲမုၢ်ဆ့ၣ်တၢ်ဒုၣ်တၢ်အီၣ်တၢ်ထုကဖၣ် ပှၤလၢဘၣ်မူဘၣ်ဒါသရၣ်သမါလၢကဟ့ၣ်ခီဟ့ၣ်နီၤတၢ်ကိးဒ်နီၢ်ဂၤဒဲး, ဃုာ်ဒီးတနံၤညါအံၤပှၤလၢကဘၣ်ဟ့ၣ်ခီဟ့ၣ်နီၤကစၢ်ကလုၢ်ကထါဒီး တၢ်အုၣ်သးသ့ၣ်တဖၣ်ဒီးပှၤလၢဘၣ်ဟံးန့ၢ်သကိးမူဒါကိးဒ်နီၢ်ဂၤဒဲးအလိၤ, အဒိၣ်ကတၢၢ်ခရံာ်အတၢ်အိၣ်ဖှိၣ်ဖိကိးဂၤဒဲးလၢအိၣ်လီၤသူၣ်လီၤသးအလီၢ်, မ့ၢ်ပှၤလၢသန့ၤသးလၢနၤကိးဒ်နီၢ်ဂၤဒဲး, တၢ်အိၣ်မူလၢပၢၤဒံးထံကလ့ၢ်ဒံးမဲာ်အသိး မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်.